Welcome to Saw Karen Storybook. ကဲ, ကဲဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, တကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢ ဖးတီအူ, ဖးတီအူ, ထီၣ်မဲတီၣ်ဒီး တၢ်ဟိမုၢ်နၢၤတၢ်ဂ့ၤတၢ်ဝါ, ကဲဝဲဒၣ်တၢ်လၢညါကဲထီၣ်တ့ၢ်အသးတၢ်ဂ့ၤနီၢ်ကီၢ်, လၢညါခါဒီးတၢ်သူအါတၢ်ပှီၤအါမး အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤညီလၢဖးတီအူအဂ့ၢ်အကျိၤလီၤ. တၢ်တဲဝဲလၢညါလၢကီၢ်လါမုၢ်နုာ်တကပၤန့ၣ်, တၢ်တဲဝဲဒၣ်ပှၤလၢပှၢ်မုၢ်သီထိပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် အိၣ်ဝဲဒၣ်ဒီး တဝီဖိတဖျၢၣ်, တဝီဖိတဖျၢၣ်န့ၣ်န့ၣ် ဟံၣ်ခိၣ်န့ၣ်ကဘၣ်ဒၣ် အဖျၢၣ် 10 10 တဖျၢၣ်, ဒီးလၢတဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ် ပှၤဒူဖိ ပှၤတဝီဖိဘၣ်ဃးလၢပှၤကူပှၤကညီဖဲန့ၣ်သ့ၣ်တဖၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်, တၢ်လုၢ်လီၤနီၢ်ခိသးသမူန့ၣ် မ့ၢ်ဒၣ်တၢ်ဖဲးအီၤခုဖဲးအီၤသံ နီၢ်တတိနီၢ်ကီၢ်ဒီးကျိဒီးဝးဘၣ်နၤဧၢ. အဃိန့ၣ်ဒီး ဘၣ်ဃးလၢတၢ်ဃုအီၣ်ဃးအီၣ်တၢ်လုၢ်လီၤနီၢ်ခိသးသမူန့ၣ် သူဝဲဒၣ်ဘၣ်ဃးလၢချံၣ် လၢပျၢ်လၢဘီ အိၣ်ဒၣ်တၢ်တရၢန့ၣ်လီၤ. ဒီးလၢတဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်အိၣ်ဒၣ်ဒီးပှၤဟံၣ်ဖိဃီဖိတဒၢက့ၤ နပှၤဟံၣ်ဖိဃီဖိတဒၢန့ၣ်န့ၣ် တၢ်ဖိခွါတဂၤဒီး အဖိခွါတဂၤန့ၣ် ဖဲန့ၣ်အခါကဘၣ်ဒၣ် 9 နံၣ်လံ. အဖိခွါတဂၤန့ၣ် ပှၤကိးမံၤကိးသၣ်လၢဖးတီအူ, ဖးတီအူ, တၢ်တဲဝဲဖးတီအူန့ၣ် အိၣ်ဝဲဒၣ်ဒီးအမိၢ်အပၢ်န့ၣ် အပုၢ်မုၣ်တအိၣ်ဝဲၢ်ကၠီတအိၣ်ဘၣ်. ကဲဝဲဒၣ်ပှၤတဂၤပှၤလီၤ. ဒီးအမိၢ်အပၢ်န့ၣ် တၢ်တဲဝဲနီၢ်ကဲဝဲဒၣ်ပှၤကညီလၢပှၤဖှီၣ်ဖိယာ်ဖိ ပှၤမုၢ်ဆ့ၣ်မုၢ်ဂီၤ ပှၤမၤလၢဂီၤယဲၢ်ဘၣ်လၢဟါ, ပှၤမၤလၢဟါယဲၢ်ဘၣ်လၢဂီၤလီၤ. အသုသ့ၣ်အိၣ်ဝဲဒူသဝီန့ၣ် မ့ၢ်ဘၣ်လဲၤဒ်သိးလၢ တဝီလၢအဂုၤအဂၤ, တၢ်လီၢ်လၢအဂုၤအဂၤန့ၣ် ကဘၣ်လဲၤဝဲထီၣ်ဘးလၢတဒီသီကျဲညါနၤဧၢ, ဘၣ်တဘျီဘျီန့ၣ်လၢ တဝီတဖျၢၣ်ဖျၢၣ်န့ၣ် ဘၣ်လၢ 2 သီ 3 သီကျဲညါ. အဃိန့ၣ်ဒီး မ့ၢ်လၢပှၤတဝီဖိတဖျၢၣ်န့ၣ် နမ့ၢ်ဝဲဒၣ်တဝီတဖျၢၣ်လၢခုၣ်ခုၣ်မုာ်မုာ်လီၤ. ပှၤတၢ်တဲဝဲတၢ်ဖးတီအူန့ၣ် အိၣ်ဝဲဒၣ်ဒီးအမိၢ်အပၢ်ဒုဒ်နီၤ ဖိသၣ်ပတီၢ်ဒု အတၢ်ဖံးတၢ်မၤလၢကမၤစၢၤမိၢ်ပၢ်ဂုၤဂၤမၤတသ့ဘၣ်. လီၤတိၢ်လီၤဆီန့ၣ် အိၣ်ဒၣ်တၢ်ဖီအီၣ်တ့ၤအီၣ်တစဲးဖိတမှဲဖိ တၢ်ခွဲသိၣ်ခွဲပျီလီၤဟံၣ်ပူၤဃီပူၤ တၢ်ဘုၣ်ထိၣ်ဖီၣ်ဆီ ဖိသၣ်လၢညါန့ၣ်န့ၣ် ဃိးနံၣ်ခွံနံၣ်န့ၣ် ကၠီၣ်မ့ၢ်ကပၢၤန့ၢ်ဖီမ့ၤဖီထံသ့လံ. မ့မ့ၢ်ခဲခဲန့ၣ် ဖိသၣ်ခွါမုၣ်ကနီၤကရုလံ မၤအီၣ်မ့ၤမၤအီထံတသ့ဘၣ်. နတယာ်တဘၣ်လၢၤက့ဘၣ်. ကၠိခဲအံၤလဲၤထီၣ်လဲၤထီ သးစၢ်တဒ်သိးညါခီလီၤ. အဃိန့ၣ်ဒီး လၢဖးတီအူတဂၤန့ၣ် ပှၤမိၢ်ပၢ်ကွၢ်လုၢ်ဒိၣ်ဒီးန့ၣ် တနံၤဝံၤတနံၤ တသီဝံၤတသီနၤ ဒီးတၢ်ဆၢကတီၢ်န့ၣ် လဲၤတရံးသးတုၤလၢဖးတီအူန့ၣ်အိၣ်နံၣ် 10, ပှၤနံၣ် 10 ဘျီန့ၣ် ဟးပိာ်မိၢ်ပၢ်ခံဘၣ်ဃးလၢလဲၤလၢခုးပူၤသံၣ်ပူၤဒီး နလွဲဝဲသ့လီၤနၤ. တဘျီန့ၣ်ဘၣ်တနံၤန့ၣ် ဖးတီအူန့ၣ် တဲဝဲဒၣ်ပၢ်နၤ ကိးဝဲပၢ် ဘၣ်လီၤ တၢ်တဲအီၤဖိခွါ, အတၢ်တဲအီၤပပၢ်ဧၢ, ယတမံၤဂ့ၤတမံၤဂ့ၤဒီး တၢ်ယအိၣ်ဒၣ်နံၣ်ဒီဆံလံ, ဒီးလီၤဂာ်မးဒ်သိးလၢ တၢ်လၢယလိၣ်ဘၣ် တၢ်လၢယသူၣ်ကွံသးလီန့ၣ် အလီၤဂာ်မးလၢအပၢၢ်ထီၣ်လၢယသးပူၤကဒုကဒုလဲၣ်. ဒီးမိၢ်ပၢ်တဲအီၤဒီးဖိခွါ နသးလီမတၤလဲၣ်. တၢ်တဲအီၤပှၤပၢ်, ယထံၣ်လၢယသမူသကိး, ယထံၣ်လၢပှၤဂုၤပှၤဂၤခးအီၤချံၣ်ခးအီၤပျၢ်ခးလံာ် ခးန့ၢ်လံာ်လိၣ်နိဃဲတၢ် တၢ်ဖိသူတၢ်ဖိညီထိၣ်ဂံၢ်ဆီမံၤဒု နတကွၢ်ကဝၢ်သနာ်ပၢ်နၤ, တၢ်တဲအီၤဒီးဖိခွါ, တၢ်နဘၣ်သးကဲမိၤဆိန့ၣ်, တၢ်တဲအီၤပၢ်, ယဘၣ်သးကဲမိၤဆိဝဲ, ဘၣ်သးကဲမိၤဆိဒီးအပၢ်န့ၣ်ဃီန့ၢ်ကီးချံၣ်ဖိတခိၣ်, အပၢ်န့ၣ်ဃီန့ၢ်အီၤချံၣ်, အပၢ်န့ၣ်မၤဒ်အီၤဒီးချံၣ်ပူၤချံၣ်ကနၣ်ကၠၢ်ကၠၢ်နးနးန့ၣ် ပှၤဖးတီအူန့ၣ် တၢ်တဲဝဲဒၣ် နီတဘျီန့ၣ်န့ၣ် အဝဲန့ၣ်ဟးဃုခးအီၤထိၣ်ဖိလံာ်ဖိ လံာ်လိၣ်နိဃဲက့ၤလီၤ. ပှၤတဘျီန့ၣ်န့ၣ် အမိၢ်အပၢ်န့ၣ်န့ၣ်လီၤ အီၣ်နၤကွၢ်လီၤဝဲလၢ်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  ပဖိခွါတဂၤဒု နတၢ်အံၤဒု တၢ်တအါပုၢ်အါဝဲၢ်မးဧါ, ကဲအီၤမးလၢ မိၤဆိ သးလိၣ်ထီၣ်မးလၢအဖိသၣ်ခါဒံးဒု, ဘၣ်ဒီးပှၤအံၤမုၢ်တနံၤကကဲမိၤဆိဖးဒိၣ်အသ့ၣ်ညါက့ၤဘၣ်. အမိၢ်ပၢ်ကွၢ်လီၤမဲာ်တဲသကိးန့ၣ်, ပှၤတဲသကိးတၢ်တတီၢ်ဖိဒီး, နကနၣ်န့ၣ်လၢ ဒီးခီၣ်ထံးန့ၣ် အဖိခွါန့ၣ်ဟဲက့ၤသီၣ်ဖြီဖြါ ဖြီဖြါ, ဝ့မိၢ် ဝ့ပၢ်, ယဟဲက့ၤခါန့ၢ်တၢ်, နထိၣ်ဖိလံၣ်ဖိဒီဒူၣ်နၤဧၢ, ဟဲက့ၤထီၣ်ကၠီၣ်ဝဲဒုး နမိၢ်ကွၢ်ပၢ်ကွၢ်လီၤန့ၣ်, ဖုမၤဆၢဖုနၤ, ဘၣ်ဃးလၢမ့ၢ်ထိၣ်ဖိလံၣ်ဖိတရၢန့ၣ် အတၢ်အိၣ်ထီၣ်ဝဲထၢၣ်ပူၤတဝးန့ၣ်, ဝ့မိၢ်ပၢ်သးခုနၤဧၢ, ဖိခွါအံၤအိၣ်နံၣ် 10 ဒီး, မိၢ်ပၢ်အီၣ်ဘၣ်ဘျုးဖှိၣ်လံနၤဧၢ, မိၢ်ပၢ်ဃီဒီး, လၢခုပူၤသံၣ်ပူၤဒီးတၢ်တဲဝဲဒၣ် သုသ့ၣ်န့ၣ် ဒီမါဝၤခံဂၤန့ၣ် တချုးတဒါက့ၤဘၣ်. အဖိခွါန့ၣ်ထီၣ်ဘးလၢနံၣ် 10 လီၤဒီး, ဖီၣ်တ့ၢ်အီၣ်ဃုအီၣ်ဃးအီၣ်တၢ် ပှၤမၤဝဲလၢဟံၣ်ဖိဃီဖိန့ၣ် ဂုာ်ကျဲးစၢးဝဲလၢအဂ့ၤကတၢၢ်က့ၤလီၤ. တဘျီန့ၣ် တၢ်တဲဝဲတၢ်ဆၢကတီၢ်န့ၣ် လဲၤတရံးသးတနံၤဝံၤတနံၤ တသီဝံၤတသီ ပှၤဘၣ်ကဒီးလၢတၢ်စူၤလီၤခါ နီၢ်ဘၣ်ကဒီးလၢတၢ်စူၤလီၤခါန့ၣ်, ဒီးကဒီးလၢဖးတီအူအမိၢ်တဂၤန့ၣ်, မ့ၢ်တၢ်တဲဝဲတၢ်စူၤလီၤဘျီန့ၣ် နဝဲဘၣ်ကဒီးလၢတၢ်ဆါတခိၣ်နၤဧၢ, န့ၢ်ဝဲတၢ်ဆါတခိၣ်န့ၣ် ကဲဝဲတၢ်ညၣ်ဂၢၢ်ဃၣ်နၤဧၢ, တၢ်လၢတၢ်ညၣ်ဂၢၢ်ဃၣ်န့ၣ်န့ၣ် ပှၤလၢပျၢၤလၢညါန့ၣ် ပှၤသံလၢအဃိဒီဒူၣ်ညါ, မ့မ့ၢ်တမ့ၢ်သ့ၣ်ညါဘၣ် ပှၤတဲဝဲဒ်ဒီး ယတဲယဲက့ၤလီၤ. မ့ၢ်ဘၣ်ဃးလၢတၢ်ညၣ်ဂၢၢ်ဃၣ်န့ၣ် လၢညါပှၤကူတန့ၢ်ကြီကြီဘၣ်. ခဲခဲအံၤသ့ၣ်ဂ့ၤ ပှၤကူဝဲတန့ၢ်ကြီဘၣ်နၤဧၢ, တၢ်ညၣ်ဂၢၢ်ဃၣ်န့ၣ် မ့ၢ်ဘၣ်ပှၤညီန့ၣ် အလၢပှၤဒ့ၣ်ကိးဂၤလီၤ. ဒီးတဘျီန့ၣ် ပှၤဖးတီအူမိၢ်န့ၣ် စးထီၣ်ဆိးက့ဘၣ်ဝဲတၢ်ညၣ်ဂၢၢ်ဃၣ်န့ၣ်, ထီၣ်ဘးဖဲန့ၣ်တနွံတနွံဘျဲၣ်ဘျဲၣ်န့ၣ် ကစၢ်ကွၢ်လီၤသးပှၤ တကဲလၢၤဘၣ်, ဝံၢ်ထီၣ်ခိၣ်မီၢ်ထီၣ်ခိၣ်တန့ၢ်လၢၤဘၣ်နီၤ. ကိးဝဲအဝၤန့ၣ် တၢ်တဲအီၤပှၤဖုပှၢ်, နဟဲလံတစိၤ, ဒီးအဝဲလဲၤဝဲန့ၣ်, အဝဲလဲၤလီၤဒုးန့ၣ်, တၢ်တဲဝဲဖးတီအူမိၢ်ပၢ်န့ၣ် ညါတပှၢ်ထဲန့ၣ်ညါတက့ၢ်ဘၣ်, အပၢ်န့ၣ်ကဘၣ်ဖဲန့ၣ် 40 မ့မ့ၢ်ဖဲအမိၢ်န့ၣ် 30 ဘျဲၣ်လီၤ. တဘျီန့ၣ် တၢ်တဲအီၤကဲပှၤဖုပှၢ်ဧၢ, နဒီးတၢ်ဆိးက့မံနီၤဘၣ်ယၤတကတီၢ်ညါဒုး, နဘၣ်ဒီးယကွၢ်လီၤယသးအံၤ ယပှ့ၤက့ၤယသးသမူတန့ၢ်လၢၤဘၣ်. အဝၤတဲအီၤ အါ ပှၤမုၢ်ပှၢ်ဧၢ, တီအူမိၢ်တဲဒၣ်ဒ်န့ၣ်တဂ့ၤ, ပအိၣ်ဒၣ်နီၢ်ဒါမါဝၤခံဂၤဒီး ပဖိတဂၤ ပအိၣ်သၢဂၤ မုၢ်ဂ့ၤကတၢၢ်ဒီး နဲနတဲကထီၣ်ကဒီးတၢ်ကါန့ၣ် ဘၣ်ကိၢ်ဘၣ်ဂီၤတဂ့ၤ, သ့ၣ်ဂံၢ်ဝၣ်ဂံၢ် သ့ၣ်ဂံၢ်ဝၣ်ကဲန့ၣ် ပဃုအီၣ်ကျဲအီၣ် ပှၢ်ချီအီၣ်မၤအီၣ်န့ၣ် အကဘျါဒၣ်တၢ်လီၤ. နတၢ်တဲအီၤပှၤတမ့ၢ်ဘၣ် ပှၤဖုပှၢ်, တဲဒၣ်ဒ်န့ၣ်တဂ့ၤ တဘျါလၢၤဘၣ်. တၢ်ဆါတခိၣ်အံၤန့ၣ် အါ ကသံလၢအဃိလီၤအအံၤန့ၣ်, တချုးလၢယသံဒီးယကမၣ်လီၤနၤ, ဒီးယမ့ၢ်တအိၣ်လၢၤဘၣ်လီၢ်ခံန့ၣ် တဘၣ်ဟံးဖိဟံးမါလၢအသီလၢၤတဂ့ၤ, ကွၢ်လုၢ်ဒိၣ်ထီၣ်က့ၤနဖိခွါဖးတီအူတဂၤန့ၣ် ပှၤဒံၣ်ပှၤဖိပှၤဖိဂၤအါဘၣ်ဆၣ်သနာ်က့န့ၣ်, တၢ်အမ့ၢ်ကျိးန့ၣ်န့ၣ် အကျိးလီၤ. ပှၤနဖိအိၣ်တဂၤ, နဖိအိၣ်တဂၤန့ၣ် အမ့ၢ်သးကျိးန့ၣ်အကျိးလီၤ. နဖိအိၣ်အဂၤမ့ၢ်အါဘၣ်ဆၣ်သနာ်က့န့ၣ် အမ့ၢ်တကျိးဘၣ်န့ၣ် အတကျိးဘၣ်လီၤ. ဒီးကွၢ်လုၢ်ဒိၣ်ထီၣ်က့ၤနဖိခွါတဂၤအံၤ, အဝဲန့ၣ်နတဲသကိးဒီးအဝၤတဘျီဝဲန့ၣ် ကိးအဖိခွါနၤ, ကိးအဖိခွါဒီးအဖိခွါဟဲ အဖိခွါဟဲန့ၣ် ထံၣ်ဝဲအမိၢ်န့ၣ် မဲာ်ထံလီၤမဲာ်နိလီၤနၤ, အမိၢ်တဲအီၤဖိခွါဧၢ, ဟဲဆ့ၣ်နီၤလၢမိၢ်ကဘၣ်လၢအံၤ, မိၢ်ဒီးကတဲယုာ်နတၢ်, အအံၤန့ၣ်တၢ်တဲအီၤဖိခွါဧၢ, မိၢ်န့ၢ်ဘၣ်တၢ်ဆူးတၢ်ဆါခါတၢ်, နဘၣ်ဒီးမိၢ်ကွၢ်လီၤသးအံၤ ပှ့ၤလီၤက့ၤသးသမူတန့ၢ်လၢၤဘၣ်. အဃိဒီးမိၢ်ဒီးဘၣ်ဒီး ကက့ၤဒၣ်ဟုၣ်သုလၢအသ့ၣ်ညါက့ၤဘၣ်. အတၢ်တဲအီၤမိၢ်ဧၢ, တဲဒၣ်ဒ်န့ၣ်တဂ့ၤ, တၢ်လၢပှၤကဲထီၣ်ပှၤကညီဒီး ပှၤအိၣ်ဒီးပှၤမိၢ်ပှၤအိၣ်ဒီးပှၤပၢ် နဲနတဲထီၣ်ကဒီးတၢ်ကါအံၤ, တၢ်တဲအီၤဖိခွါဧၢ, မၤတသ့မၤတဘၣ်တၢ်တဲအီၤမိၢ်တဲ နကနၣ်လၢလိၤလၢယီၢ်ဒုး, ထွဲစုထွဲခီၣ်တဖှံလၢၤဘၣ်. တၢ်လၢပှၤဟဲအိၣ်မူလၢ ဒူလၢၢ်ခိၣ်ဟီၣ်ခိၣ်ချၢဃံ, ဟီၣ်ခိၣ်အဖီခိၣ်မူခိၣ်အဖီလာ်အံၤန့ၣ်, မၤဝဲသးဒ်သိးဒီးပှၤလဲၤမံလၢခုးလၢသံၣ်အသိးလီၤ. တၢ်လၢပှၤလဲၤမံလၢခုးလၢသံၣ်အသိးဒီး ပှၤလဲၤကၠီၣ်ဘုဘ့ၣ်ဟုသးဒီး ပှၤလဲၤကၠီၣ်ဘုဘ့ၣ်ဟုသးမ့ၢ်အါဒီး ပှၤမံဘၣ်ဝဲအါသီ, ပှၤလဲၤကၠီၣ်ဘုဘ့ၣ်ဟုသးမ့ၢ်စှၤဒီး ပှၤမံဘၣ်ဝဲစှၤသီလီၤ. တၢ်တဲအီၤဖိခွါဧၢ, ဆံးလီၤနမဲာ်ထံလၢမိၢ်အဃိတဂ့ၤ, နဖီၣ်ဃာ်လၢမိၢ်စုလီၤဖျုလၢမိၢ်သးန့ၣ် နမၤတသ့ဘၣ်. အဝဲန့ၣ်မၢလီၤဝဲအဖိခွါန့ၣ် တၢ်ဖိခွါဧၢ, နမ့ၢ်ဒိၣ်ထီၣ်လၢခံခါဆူညါန့ၣ် အံးက့ၤကွၢ်လီၤက့ၤသးနပၢ်န့ၣ်, သုအိၣ်ဒၣ်ဒီဖိပၢ်ခံဂၤလီၤ. မၤဆူးမၤဆါအံးလီၤဆီက့ညိကွံာ်လီၤသံလီၤသုသးတဂ့ၤ, ထိၣ်ဃူထိၣ်ဖိးလီၤက့ၤသး, တၢ်ပၢ်လီၤဃံၤဒီးဖိဝံၤထီၣ် ဖိလီၤဃံၤဒီးပၢ်ဝံၤထီၣ်, သုမ့ၢ်ဒၣ်တၢ်တသွံၣ်ဃီတထံဃီတဖံးဃီတညၣ်ဃီလီၤ. ပှၤဝဲတဲတၢ်မၤလီၤပိာ်ထွဲဝဲအဖိခွါဝံၤန့ၣ်, ဖးတီအူမိၢ်န့ၣ်အါအါ, အဝဲက့ၤတပှၢ်တၢၢ်လၢကီၢ်ကဒၢဒီး, ပှၤနၤဝဲက့ၤဝဲလၢလွံၢ်ပျၢ်တထါန့ၣ်, အဝၤဒီးဟီၣ်ဟီၣ် အဖိဒီးဟီၣ်ဟီၣ်ဒီး, နမၤတသ့ဘၣ်. နတဘျီန့ၣ် ပှၤလဲၤမၤဂ့ၤမၤဝါဝဲအီၤဝံၤန့ၣ် တၢ် မ့မ့ၢ်လၢဖးတီအူပၢ်န့ၣ် တၢ်သးတမုာ်ဘၣ်. နအိၣ်ဝဲလၢဟံၣ်လၢဃီန့ၣ် တၢ်ခံသီသၢသီ တၢ်ထီၣ်ဘးဒီဒီနွံန့ၣ် ပှၤသူၣ်ဟုသးကါဒိၣ်မး, လဲၤလၢခုးလၢသံၣ်တမုာ် ဃုအီၣ်ဃးအီၣ်တမုာ် ဒီဖိပၢ်ခံန့ၣ်ခံဂၤန့ၣ် အိၣ်ဒီးဟီၣ်ဟီၣ်ဒီးအိၣ်အိၣ်ဒီးဟီၣ် ပှဲၤဒီးတၢ်သူၣ်အုးသးအုးန့ၣ် ပှၤဒူဖိတဝီဖိသးကညီၤ ပှၤမၤစၢၤအီၤတသ့, ပှၤသံဧဲ, နမၤစၢၤသ့ဘၣ်. ဝဲတဘျီဘျီန့ၣ်ဒီး နဖးတီအူပၢ်န့ၣ် အိၣ်ဝဲတုၤလၢတနွံဘျဲၣ်ဘျဲၣ်ခံနွံန့ၣ် ပာ်သးသ့ထီၣ်လံ. ပှၤတုၤလၢပာ်သးသ့ထီၣ်န့ၣ် နတၢ်တဲဝဲဒီးတၢ်ကတီၢ်အိၣ်ဒီးလၢတဝီလၢအဂၤတဖျၢၣ်န့ၣ် တဝီလၢအဂၤတဖျၢၣ်န့ၣ် ပှၤဟံၣ်ခိၣ်န့ၣ် ကဘၣ်ဒၣ်ဖဲန့ၣ် နွံဒူၣ်ဃိးဒူၣ်ကဒီးညါက့ၤ, အိၣ်ဝဲလၢတၢ်လီၢ်အယံၤန့ၣ် အိၣ်ဝဲလၢဒူသဝီန့ၣ် အိၣ်ဝဲတသ့ဘၣ်နၤဧၢ. နတဘျီန့ၣ်ဒီး အသုသ့ၣ်န့ၣ် ဟဲပၠီဝဲနၤ, တၢ်တဲဝဲပှၤဟဲပၠီန့ၣ် ပှၤဟံၣ်ခိၣ်နွံဖျၢၣ်ဃိးဖျၢၣ်ဖျၢၣ် 10 န့ၣ် ဟဲပၠီဟဲလီၤတုၤဝဲလၢဖးတီအူအဒူအတဝီန့ၣ် အသုသ့ၣ်န့ၣ် အိၣ်ဝဲလၢမုၢ်ထီၣ်တကပၤ, လၢကီၢ်လါမုၢ်ထီၣ်လၢထံကျိယွၤဒိၣ်ကျိလၢထးတကပၤန့ၣ် ဟဲလီၤပၠီဝဲလၢဖးတီအူတဝီန့ၣ် တဝီဒီးပှၤတကိးဖျါပယၤမံၤအသးက့ၤဘၣ်. တၢ်တဲဝဲတဝီန့ၣ် အိၣ်ဝဲတုၤလၢမုၢ်မဆါတနံၤလီၤ. တၢ်မဲာ်သးတဘျီညါဒုးကဲထီၣ်လၢခူဒိၣ်ဝ့ၢ်ထီလံ. အသုသ့ၣ်န့ၣ် ဟဲလီၤဝဲတုၤန့ၣ် တၢ်တဲဝဲပာ်ဒီးပှၤကညီဖဲန့ၣ်တဒၢးခံဒၢး, ပာ်ဒီးပှိၢ်, ပာ်ဒီးတလၢၤပယီၤက့ၤနၤဧၢနီၤ. တၢ်ဒ်သိးလၢထီၣ်ဖိန့ၢ်ဝါဒီးပှၤကူပှၤကညီ ထီၣ်ဖိန့ၢ်မါဒီးပှၤကူပှၤကညီဒီးဖိမုၣ်ကနီၤဖိသၣ်ခွါ, ဒီးပာ်ဒီးပယီၤသ့ၣ်တဒၢးခံဒၢးက့ၤ ပှၤသုသ့ၣ်န့ၣ် ဟဲပၠီဝဲလၢ ဖးတလၢၤမိၢ်ပၢ်ဒူသဝီန့ၣ်, နဟဲသူၣ်လီၤဆီလီၤဝဲသးန့ၣ်, လၢကျါန့ၣ်အိၣ်ကဒီးဒၣ်, ပှၤ နတလၢၤပယီၤမုၣ်တဂၤက့ၤ, တလၢၤပယီၤမုၣ်တဂၤန့ၣ် အကဲဝဲဒၣ် ပှၤအဝၤန့ၣ်မ့ၢ်အတၢ်အိၣ်အတအိၣ်အသ့ၣ်ညါဘၣ်, တၢ်တဲဝဲအဝဲန့ၣ်အိၣ်ဒၣ်ဒီးဖိခွါဖဲန့ၣ်ခံဂၤ, အဖိခွါက့န့ၣ်ခံဂၤန့ၣ်, ပှၤတကိးဖျါမံၤ ပှၤတကိးဖျါသးအီၤက့ၤဘၣ်. ဒီးတလၢၤပယီၤမုၣ်ပှၢ်တဂၤန့ၣ် နကဘၣ်ဒၣ်ဖဲန့ၣ်အနံၣ် 30 ယံာ်လီၤ, တၢ်တဲဝဲဒၣ်, ပှၤဒိၣ်ပိာ်မုၣ်ဒုးဂ့ၤမးနၤဧၢ. ဒီးအဝဲဟဲဝဲလၢတဝီပူၤန့ၣ်, ဃုသ့ၣ်ညါဘၣ်ဃးလၢဒူဖိတဝီဖိဂ့ၢ်ကျိၤ, တဘျီန့ၣ်အဝဲတၢ်မဲာ်လဲၤအိၣ်ဘၣ်လၢ နဖးတီအူပၢ်န့ၣ်, မဲာ်လဲၤအိၣ်ဘၣ်လၢဖးတီအူပၢ်သ့ၣ်ညါဝဲလၢအမါသံတဘျီန့ၣ်အါ, နတၢ်မုၢ်ပှၢ်တဘိန့ၣ် တၢ်တဲဝဲတၢ်ခိၣ်နူာ်ပူၤန့ၣ် ကူၣ်ထီၣ်ဝဲလၢကန့ၢ်ပှၤဝါနၤဧၢ, နကန့ၢ်ပှၤဝါဒီး တၢ်အတၢ်ကဖံးအီၤစၢၤမၤအီၤစၢၤအတၢ်ဒီးကိးညါတစဲးဖိ, တၢ်တနံၤန့ၣ်န့ၣ် အဝဲလဲၤအိၣ်ကိးဝဲတဝီသးပှၢ်ဒီးတဲသကိးဒီးတဝီသးပှၢ်န့ၣ်, တဲသကိးတၢ်ဝဲကဲဝဲတလၢၤပယီၤနာ်က့န့ၣ် တၢ်အိၣ်လၢပှၤကညီကျါလၢဒုးတၢ်တဲဝဲတဲပှၤကညီဘၣ်ယံာ်လီၤ. ဒီးအဖိခွါဖဲန့ၣ်ခံဂၤန့ၣ် အတၢ်ကဘၣ်လၢ 14 နံၣ် 10 ယဲၢ်နံၣ်လံ ဖိသၣ်ခွါလိၣ်ဘီဘိဒီးလံ နမ့ၢ်အဝၤခီန့ၣ် မ့ၢ်လဲၤပလဲၤလဲၤပလီၢ်သ့ၣ်ညါဘၣ်, အဝၤလၢပှၤကညီ အဝၤလၢပယီၤ ပှၤတတဲဖျါဝဲယံာ်ဘၣ် တလၢၤမုၢ်ပှၢ်ပယီၤတဘိန့ၣ်, တဘျီန့ၣ် အဝဲတဲဝဲပှၤ တဝီသးပှၢ်ဧၢ တၢ်တဲပှၤ နဟံၣ်ကစၢ် ကထံၣ်လၢနတဝီတဖျၢၣ်ပူၤန့ၣ် အိၣ်ဒီးပှၤဖုပှၢ်တဂၤနၤ မါသံတၢ်ဟုအီၤ, တမံၤဂ့ၤတမံၤဂ့ၤ မ့ၢ်နလဲၤကူၣ်ကွဲ နလဲၤမၤန့ၢ်ယၤတထံၣ် တၢ်ပှၤသးပှၢ်တဲဝဲထိၣ်ဖိဃဲထီၣ်လီၤက့ၤသး ဆီဖိဃဲထီၣ်လီၤက့ၤသး ယဲဒၣ်ယဝၤတအိၣ်ဘၣ်, အဝဲဒၣ်မါသံတၢ်ဟုအီၤ, အဃိန့ၣ်ဒီး ပကထိၣ်ဃူထိၣ်ဖိးလီၤက့ၤပသး, ဒီးပကမၤအီၣ်မၤအီတၢ် ကဘီၣ်စၢ်ဝဲတၢ်ခံခီယၢ်ပၤမး, တဝီသးပှၢ်ဒီးကနၣ်ဝဲဒီးဘၣ်ကဒီးက့ၤ, တဝီသးပှၢ်ကၢထီၣ်ခံလဲၤဝဲနၤ, တဝီသးပှၢ်လဲၤလဲၤတုၤလီၤဒုးတဲသကိးဒီးဖးတီအူပၢ်န့ၣ် တၢ်ဖးတီအူပၢ်ဝါသနာတပာ်ဘၣ် နတၢ်ဟံးန့ၢ်ဖီၣ်ဃာ်ဝဲမါတၢ်ကတိၤ, တဘျီန့ၣ် အဝဲဒီးကွၢ်ဝဲဒၣ်ဖိခွါတဂၤန့ၣ်, အိၣ်ဝဲဒၣ်န့ၣ် ပှၤတလၢၤမုၢ်ပှၢ်ပယီၤတဘိန့ၣ် တၢ်အဝဲန့ၣ်တၢ်ပာ်ဝဲအမဲာ်လၢဖးတီအူပၢ်အိၣ်န့ၣ် ထီၣ်ဘးလၢဒီဒီနံၣ်တနံၣ်ဘျဲၣ်ဘျဲၣ်လီၤဒုး, ဖးတီအူနာ်က့အိၣ်တုၤလၢ 11 နံၣ်လၢနဘျီဒုး ပှၤ တၢ်တဲဝဲဒၣ်အသးန့ၣ်လွဲ တုၤလၢသးလွဲတဘျီန့ၣ် နတလၢၤမုၢ်ပှၢ်ပယီၤတဘိန့ၣ် အတၢ်န့ၢ်ဘၣ်လီၤဝဲသးဒီးဖးတီအူပၢ်န့ၣ်, န့ၢ်ဘၣ်ဝဲဒီးဖးတီအူပၢ်န့ၣ် ပယီၤမုၢ်ပှၢ်တဘိန့ၣ် အဖိခွါဖဲန့ၣ်ခံဂၤနီၤ အဖိဖဲန့ၣ်ဟံးန့ၣ် တဖံးတၢ်မၤတၢ်ဘၣ်အိၣ်လၢဟံၣ်ပူၤဃီပူၤန့ၣ် နအိၣ်အီၣ်မံအီၣ်ဟးအီၣ်ဝဲ ဆါအီၣ်တလၢာ်ဒီးအီၣ်လူကွံာ်လီၤ. ဖးတီအူပၢ်ခီဒုးတၢ် တၢ်တဲဝဲဒၣ်ပှၤတၢ်ပနၢ်ပှၢ်ကၢ် တၢ်အီၣ်ဆးလၢအဘီၣ်မးနီၤ, အီၣ်သ့ၣ်ကၠီလၢအဘီၣ်, နတၢ်နံၣ် 30 31 နံၣ်ဖဲန့ၣ် ကစၢ်လၢ 40 ဘျဲၣ်နာ်က့ အါ အံၣ်ဃီတၢ်မုာ်ဒံးက့ၤလီၤ. တဘျီန့ၣ် ပှၤတၢ်အိၣ်ဝဲန့ၣ် အဝဲတၢ်မၤတၢ်ကါနၤ, ဖံးတၢ်မၤတၢ်တနံၤဝံၤတနံၤ တသီဝံၤတသီ ပှၤတၢ်တဘျုးလါနံၣ်ထီၣ်ဘးတုၤလၢအဖိခွါန့ၣ်အိၣ် 15 နံၣ်နၤ, ဖးတီအူန့ၣ်, တုၤလၢ 15 န့ၣ် ခီဖျိလၢအပၢ်တဂၤန့ၣ် ဖံးတၢ်မၤတၢ်လၢတၢ်ကၠိကျါဒီးမၤမၤတၢ်ဂၢၢ်ကျါဒီးမၤမၤတၢ်လုၢ်အီၣ်ဝဲဖိဆၣ်မၤဟုၣ်ယါန့ၣ် တဘျီန့ၣ် တၢ်တကတီၢ်န့ၣ် အကစၢ်ဆိးက့ဒီးနီၤ. ကစၢ်ဆိးက့ဒီးန့ၣ် မ့ၢ်န့ၢ်ဝဲတၢ်ဆူးတၢ်ဆါကလဲၣ်ကလီၤသ့ၣ်ညါဘၣ်ဘၣ်ဒိဝဲလၢအဒွဲပူၤန့ၣ် တဘျီန့ၣ်ကစၢ်လီၤတီၤလံ, လဲၤဖံးလဲၤမၤတၢ်တကဲလၢၤဘၣ်နၤဧၢ. လဲၤဖံးလဲၤမၤတၢ်တကဲလၢၤန့ၣ် တၢ်ကိးလီၤဝဲလၢဟံၣ်ပူၤဒီးကအု, ဒီးမ့မ့ၢ်လၢအမါန့ၣ်န့ၣ် နဘၣ်မၢက့ၤလၢအဖိခွါအဖိဖဲန့ၣ်ခံဂၤသၢဂၤန့ၣ် တဘျီန့ၣ်န့ၣ် ပှၤတၢ်အိၣ်ဝဲတနံၤဝံၤတနံၤ တသီဝံၤတသီ ဆိးက့န့ၣ် ထီၣ်ဘးဒီဒီလါညါနၤ. ပှၤအမါဒုးကူက့ၤနၤဧၢ တၢ်တဲဝဲနီၤ ဃုန့ၢ်သ့ၣ်ဂံၢ်ဝးဂံၢ်သ့ၣ်ဖီဝးဖီ ပှၤဃုကူကူကူတန့ၢ်ဘၣ်နၤ ပှၤကညီလၢပှၤမုၢ်နံၤတုၤဃီန့ၣ် တဘျီန့ၣ် ဘၣ်တနံၤန့ၣ် အကစၢ်န့ၣ် ဘၣ်လၢအဖိအမါတအိၣ်ဘၣ်နၤ, လၢအဖိခွါလၢအဖိယာ်ဖဲန့ၣ်ခံဂၤဒီးအမါယာ်န့ၣ်တအိၣ်ဘၣ်. မ့ၢ်လဲၤဖံးလဲၤမၤပျဲၢ်သ့ၣ်ညါဘၣ်နၤ. အကစၢ်န့ၣ် တၢ်ဘၣ်လၢအဖိခွါန့ၣ်အိၣ်လၢအစုထံခီၣ်ထံးဒီး အကစၢ်န့ၣ်သ့ၣ်ညါလီၤသးလၢပှၤသးကသီၣ်တဲာ်လီၤ. ကိးဂီၤဝဲအဖိခွါဖးတီအူန့ၣ် ဖိခွါဖးတီအူ ဟဲဂီၤလၢပၢ်အိၣ်လံတကၠိၢ်ဖိမး. တဘျီန့ၣ်ဖးတီအူန့ၣ်လဲၤ, တဘျီန့ၣ်တဲအီၤဖျဲၣ် ပၢ်နကိးယၤ, ဖိခွါဧၢ, ဝဲပၢ်ဒုး ကနၣ်လီၤသးတဘျီညါဒံးဘၣ်ဒီးကက့ၤ ပိာ်ကၠိၣ်နမိၢ်လၢပျုၤခီၣ်လၢအသု ပၢ်ဒုးကနၣ်လီၤသးဒီးတၢ်ဆူးတၢ်ဆါဆီၣ်သနံးပၢ်အံၤဒုး, ပၢ်မၤတပ့ၢ်လၢၤဘၣ်, ပၢ်ကသံဒၣ်ဟုနၤလီၤ. ဒီးဖးတီအူတဲအီၤ တၢ်တဲအီၤပၢ်ဧၢ, သံဒၣ်ဟုပှၤသ့ဝဲလဲၣ်. နပကဲထီၣ်ပှၤကညီဒီး ပအိၣ်ဒီးပမိၢ်ပအိၣ်ဒီးပပၢ်ဒီး အအံၤဒီးမိၢ်မိၢ်ဒီးသံဒၣ်ဟုပှၤဒီး တန့ၢ်နမါလၢအသီတဂၤဒီး ကွၢ်နသးဖှံဂ့ၤ တဲနမါတၢ်အါဒီး အအံၤဒီးဘၣ်ဆူက့ၤလၢနၤဘၣ်ဆါက့ၤနၤ တၢ်တဲအီၤပၢ်, အိၣ်ဆူၣ်အိၣ်ချ့အိၣ်ခၢအိၣ်ကီက့ၤအီၤ, တၢ်နကသံဒၣ်ဟုပှၤကန့ၣ်တသ့ဘၣ် အတၢ်တဲအီၤဖိခွါဧၢ, တသ့ဘၣ်. ပကဲထီၣ်ပှၤကူပှၤကညီန့ၣ် ပဟဲသ့န့ၣ် ပက့ၤသ့ကိးဂၤလီၤ. ဒ်သိးဒီးသ့ၣ်ဖိဝၣ်ဖိထိၣ်ဖိလံၣ်ဖိ ဖိဘိၣ်ထီၣ်ဖးထီၣ်ဖီထီၣ်မဲထီၣ်အသိးလီၤ. ပတၢ်အိၣ်မူလၢဒူလၢခိၣ်န့ၣ် မ့ၢ်ဒၣ်တၢ်တစိၤတလီၢ်လီၤ တၢ်တဲအီၤဖိခွါဧၢ. အဃိန့ၣ်ဒီး ဆူညါနမ့ၢ်အိၣ်တ့ၢ်က့ၤလၢခံန့ၣ် အဲၣ်ကွံသးကညီၤနမိၢ် ဒီးနပုၢ် ဒီးနကၠီဖဲန့ၣ်ခံဂၤက့ၤ သုသ့ၣ်န့ၣ် တဲသူဒီးမၤသူ မ့ၢ်တဲဝါဒီးမၤဝါ ဃုအံၣ်လီၤဆီက့ညိကွံာ်လီၤသံလီၤသုသးတဂ့ၤ. သုအီၤဘၣ်မ့ၢ်တကပၤဃီလီၤ မံတမံဃီလီၤ တၢ်တဲအီၤတမ့ၢ်နသုနထံၣ်ဘၣ်ဆၣ်သနာ်က့န့ၣ် တိစၢၤမၤစၢၤအီၤက့ၤ ဖးတီအူမ့ၢ်ဖိသၣ်တဂၤလၢသးဂ့ၤ 15 န့ၣ် ဖဲန့ၣ်သ့ၣ်ညါတၢ်မုၢ်နီၤလံ. တၢ်တဲအီၤပၢ်ဧၢ, ကွၢ်ဖဲန့ၣ်ကတဲသၢ, တၢ်တဲအီၤဖိခွါဧၢ, ပၢ်မ့ၢ်တအိၣ်လၢၤဘၣ်န့ၣ် နီၢ်တဘၣ်ဟးမၤအၢမၤသီတၢ်တဂ့ၤ, ဒ်နကဲမိၤဆိတဂၤအသိးဒီး အီၣ်ခူအီၣ်ပှၢ်ကတီၤသ့ၣ်ကတီၤဝါက့ၤ, နီၢ်အီၣ်ဒ့ၣ်ကတီၤလ့အီၣ်ညၣ်ကတီၤကွံ, အီၣ်တၢ်သးသမူန့ၣ် ကတီၤသ့ၣ်ကတီၤဝါကတီၤတၢ်စၢၤအသွဲၣ်အရီအရၤက့ၤ, ဒ်သိးလၢတၢ်စၢၤသုတလီၤတူာ်တဂ့ၤန့ၣ် နဒီးပၢ်တတဲအီၤဖိခွါဧၢ, နမ့ၢ်ဒိၣ်တုာ်ခိၣ်ပှဲၤခဲကနံၣ် နမ့ၢ်ဆီဟံၣ်ဆီဃီဒီး ကွၢ်လိဆွံၣ်ဖးလၢတချုးဝံလီၤလီၢ်န့ၣ် ဆှၢအီၤဝဲနွံဝီ, ပိာ်မုၣ်တချုးနအဲၣ်အီၤဘၣ်န့ၣ် နကဘၣ်ကွၢ်လီၤတံၢ်လီၤဆဲးနွံပတီၢ်, ကွၢ်တၢ်အိၣ်ထီတၢ်အိၣ်လီၤ တၢ်ပာ်သူၣ်ပာ်သး တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိး တၢ်မံတၢ်ဂဲၤ, တၢ်လုၢ်လၢ်သကဲးပဝး နီၢ်ခိနီၢ်သး, တၢ်သ့ၣ်က့ၣ်န့ၣ် ပှၤထံၣ်ဝဲ ဝၣ်က့ၣ်န့ၣ် ပှၤထံၣ်ဝဲ, ပှၤကညီသူၣ်က့ၣ်သးက့ၣ် ပှၤတထံၣ်ဘၣ်ဖိခွါ တချုးလၢနန့ၢ်ဖိန့ၢ်မါန့ၣ် ဒ်ပၢ်တဲနၤအသိး ကဲလိဆွံၣ်န့ၣ် ဆှၢနလီၢ်ဝးနွံဝီန့ၣ်, အဃိန့ၣ်ဒီး အပၢ်န့ၣ်သိၣ်စီန့ၣ် နတၢ်တဲအီၤပၢ်ဧၢ, တၢ်လၢနတဲန့ၣ် ယကမၤလၢပှဲၤခဲလၢာ်လီၤ. ဘၣ်ဆၣ်သနာ်က့ပၢ်ဧၢ, ပကဲထီၣ်ပှၤကညီဒီး ပအိၣ်ဒီးပမိၢ်ပပၢ်အအံၤန့ၣ်နီၤ, မိၢ်ဒီးတအိၣ်လၢၤဘၣ်ဒီးအိၣ်တ့ၢ်နၤတဂၤဒီး တဲထီၣ်တၢ်ကန့ၣ်တဂ့ၤ, ပှၤတဲဝဲတၢ်လၢ ပှၤမိၢ်တအိၣ်လၢၤဘၣ် ပှၤပၢ်အိၣ်ဒ်န့ၣ် ပှၤကိးလၢဖိၣ်ဃဲ, ပှၤပၢ်တအိၣ်လၢၤဘၣ်အိၣ်ဒံး ပှၤမိၢ်န့ၣ်အိၣ်လၢဖိၣ်ဃဲအအံၤန့ၣ်, တုၤလၢနတဲထီၣ်တၢ်ယါဘျီဒုး နကနၣ်တလိၣ်ညါလၢယဘၣ်တၢ်တဲအီၤပၢ်, ပှၤသးပှၢ်တဲဝဲဒၣ် တၢ်ဂ့ၤလၢပမိၢ်အိၣ်ဒံး, တၢ်ဂ့ၤလၢပပၢ်အိၣ်ဒံး, အိၣ်လၢမ့ၢ်ထံမ့ၢ်ကဲဒံး, အိၣ်လၢဖးထံဖးကဲဒံး, တုၤမ့ၢ်မိၢ်ဒီးပၢ်မ့ၢ်သံ, မ့ၢ်ပ့ၢ်ထံလီၤသံလီၤ. တၢ်မိၢ်သံအိၣ်က့ၤကွၢ်ပၢ်မီၢ်, ပၢ်သံအိၣ်က့ၤကွၢ်မိၢ်မီၢ်, အိၣ်အူသူၣ်ဖိမုၣ်တနီၤ, အိၣ်အူသူၣ်ဖိခွါတနီၤ, တုၤမိၢ်သံလၢပၢ်သံကၠီ, ဒ်ပှၤတဲကၠိတၢ်ဂ့ၤတြီ, နၢ်ဟူဘၣ်နီတဘျီ က့ၣ်လၢတဂ့ၤ, တၢ်တဲအီၤပၢ်အိၣ်ဆူၣ်အိၣ်ချ့ဘ့ၣ်မုာ်သးဖှံထီၣ်ဂ့ၤအီၤ, တၢ်တဲအီၤဖိခွါဧၢ, နဒ်ပၢ်တဲနၤအသိးလီၤ. တၢ်သံတပူၤပှၤကညီဘၣ်ဘၣ်ဒီး ပၢ်အံၤမုၢ်နံၤတုၤဃီလံ, နဖီၣ်ဃာ်လၢပၢ်စုလီၢ်ဖျုလၢ နပၢ်သးဒုး နမၤတသ့လၢၤဘၣ်. အဝဲပတဲတၢ်ဒီး အဖိအမါတဘျီဖိဒီး အဖိအမါဖိယၤမါယၤန့ၣ် ဟဲက့ၤတုၤဒီး လၢအတၢ်ဟဲက့ၤတဘျီဖိဒီး တဲတၢ်ဒီးအဖိအမါ ပတချုးဖဲန့ၣ်တထံၣ်ဒီးခံဒီး အဝဲန့ၣ်ပတကွံာ်ဝဲညီသးန့ၣ် ဖိခွါဖါတီအူန့ၣ် ပာ်ဟီၣ်ဆဲးထူခဲအံၤဝဲန့ၣ် နကွၢ်ဘူၣ်ဝဲလီၤ. ပှၢ်တဘျီန့ၣ် နတၢ်ဟီၣ်ဘၣ်ပှၤသံဒ် နတဂၢၢ်တၢ်လၢၤဘၣ်. ပှၤမံန့ၣ်နဟီၣ်ဘၣ်အီၤ နကိးဂၢၢ်တၢ် နလၢပှၤသံခါဒုးတဂၢၢ်တၢ်ကဲဃဲလၢၤဘၣ်ယိၤ. တဘျီန့ၣ် ဒီဟံၣ်ဒီဃီတရၢန့ၣ် လၢတၢ်သူၣ်တမုာ်သးတမုာ်အပူၤန့ၣ် အဝဲန့ၣ်ဟီၣ် ဘၣ်ဆၣ်သနာ်က့ဒီး ပှၤသံနကပာ်ကါန့ၣ် နံၤအသီအါတကဲထီၣ်ဘၣ်. တၢ်တဲကျဲဝဲပှၤဒူဖိပှၤတဝီဖိန့ၣ် ပှၤဒူဖိတဝီဖိဒီး ပှၤသူၣ်ကညီၤသးကညီၤဘၣ်လၢဖါတီအူဘၣ် ဒိးသန့ၤအိၣ်ကးအိၣ်သန့ၤနီၣ်က့ၤဝဲသးလၢအမိၢ်ယၤန့ၣ် နတဘျီန့ၣ်န့ၣ် အတုၤလၢပှၤလဲၤမၤဂ့ၤမၤဝါပာ်ဝံၤန့ၣ် ဖါတီအူန့ၣ် တၢ်အိၣ်ဝဲလၢဟံၣ်လၢဃီန့ၣ် ဖံးတၢ်မၤတၢ်ဒီးအမိၢ်ယၤန့ၣ် တၢ်မၢအီၤဆူၣ် ဖါတီအူ လဲၤ လဲၤဒ့ၣ်ထံလဲၤဒ့ၣ်နိန့ၣ်, လဲၤဒ့ၣ်ထံလဲၤဒ့ၣ်နိဝံၤ ဟဲက့ၤဖီအီၣ်လဲၤအီၣ်တၢ် ဝံၤဆူၣ်တၢ်လဲၤတၢ်နၢ်ဟူဧါ. အမိၢ်ယၤန့ၣ် တၢ်အ့န့ၢ်တၢ်မုာ်ဘၣ်ဆၣ်သနာ်က့ ဒ်သိးလၢအတၢ်ကတီၢ် ထူတံၢ်ယီၤတံၢ်အီၤဒ်တအိၣ်ဘၣ်. အိၣ်အတၢ်ဒူတၢ်ဃါတၢ်မၢအီၤန့ၣ် အဝဲခီဒုးတတဲဘၣ် ဆိကမိၣ်လီၤဝဲအါ တၢ်ပှၤဒူပှၤအဲၣ်ကန့ၣ် အဝဲန့ၣ်နံၤအါသီအါနွံအါတၢ်လါအါအါထီၣ်ဘးဖဲန့ၣ်တဘျုးလါလီၤလီၤဒ်န့ၣ် မိၢ်ယၤတဂၤန့ၣ် တၢ်အိၣ်သးဆီတလဲထီၣ်လံ. အဒီဖိမိၢ်သၢဂၤန့ၣ် ဝဲမၤနၢၤမၤဃၣ်အီၤဝဲဖါတီအူနၤဧၢ မၤနၢၤမၤဃၣ်အီၤဝဲန့ၣ်နီၤ ဘၣ်ဃးလၢတၢ်ဝံတၢ်ယီၤလၢအဃၢအဃၢန့ၣ် အဝဲမၢဝဲဖါတီအူနၤ ဝဲမၢတန့ၢ်ဘၣ်န့ၣ် နဒီးကလိဘၣ်ဖါတီအူဖိန့ၣ် ပှၤဒူဖိတဝီဖိဒီးပှၤကွၢ်ဆါမဲာ်သံဘၣ်ဝဲဒၣ်ပှၤဟံၣ်ဖိဃီဖိတဒၢန့ၣ်က့ ဘၣ်ဃးလၢတလၢၤပယီၤမုၢ်ဘှၢ်တဂၤန့ၣ် ပှၤဒူဖိတဝီဖိတနီၤတဲအီၤဂ့ၤအ့ၣ်ဟ့ ဆွံကရံဆါမုာ်တဒု ပှၤအိၣ်ဒီးပှၤမိၢ်ပှၤပၢ်လၢခံလၢပျၢၤဒီး အဖိဒီးပှၤတမၢပှၤတအ့န့ၢ်ပှၤတဆိၣ်ကန့ၣ် ထီၣ်ထီၣ်မးလၢပှၤမိၢ်သံလၢပၢ်သံကၠီလီၤဒု နတၢ်အ့စူၣ်အ့န့ၢ်မၤဒၢၣ်မၤပှၤဖိဆိၣ်ပှၤဖိထုပှၤဖိ တၢ်ဒဲးဘးဧၢ တၢ်ဒဲးဘးဧၢ ဒီးပှၤကလဲၤတဲဒီးပှၤတဲတဘူးက့ဘၣ် ပယီၤမုၢ်ဘှၢ်တဘိန့ၣ် အ့န့ၢ်တၢ်ဆူၣ်တၢ်ဒဲးဝဲဒၣ် ဝဲတဘျီန့ၣ် ဖါတီအူန့ၣ်တူၢ်တၢ်လီၤ တၢ်ဆၢကတီၢ်န့ၣ် လဲၤတရံးသးတနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါ တနံၣ်ဝံၤတနံၣ် တုၤလၢဖါတီအူန့ၣ်သးနံၣ်ပှဲၤထီၣ်နံၣ် 20 နၤ တၢ်တနံၣ်ခံနံၣ်သၢနံၣ်တီၢ်လွံၢ်နံၣ်တီၢ်ဖဲန့ၣ် ဖါတီအူန့ၣ်တူၢ်ဃာ်တၢ်လီၤ တတဲပိာ်တဲအါတဲဆၢတၢ်နီတထံၣ်ဘၣ် ဒီးတဘျီန့ၣ် ဘၣ်တနံၤန့ၣ် နကစၢ်န့ၣ်ပာ်လီၤဝဲသးလၢ ကလဲၤအိၣ်လဲၤဆိးဝဲလၢ ခုးဒဲနၤတသီခံသီဖဲန့ၣ် နဘၣ်မနုၤအဃိလဲၣ် အိၣ်ဝဲလၢဟံၣ်လၢဃီတူၢ်တန့ၢ်ခါတကဲလၢၤက့ဘၣ် တၢ်မိၢ်ယၤဒီးမၤနၢၤအီၤ တၢ်မၢအီၤတၢ်ဆိၣ်အီၤထုအီၤ လၢအဝဲၢ်ခွါအဝဲၢ်ယၤဖဲန့ၣ်ခံဂၤနာ်က့န့ၣ် လၢမိၢ်ဖိတဂၤနာ်က့န့ၣ် အတၢ်မၤနၢၤအီၤတၢ်မၤဒၢၣ်အီၤန့ၣ် အဝဲဆိကမိၣ်ဝဲကဟးဖးလၢဟံၣ်လၢဃီနီၤ အဆူၣ်ကတၢၢ်သၢသီလွံၢ်သီဖဲန့ၣ် ဒီးတဘျီန့ၣ် အကစၢ်န့ၣ်ယီၤထီၣ်ဝဲပျၢ်တဆိ ယီၤထီၣ်ဝဲပျၢ်တဆိ ဒီးအချံၣ်ဖဲန့ၣ်ပှဲၤ အချံၣ်ဆၣ်ဖဲန့ၣ်ပှဲၤအပီၢ်ပူၤန့ၣ် န့ၣ်န့ၣ် ပှၤထံၣ်ဒီးပှၤကန့ၣ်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  နကလဲၤဖဲလဲၣ် နဝံဒီးနချံၣ်ဘိချံၣ်ပီၢ်န့ၣ် နကလဲၤဖဲလဲၣ် တၢ်တဲအီၤမိၢ် ယကလဲၤဟ့ၣ်ကိးယၤလၢမိၢ်တဂ့ၤ တၢ်တဲအီၤ ပျုၤဖိနကၢၣ်သံနအိၣ်လၢဟံၣ်နအီၣ်မံအီၣ်ဟးအီၣ်ဆါဖးကွၢ်ဘီဘီနဲဘီဘီ ဖးကွၢ်လ့လ့နဲန့ၣ်လ့န့ၣ် အံၣ်ဘၣ်ပှီယုၢ်နကၢၣ်သံ နမံလၢဂီၤနဂၢၢ်လၢဟါနအီၣ်နအီၣ်ဝံၤနအ့ၣ်နအ့ၣ်ဝံၤ နမံနမံဝံၤနဂၢၢ်ဒီးနဂၢၢ်ဒီးဝံၤ နအီၣ်နအီၣ်ဝံၤနအ့ၣ်နအ့ၣ်ဝံၤ နမံနမံဝံၤနဂၢၢ်ဒီး နကလဲၤဖဲလဲၣ် ဝဲဒူအီၤနၤဧၢ အဝဲပာ်သးတသ့ဘၣ် ထွဲထီၣ်ခီၣ်တကနၣ်မိၢ်ဘၣ် မိၢ်ယၤ နတၢ်ထွဲထီၣ်ခီၣ်ဒီးလဲၤဝဲလၢခုၣ်န့ၣ် လဲၤဝဲလၢခုၣ်န့ၣ် လၢတၢ်မုၢ်ပှၢ်တဘိန့ၣ် ပကွၢ်ထွဲအခံန့ၣ် န့ၣ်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  လဲၤက့ၤ လဲၤက့ၤ တၢ်လဲၤက့ၤလၢနလီၢ်ခံနမိၢ်သံလၢာ် နပၢ်သံကၠီ နတကျီသံ နတကျါသံ နတန့ၢ်တူၢ်န့ၢ်ဘီကၢ် တၢ်မၢနၤမုာ်ထုး နလဲၤလၢမုာ်ထီၣ် မၢနၤလၢမုာ်ထီၣ် နလဲၤလၢမုာ်နုာ် နအ့ၣ်ဘၣ်ပှီယုၢ် လဲၤ လဲၤက့ၤလၢ နလီၢ်ခံ လဲၤဃုနဒုၣ် လဲၤဃုနဒါ လဲၤလၢဘီၣ်သိၣ်ကျါ တၢ်ဝဲၤကျါဘီၣ်သိၣ်အ့ၣ် တၢ်သူဖးဒၣ်ဝဲနၤန့ၣ် အဝဲန့ၣ်အ့န့ၢ်ပျးဆိပျးနၤ ဖါတီအူဝံၤလၢနၢ်ဟူဘၣ် ဖါတီအူန့ၣ် ဘိၣ်ထီၣ်ဝဲမ့ၢ်တိၢ်ပံာ်ဖဲန့ၣ်နီၤ တၢ်တဲဝဲဒၣ်ဝဲ ကၠီၣ်ဝဲမ့ၢ်တိၢ်ပံာ်ဒီးထံန့ၣ်န့ၣ် နဒီးဒုးဘ့ၣ်ဟုသးဒုးတၢ်သၢသီလွံၢ်သီဂီၤဒုးအ့စ့လီၤ ဖါပျဲၢ်လွဲ လွဲလွဲဝဲန့ၣ် တၢ်တလၢက့ၤဝဲတဝီန့ၣ် လၢတၢ်မဲာ်ညါန့ၣ် ကျဲပူၤန့ၣ် အဝဲထံၣ်လၢပှၤဆ့ၣ်နီၤဖဲန့ၣ်တဂၤဒၣ် ပှၤဆ့ၣ်နီၤဖဲန့ၣ်တဂၤန့ၣ် တကူဒူ မ့ၢ်ကၠီသူမတၤကၠီဝါမတၤ ဖါတီအူတသ့ၣ်ညါဘၣ် မ့ၢ်န့ၣ် အဝဲန့ၣ်ဆိလီၤခိၣ်ဒီးလွဲဝဲဒၣ် ပ ဖးတီအူန့ၣ် လဲၤလဲၤလဲၤဝဲတုၤလၢလဲၤဝဲတုၤန့ၣ် အထံၣ်ဝဲသ့ၣ်ဖူခိၣ်ထံၣ်လၢပာ်သးပှၢ်ဆ့ၣ်နီၤတဂၤနၤ, ပာ်သးပှၢ်န့ၣ်ဆ့ၣ်နီၤကအုမး, ကအု, ဒ်သိးလၢအတူၢ်ဘၣ်တၢ်ဆူးတၢ်ဆါလၢနးနးကျံၤကျံၤဝဲတလိၣ်န့ၣ်, နတၢ်ဃးလၢအချၢဘၣ်. ဖးတီအူန့ၣ် လဲၤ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 လီၤဒုး လဲၤတုၤလီၤဒုး ထံၣ်လၢဖုသးပှၢ်တၢ်ဃးလၢအချၢနၤ, ဝဲဖု တၢ်တဲအီၤဒီးဖု နဘၣ်ကိၢ်ဘၣ်ဂီၤတၢ် နကအုကကွါမးတဘၢဘၢန့ၣ် နဘၣ်မတၤလဲၣ်. ပာ်သးပှၢ်န့ၣ်တၢ်ဃးလၢအအိၣ်နၤ, ပာ်သးပှၢ်တၢ်ဃးလၢအအိၣ်န့ၣ် သးပှၢ်န့ၣ်ဃဲၤသံတကဲလၢၤဘၣ် တဲဝဲဒၣ်ကူတၢ်သူသီတၢ်သူလီၤ. နတဘျီန့ၣ် ပာ်သးပှၢ်ဒီးဘီၣ်နီၣ်ထီတဘိန့ၣ် တၢ်တဲအီၤ, ဖုလံၤဧၢ, ဖုကသံလီၤ, ဖုကသံလီၤ. ဒီးဖု နကသံဒီးဘၣ်မတၤလဲၣ် တၢ်တဲအီၤဖု, ဖုလီၤဘဲအီၤတၢ်ရၤမး, ဖုတအီၣ်ဘၣ်မ့ၤတအီဘၣ်ထံဘၣ်န့ၣ်တဘျုးသီလံ. မၤတပ့ၢ်မၤတပီလၢၤဘၣ်, တူၢ်လၢဃိာ်ချၢဃံ, မ့ၢ်တၢ်နးတၢ်လံ. အါ တၢ်တဲအီၤဖုဧၢ, နဆိကမိၣ်သးလၢနဆိက့မံနီၤဒီး, လ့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  ဖုဖုဖု ထံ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  တၢ်, အဝဲန့ၣ်ပန့ၢ်ဃီၤဝဲအထံဟ့ၣ်လီၤဝဲထံဒီပီၢ်လၢဖုတဂၤန့ၣ်အိၣ်န့ၣ်, နန့ၢ်ထီၣ်ဝဲမ့ၢ်တိၢ်ပံာ်လၢထီၣ်ပူၤန့ၣ် ဘှၣ်လီၤဝဲဃဲန့ၣ် တၢ်တဲအီၤဖုဧၢ, အီၣ်, အီၣ်တခီ, တၢ်တဲအီၤဖု, ပာ်သးပှၢ်န့ၣ်န့ၣ် စုကနီၤခီၣ်ကနီၤန့ၢ်ထီၣ်ဝဲပှၤထံတပီၢ်ဒီးအီၣ်, အီၣ်ဒီးအီၣ် အီၣ်ဒီးအီၣ် ပှၤဟ့ၣ်လီၤမ့ၢ်တိၢ်ပံာ်န့ၣ် အဝဲအီၣ်ဝဲနၤ အီၣ်မ့ၢ်တိၢ်ပံာ်န့ၣ် ပှၤအီၣ်ဝဲတၢ်လီၤဘဲစ့ၣ်ဒိၣ်သးပှၢ်ဘၣ်ဆၣ်သနာ်က့န့ၣ် အီၣ်တၢ်န့ၢ်နၤ တၢ်တဲဝဲဖုသးပှၢ်န့ၣ် ဒီးအီၣ်ဝဲပှၤထံန့ၣ်လဲၤကၠီ, အီၣ်ဝဲပှၤမ့ၢ်တိၢ်ပံာ်ဖဲန့ၣ်တဘ့ၣ်တဘ့ၣ်ဘျဲၣ်န့ၣ် အီၣ်ဝဲလဲၤကၠီ, နတဘျီန့ၣ် ပှၤကစၢ်န့ၣ်ဒဲလီၤသးလၢပှၤထူၣ်ထူၣ်, ဖုလံၤ, အိၣ် တၢ်ဘျုးတၢ်ဖှိၣ်တဆံးဘၣ်, ဖုတဲအ့ၣ် ဖုသူၣ်ဂ့ၤဖုသးဝါဒီးဖးဒိၣ်ညါ ဖုဆိကမိၣ်တၢ်တနံၤညါ ဖုလဲၤတၢ်တတုၤလၢၤဘၣ် ဖုကသံလီၤဒီး ဖုဆိကမိၣ်ပှၤတိၢ်လၢနၤတဂၤဒီး, နဖဲလဲၣ်နတၢ်တဲအီၤယလံၤဖိ, နဲဒၣ်တဂၤနကဲလၢပှၤသူၣ်ဂ့ၤပှၤသးဝါကနၤဒီး ဖုတဲပှၤကိးမံၤကိးသၣ်နၤဒ်လဲၣ်, တၢ်တဲအီၤဖု, ပှၤကိးမးယၤလၢဖးတီအူ, ဖးတီအူန့ၣ်, အီ ပှၤကိးနၤဖးတီအူ ဒီးနအိၣ်ပှဲၤနံၣ်လီၤ တၢ်တဲအီၤယလံၤဖိ, တၢ်တဲအီၤဖု ကပှဲၤထီၣ် 20 ကထီၣ်လၢ 21 နံၣ်လီၤ, အီ နဖိသၣ်ခွါတုၤလံမုၢ်, ဒီးတၢ်တဲအီၤဖုလံ, နဖိမါအိၣ်လံဧါ, တၢ်တဲအီၤဖု, ယဲဒၣ်န့ၣ် ယဖိတအိၣ်မါတအိၣ်ဘၣ်, အဃိဒီးယမ့ၢ်ဒၣ်ပှၤတဂၤပှၤလီၤ. နတဲပျးဝဲလၢအဂ့ၢ်အကျိၤတစဲးဖိတမှဲးဖိဒီး ပာ်သးပှၢ်ကးအီၤဒီးယလံၤဖိ နကလဲၤဖဲလဲၣ်, ဖုယဆိကမိၣ်ယကလဲၤမံလၢခုၣ်, အီ နကလဲၤမံလၢခုၣ်အီၤ, ဒီးတၢ်တဲအီၤယလံၤဖိ မ့ၢ်ဖုမ့ၢ်လဲၤမံတကိးတနၤလၢခုၣ်နီၤ တသီခံသီသၢသီဖဲန့ၣ် မ့ၢ်နကအဲၣ်ယၤဖုကလဲၤအီၣ်နခိၣ်ဖးတရံး, နဘုဘ့ၣ်ဟုသးန့ၣ်, အါ တၢ်တဲအီၤဖု, နမ့ၢ်လဲၤလၢခုၣ်ပျၢ်ပခံအပသးခုဒီးဟီသု တၢ်တဲအီၤဖု တမူတအိၣ်တကိးတအိၣ်ဘၣ် ဒီးယၤနာ်က့န့ၣ် တဘျီတခီၣ်တၢ်ဆိကမိၣ်ဆိကမးအါက့ၤလီၤ ဒီးယမိၢ်ယၤန့ၣ် အ့စူၣ်အ့န့ဘၣ်ယၤ, ဒီးအဖိခွါဖဲန့ၣ်ခံဂၤန့ၣ်, မၢယၤတန့ၢ်ဘၣ် ဆိၣ်သံဆိၣ်ဟါမၢ်ဆိၣ်တူၢ်ဆိၣ်ကလၢယၤန့ၣ်, ဘၣ်ပိာ်, ဖုသးပှၢ်န့ၣ်ဆွဲလီၤခီဒီး, အတၢ်လဲၤပျၢ်ဝဲအခံန့ၣ် ဖုသးပှၢ်န့ၣ်ဝံဒီးဆၢၣ်ဖးအဝဲ နထၢၣ်ဖးသူတဖျၢၣ်, အသးပှၢ်တမ့ၢ်လၢသးပှၢ် အနံၣ်ဒီကယၤခံကယၤတမ့ၢ်ဘၣ်, နီၢ်ကဘၣ်လၢ 70 ဘျဲၣ်ဘျဲၣ် 80 လံ, ခီဖျိလၢတအီၣ်ဘၣ်မ့ၤတအီဘၣ်ထံအဃိဒီး ဖျါဂံၢ်ဘါဒိၣ်ဘၣ်, လဲၤဖဲန့ၣ်ခံဂၤန့ၣ်လဲၤ, လဲၤလဲၤလဲၤတုၤလၢခုၣ်ပူၤနီၤ, အလဲၤကွၢ်ဖး အဝဲဖးတီအူအခုၣ်တလီၢ်န့ၣ် ဘုဟုဒုတၢ်ဂ့ၤက့ၤ တၢ်တဲဝဲနီၤ, အလဲၤထီၣ်တုၤဘျီန့ၣ် ထီၣ်ဘှံးအိၣ်သးလၢဒဲဘျီန့ၣ် ဖးတီအူန့ၣ် ပိာ်လီၤဝဲမ့ၣ်အူတၢ်ဒၢးထံဒၢးနိဃဲဃဲဝံၤန့ၣ် မၤအီၣ်ယုၢ်မၤအီယုၢ်ပာ်သးပှၢ်န့ၣ်အတၢ်န့ၣ် တၢ်လဲၤကၠီၣ်မ့ၢ်ဘုဘ့ၣ်ဟုသးဒီး တၢ်ဖးဖိညါက့ၤ, ဖီၣ်ဝဲလီၤဒုးအီၣ် နကစၢ်န့ၣ်အီၣ်ဝဲတစဲးဖိတမှဲးဖိလီၤ တၢ်ဒိၣ်ထီၣ်သီညါန့ၣ်, တၢ်ကိးဝဲနံၤလီၤမး, နပာ်သးပှၢ်န့ၣ်အိၣ်ဒီးတဒီတနံၤန့ၣ်တုၤလီၤလၢမုၢ်ဘၣ်လီၤနီၤ, တုၤလၢမုၢ်ဘၣ်လီၤန့ၣ် ပာ်သးပှၢ်န့ၣ်ကွၢ်အီၤဃဲ ဃဲဃဲဃဲနၤ အါ ပာ်သးပှၢ်တဲအီၤယလံၤဖိ နဲဒၣ်တဂၤအံၤဖုတဲပၢ် ဖုကွၢ်မးလၢနပိာ်နပၢ် နၤအံၤတကြၢးဘၣ်လၢနဘၣ်တိတၢ်နးတၢ်ဖှီၣ်ဘၣ် တၢ်တဲအီၤယလံၤဖိ, တၢ်လၢနၤအံၤန့ၣ် ကြၢးမးလၢနကဘၣ်တိတၢ်ဂ့ၤတၢ်ဝါတၢ်သူတၢ်ပှီၤတၢ်လၢအဒိၣ်ကၠိဒိၣ်ကမီၤတၢ်လၢအထီၣ်အထီဃီ, တၢ်တဲအီၤဖု, တဲတသ့ဘၣ်တၢ်တရၢန့ၣ် အိၣ်ဒၣ်လၢမူခိၣ်ကစၢ်ဟီၣ်ခိၣ်ကစၢ်စုပူၤလီၤ. တၢ်ပကဲထီၣ်ပှၤဟီၣ်ခိၣ်ဖိ ပအိၣ်မူလၢဒူလၢခိဟီၣ်ခိၣ်ချၢဃံန့ၣ်, တမ့ၢ်ပဟံၣ်ပဃီဘၣ်, တၢ်မ့ၢ်ထီၣ်ပှၤလၢအဒိၣ်ဒၣ်ဒိၣ်ပှၤလီၤ. တၢ်မ့ၢ်ထီၣ်ဒိၣ်ထီၣ်ထီပှၤန့ၣ်, ပကဟးဆှဲးအီၤ ပဟးဆှဲးအီၤတပူၤဘၣ်. တၢ်မ့ၢ်ထီၣ်အၢထီၣ်သီပှၤန့ၣ်, ပကဟးဆှဲးအီၤ ပဟးဆှဲးအီၤတပူၤဘၣ်. အဃိန့ၣ်ဒီး, မၤတသ့မၤတဘၣ်တၢ်တဲအီၤဖု ယဲဒၣ်န့ၣ် ယမိၢ်သံလၢပာ်သံကၠီကဲထီၣ်ဖိၣ်ဃဲလီၤမိၢ်ဒီး နအိၣ်ကါအိၣ်သန့ၤထီၣ်သးလၢမိၢ်ယၤပၢ်ယၤဒီး, လၢမိၢ်ယၤဒီး, တဲယၤဖဲဘၣ်သးတဲမၤဖဲဘၣ်သးမၤ နာ်က့မၤတဘၣ်ဘၣ်တၢ်အၢၣ်လီၤဘၣ်ပာ်လၢခီၣ်ထံး, ကဘၣ်တူၢ်ဘၣ်တၢ်သ့ၣ်ညါဘၣ် ယဲဒၣ်အံၤလၢညါတဃာ်မ့ၢ်တၢ်ဒဲးဘးတီၢ်သ့ၣ်ညါဘၣ်. တၢ်တဲအီၤဖုလံၤ, ပှၤတတဲဒီးန့ၣ်ဘၣ်. ဒီးဖုလံၤ ဒီးဖုကွၢ်နချၢဃံနဝံမးလၢချံၣ်ကိးပီၤကိးဒုး, ဘၣ်ဒီးနၤအံၤနမၤဒီးချံၣ်ပျၢ်န့ၣ် ကကဲမိၤဆိယၤ. တၢ်တဲအီၤဖု ယဲဒၣ်ယလုၢ်လီၤနီၢ်ခိသးသမူန့ၣ် ဒ်သိးလၢတၢ်အီၣ်ခူအီၣ်ပှၤက့လီၤ. နလၢယဖိသၣ်ခါလံၤလံၤလံ တၢ်တဲအီၤဖု, ယၤဃုခးအီၣ် ဃုအီၣ်ဃုအီၣ်တၢ်မုာ်, အီ နဃုခးအီၣ်တၢ်မုာ်နီၤ. ဃုခးအီၣ်တၢ်မုာ်န့ၣ်, ကဲ တၢ်တဲအီၤယလံၤဖိ, နၤအံၤန့ၣ် နဃုခးအီၣ်တၢ်မ့ၢ်မုာ်မးတပှၢ်တီၢ်န့ၣ်, ခဲဂီၤဖုကမၢနလဲၤအီၣ်ပှၢ်တပှၢ် မ့ၢ်နလဲၤကမုာ်ယၤသ့ၣ်ညါဘၣ်. တၢ်မ့ၢ်သးပှၢ်တပှၢ်န့ၣ်ဒုး နကဘၣ်လဲၤအီၣ်ဒီးနံၣ်ကျဲညါ, နအိၣ်နခုၣ်ဒီးပှၢ်တပှၢ်န့ၣ် နတၢ်တဲအီၤဒီးဖု, ပှၢ်တပှၢ်န့ၣ် ဆၣ်ဖိကီၢ်ဖိအါယၤ, တၢ်တဲအီၤယလံၤဖိ, မ့မ့ၢ်ဒ်သိးလၢနၤပိာ်ဒုး နလဲၤနကထံၣ်တၢ်, တၢ်မ့ၢ်သးမ့မ့ၢ်မးဒ်သိးလၢ ပာ်သူၣ်အၢသးသီ ပာ်သူၣ်ကညီၤပာ်သးကညီၤတၢ်တအိၣ်ဘၣ်, ပာ်သူၣ်က့ၣ်ပာ်သးက့ၣ်ဒုး ဘၣ်သ့ၣ်သ့ၣ်ပှၤလဲၤပှၤတထံၣ်တၢ်ဘၣ်. မ့မ့ၢ်လၢနၤဒုး တၢ်တဲအီၤယလံၤဖိ ဖုကွၢ်လၢနမဲာ်သးနပိာ်စၢ်ဒုး နနလီၤဝဲဒ်နကထံၣ်တၢ်, အဃိဒီးကဲ, ဖုကတဲပျးနၤ, လၢနခုၣ်ခိၣ်ဒီ နလဲၤထီၣ်မ့ၢ်တုၤလၢတၢ်လူၤပျိာ်ခိၣ်ခဲဂီၤန့ၣ် နကွၢ်ကၠိကစၢၢ်ဖျါသူ, ကစၢၢ်ဖါသူကဖျါဖဲန့ၣ်တဖျၢၣ်, ကစၢၢ်တဖျၢၣ်လီၤ နလဲၤခီၣ်ထံးအိၣ်ဒီးပှၢ်ဖဲန့ၣ်တဘ့ၣ်န့ၣ် နလဲၤဃုအီၣ်ဃုအီတၢ်ဖဲန့ၣ်, တၢ်တဲအီၤဒီးဖု, န့ၢ်တၢ်ဟိဂ့ၤတၢ်ဂီၤဃီဂ့ၤဒီးကွၢ်ဖဲကန့ၢ်န့ၣ် တဘျီန့ၣ် ပာ်သးပှၢ်န့ၣ် တဲသကိးဒီးဖါတီအူ, တၢ်အီၣ်မ့ၤအီထံအိၣ်ဘှံးအိၣ်သါဝံၤန့ၣ် ဖါတီအူကးတၢ်တဲအီၤဒီးဖု, နနဲနအိၣ်တၢ်လီၢ်တၢ်ကျဲဒီး, မ့ၢ်နကလဲၤကက့ၤဒီးဖျဲၣ်, နအိၣ်တၢ်လီၢ်တၢ်ကျဲခီၣ်ထံးခီၣ်ဘိဖျဲၣ်, တၢ်တဲအီၤယလံၤဖိဧၢ, ဖုဒုးဖုအိၣ်ဒၣ်လၢ ကစၢၢ်ဖးဒိၣ်ကလိဖးဒိၣ်လၢတၢ်လူၤကါတၢ်တြီကျါတၢ်, ဖုအိၣ်ဒၣ်လၢပှၢ်ဖးဒိၣ်ပူၤလီၤ ဖုန့ၣ် ဒီးဖု, နတအိၣ်ဒီးနဒံၣ်နဖိနဖိနလံၤပှၤကူပှၤကညီတအိၣ်, အိၣ်မ့ၢ်, နတၢ်မ့ၢ်သးဖုဘှီလၢအကျါတမုာ်ဘၣ်ဖုန့ၣ်, ဖုတၢ်လဲၤခီဖျိဘၣ်ဃးလၢတၢ်တူၢ်ဘၣ်တကပၤဒ်သိးနၤယ့ၣ်လီၤ တၢ်တဲအီၤယလံၤဖိတၢ် ပှၤမၤနၢၤအီၣ်ဃီတၢ်, အဃိန့ၣ်, ဖုဒီးဖုလဲၤတုၤဖဲန့ၣ်အိၣ်ဖဲန့ၣ် ဖုလဲၤတုၤဖဲန့ၣ်မံဖဲန့ၣ်ယ့ၣ်လီၤ, တၢ်မ့ၢ်သးဖုဟဲခီဖျိဘၣ်တၢ်လီၢ်တၢ်ကျဲဒ်, ဒ်သိးလၢတၢ်မုာ်တၢ်ခုၣ်အလီၢ်ဒုး နဖုထံၣ်တဘျုးတီၤညါက့ၤန ပှၤတဝီဒုးတဘျုးဖျၢၣ်ညါ, အဃိန့ၣ်ဒီးဘၣ်ဆၣ်သနာ်က့ဒုး, ပှၤဖုဒုး, ကတဲမးလၢလၢအက့တသ့ဘၣ် တၢ်တဲအီၤယလံၤဖိ, ဘၣ်သ့ၣ်သ့ၣ်ဒီးဖုမ့ၢ်အိၣ်ဒီးနၤဆူမဲာ်ညါစှၤသီဒီး နမ့ၢ်တူၢ်လိာ်နၤဖုဒုး နကသ့ၣ်ညါတၢ်အါထီၣ်, တၢ်တဲအီၤအဖုဧၢ, ပာ်သးပှၢ်တဲဝဲဒ်ပှၢ်ဒီးအသးဆံးဒီး, နတဘျီန့ၣ်, ဖါတီအူန့ၣ်အိၣ်ဝဲဒီးဖုသးပှၢ်န့ၣ်တုၤလၢမုၢ်ဝါထီၣ်နၤ, ပာ်အုးလၢမုၢ်ဝါထီၣ်တဘျီန့ၣ်, တၢ်တဲအီၤဖုဧၢ, အိၣ်ခိးယၤအီၤ, ဘုဘ့ၣ်ဟုသးဒုး ယကပာ်လီၤတဲာ်န့ၢ်နၤလီၤ. တဘျီန့ၣ် ပှၤဖါတီအူန့ၣ်, စံၣ်လီၤဒီးန့ၢ်ထီၣ်ဝဲချံၣ်ဘိပှၢ်ဘိန့ၣ် လဲၤဝဲနၤ ဖါတီအူန့ၣ်ထီၣ်ဝဲတုၤလၢ ကစၢၢ်လူၤပျိာ်ခိၣ်န့ၣ်, နကွၢ်ကၠိဝဲဒုး ပှၤမ့ၢ်လဲၤဝဲပှၢ်တဘ့ၣ်န့ၣ်ဒုး, ကထီၣ်ဘးတဘျုးလၢအနၣ်ရံၣ်ညါက့ၤ, တဂၤပှၤယၤန့ၣ်, အဝဲကွၢ်ပှၢ်ဖါသူဖျါထီၣ်ဖဲန့ၣ်တဘ့ၣ်, တဘျီန့ၣ်ဖါတီအူန့ၣ်လဲၤဝဲန့ၣ်နၤဧၢ, လဲၤဝဲဒီးလဲၤ, လဲၤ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 န့ၣ် ပှၤဖါတီအူန့ၣ်တုၤလၢလဲၤဝဲတၢ်အုးလၢပှၢ်တဘ့ၣ်န့ၣ်ခီၣ်ထံးန့ၣ်, နကွၢ်ပှ့ၤ ဆၣ်ဖိကီၢ်ဖိလီၢ်ဒုး, နကွၢ်ဒီးဂ့ၤ, ဒီးလဲၤဝဲလၢကျဲခါန့ၣ်, မ့ၢ်ထိၣ်က့ထိၣ်ကီး ကယူၤတရ့ကယူၤပှၢ် တၢ်အုးတၢ်တြီၢ် မ့ၢ်လံာ်လူၤနိဃဲထိၣ်ဂံၢ်ဆီမံၤပၢၢ်, စီၣ်လီၤကလၢၤလၢာ်ဝဲလၢပှၢ်တဘ့ၣ်န့ၣ်အပူၤန့ၣ်, ဖါပျဲၢ်ကနၣ်ဝဲ, တၢ်လီၢ်တၢ်ကျဲဝဲဆၣ်ဖိကီၢ်ဖိဖးအါညါမုၢ် အကစၢ်န့ၣ်လဲၤလီၤလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်, ပှၢ်ဝဲတုၤလၢလဲၤလီၤတုၤလၢပှၢ်ဖးဒိၣ်မ့ၢ်န့ၣ် ပှၢ်ဖါပျဲၢ်ဒိးဝဲဒုး, ကဘၣ်မံတ့ၢ်တနၤ, ပှၢ်တဘ့ၣ်ပူၤကဘၣ်မံခီတၢ်တနၤ တမံခီတၢ်ဘၣ်ဒုးစ့တပ့ၤဘၣ်. ဒီးနဝဲန့ၣ်ဟးကွၢ်တၢ်ယၤခီ, ယၤခီတၢ်လၢဖါတီအူန့ၣ် ကဲဝဲတၢ်န့ၣ် ပှၤတဂၤန့ၣ် အိၣ်ဒ်သိးလၢပှၤကဲပှၤကညီလၢအိၣ်ဒီးတၢ်သ့တၢ်ဘၣ်တၢ်ဂ့ၤတၢ်ဝါက့ၤ, ဘၣ်ဃးလၢဒီးမၢဆဲမၢန့ၣ်တၢ်ဘၣ်နၤဧၢ ဒီးတဘျီန့ၣ်, ဖါပျဲၢ်န့ၣ် ပှၤကွၢ်ဒီးယၤခီယၤခီ, အဝဲထံၣ်လၢ မီပူၤဖဲန့ၣ်တပူၤနၤ, မီပူၤတပူၤန့ၣ် ပှၤ, နဘၣ်ဃးလၢဟီၣ်ခိၣ်န့ၣ် ကၠူကၠူနၤ, ပှၤဖါပျဲၢ်လဲၤကွၢ်ဒုး ဆၣ်ဖိကီၢ်ဖိတၢ်ဟိတၢ်ဃီထီတံၢ်ထီမံခီလီၤအိၣ်ကလါနၤ, ဘၣ်ပိာ်, တဘျီန့ၣ်ဖါတီအူန့ၣ် ကျီန့ၢ်ဝဲသ့ၣ်လံ နဝဲကျီန့ၢ်ဝဲသ့ၣ်ဖိန့ၣ် သွဲၣ်ကၠူဝဲတဘိ, တဘိတဘိန့ၣ် ကဘၣ်တကဲတကဲတကဲ, အဝဲသွဲၣ်ကၠူကျီကၠူဝဲဖဲန့ၣ်န့ၣ် အတၢ်အိၣ်ညါမးတကဒိၣ်နၤ, ဒီးဝဲဒုးကဆဲဝဲမၢတမၢဧဲ, ဝဲဖါတီအူ ဆဲဒီးဝဲမၢဖဲန့ၣ်တမၢ, ဆဲမၢဝံၤန့ၣ်, ဖါတီအူကွၢ်ဒုး နမ့ၢ်ဆၣ်ဖိကီၢ်ဖိမ့ၢ်ဟဲအီၣ်တၢ်ခဲအံၤဒုး, မ့ၢ်တပျၢ်ဒီးပျံၤဒုး မ့ၢ်ထူၣ်ဖျဲးဒုး တဒုဒုး ကဘၣ်ပာ် မ့ၢ်တဘၣ်ခံဒုးသၢဒုးဘၣ်ဆၣ်သနာ်က့ဒုး, တၢ်လီၢ်အါမးတဘၢဘၢဒုး, တဘျီန့ၣ်, ဖါတီအူတၢ်မၤဝံၤန့ၣ် အဝဲန့ၣ်ကွၢ်ဒီး, တၢ်လီၢ်န့ၣ်အပိာ်ဘၣ်ကဒီး, ဖါပျဲၢ်ဆဲးလၢဘျါကိးဖဲန့ၣ်တခါနၤ, နဘျါကိးဝဲတခါဒုး ကနး ဘျါကိးတခါဒုး ဆဲးဝဲလၢတၢ်ဟိဂီၢ်တၢ်ဃီဂီၢ်က့ၤလီၤ. ကဲဝဲဒီးပျံၤန့ၣ်မၤဝဲကနး, တၢ်လၢဘျါကိးယါပှၤဆဲးဝဲပှၢ်ညီလီၤနၤဧၢ, တၢ်မ့ၢ်သးယဲဆဲးတဘၣ်ဘၣ်နီၤ. တဘျီန့ၣ် တုၤလၢအဝဲဆဲးဝံၤန့ၣ် ပှၢ်ကစၢ်န့ၣ် လဲၤယံၤဝဲလၢတၢ်လီၢ်အဂၤတတီၤန့ၣ် ဖီၣ်ဖီၣ်မၤအီၣ်မၤအီ, ဖီၣ်ဒီးဟုသးတၢ်တဂၤလီၤဒုး မၤလီၤဟုသးဖဲန့ၣ် ခံကဝီၤသၢကဝီၤ အီၣ်ဒီးသ့ၣ်လၣ်ဝၤလၣ်သ့ၣ်ဒီးဝၤလၣ်သ့ၣ်သ့လီၤ. တဘျီန့ၣ် မုၢ်နၤခီလီၤန့ၣ်န့ၣ် ကစၢ်ထီၣ်မံဝဲလၢသ့ၣ်ခံန့ၣ်, ထီၣ်ခီခါတၢ်လၢသ့ၣ်ခံန့ၣ် တၢ်ခံဆူအံၤ ထံတၢ်နီတမံၤဘၣ်. တၢ်တဘျီန့ၣ် အဝဲခီခီခီဒၣ်ဖဲန့ၣ်တုၤလၢမုၢ်ခံလီၤတုၤန့ၣ်, မ့ၢ်လံာ်လူၤနိဃဲဆၣ်ဖိကီၢ်ဖိန့ၣ် ပဟဲဃုအီၣ်ဃာ်ကဒီးဝဲဆၣ်န့ၣ် ဃုဒီးဃု ဃုဒီးဃု တၢ်ဟဲဃုအီၣ်တဒူၣ်ဝံၤက့ၤ တဒူၣ်ဝံၤက့ၤနၤ, ဒီးတၢ်မၢတမၢတခါန့ၣ် အတၢ်တဘၣ်တၢ်နီတမံၤယဲၢ်ဘၣ်နၤ. ဒီးခီခီတုၤလၢမုၢ်နၤယီၤတကဲးန့ၣ် တၢ်ဟိကလုၢ်တၢ်ဃီကလုၢ်ကိးသီၣ်လၢတဒုလၢတဒုန့ၣ်, တၢ်ကဟဲအီၣ်ဝဲမီပူၤဝဲ, နကဟဲအီၣ်ဆၣ်န့ၣ်, ဟဲဘူးထီၣ်ဘူးထီၣ်နၤ, ဖးပျဲၢ်န့ၣ် တၢ်ဒွးလၢမုၢ်နၤခီထံၣ်တၢ်နီတမံၤလီၤဒုး, မ့ၢ်ထံၣ်နာ်က့တၢ်ဟိတၢ်ဃီ, ထံၣ်နာ်က့ဆၣ်ဖိကီၢ်ဖိ တမ့ၢ်လၢခးသ့အကစၢ်န့ၣ်ဘံၣ်မဲာ်အိၣ် ခီ ခီဝဲကနၣ်ဒီးမုၢ်လၢ်တၢ်လၢ အမၢဒီးဘျါကိးဝဲန့ၣ် မ့ၢ်တဘၣ်တခါဒုးကဘၣ်တခါမး, တၢ်တဲဝဲတၢ်လၢပှၤမုၢ်လၢ်တၢ်ကပှၤန့ၢ်တၢ်, ဒီးအဝဲခီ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 န့ၣ် ဒီဒီတနၤန့ၣ် တုၤမးလၢမုၢ်ဘူးကဝါတနၤ, တုၤလၢမုၢ်ဘူးကဝါန့ၣ် ပှၤအမၢန့ၣ်တပျၢ်ဘၣ်, အဘျါကိးန့ၣ်တသီၣ်ဘၣ် တၢ်တသီၣ်တသဲနီတမံၤဘၣ်နၤ, ဒီးတၢ်န့ၣ်ဒ်သိးလၢမုၢ်န့ၣ်ဝါထီၣ်မးကဒုဒု ကဒုဒုလၢ ထိၣ်ဂံၢ်အိၣ်အိၣ် ဆီမံၤအိၣ်အိၣ်လံ တဘံၣ်ဟးဖိလီၤဒီး, နတၢ်အမၢတမၢန့ၣ် တၢ်ပသီၣ်မး ခြီခြါဆူၣ်န့ၣ်, လၢခြီခြါဆူၣ်န့ၣ် ကစၢ်ပဖးအုသံပျီၢ်ဂီၢ်မးနၤ, တဘံၣ်ဟးဖိလၢတၢ်ကပၤထံးဖဲန့ၣ် တၢ်ဟိန့ၣ် ပကိးသီၣ်ညါမး ကိးကိးန့ၣ် တၢ်ဟိကိးသီၣ်ငွဲၢ်လိာ်ဝဲတဒုန့ၣ်, အကစၢ်သးခုဝဲဒိၣ်ကတၢၢ်, တဘံၣ်ဟးဖိန့ၣ်န့ၣ်, မုၢ်ဝါထီၣ်တုၤန့ၣ် ဖးပျဲၢ်ဟဲက့ၤလီၤတဖှိၣ်ဝဲသ့ၣ်ဖဲန့ၣ်တခိၣ်န့ၣ် လဲၤကွၢ်ဒ်န့ၣ် နဝဲထံၣ်လၢတၢ်ဟိမိၢ်ဘီတဒုနၤ, အဝဲကွၢ်ဝဲဒီးလီၤကမၢကမၣ်န့ၣ်နၤ, တၢ်ဟိတဒုဒီးမိၢ်ဒီးမိၢ်ဒီးမိၢ်ဒီးတၢ်နၢၤထီၣ်ဖဲန့ၣ်ဖးထီပယီၤဒီး, အနၢၤထီၣ်ဖဲန့ၣ်ခံဘိ, ဖးပျဲၢ်ကွၢ်ဒီးဆိကမိၣ်တၢ်လၢအသးပူၤအ့ၣ်ဟ့ၣ်, နတၢ်ဟိတဒုအမိၢ်ဒီး, ဘၣ်ထံၣ်ဘၣ်နၢၤထီၣ်ဘျီလဲၣ်, တၢ်နံၣ် 10 20 န့ၣ် တခီမ့ၢ်လၢကဲထီၣ်ပှၤကညီအံၤ ပိာ်လိာ်သးခံဒီးပၢ်န့ၣ် လၢညါဒုးဃုအီၣ်ဃာ်အီၣ်တၢ်ဟိတၢ်ဃီန့ၣ် တၢ်ဟိမိၢ်ကန့ၢ်လၢနၢၤဂၤဒုး အတၢ်လီၤတိၢ်လီၤဆီအဘၣ်က့ၤကးလၢဖုဂၤဒံး, တဘျီန့ၣ် ဖးပျဲၢ်တၢ်လဲၤကွၢ်ဝဲအဘျါကိးဃါဃဲလီၤက့ၤန့ၣ် အတၢ်တဘၣ်, ပှၤတဘျီန့ၣ်, ဖးပျဲၢ်န့ၣ်တမၤယံာ်မၤနီၢ်သးဘၣ်, တဘျီန့ၣ် တၢ်ပဃိဝဲတၢ်ဟိတဒုန့ၣ် အခိၣ်သးဃံလၢာ်မၤန့ၢ်ဝဲ, အဝဲဃိဝဲဝံၤန့ၣ် နတၢ်ကူၣ်လီၤကါလီၤဝဲဃဲးဃဲးန့ၣ် တၢ်ကးဃ့ဝဲတစဲးဖိတမှဲဖိန့ၣ် ကနၣ်မုာ်ဘၣ်လီၤန့ၣ် ဖးပျဲၢ်ဟဲက့ၤဝ့ၢ်နၤ ဟဲက့ၤ, ဟဲက့ၤဟဲက့ၤန့ၣ် ဟဲက့ၤဝ့ၢ်ဒီးတၢ်ဟိမိၢ်တဒုန့ၣ် အခိၣ်သးဃံဒီးနၢၤခံခါန့ၣ်, ဟဲက့ၤဟဲက့ၤမ့ၢ်တဲလၢဖုန့ၣ်, မုၢ်ခံလီၤတုၤဒီး အဝဲဟဲက့ၤဝဲတုၤလၢဒဲခီၣ်ထံးန့ၣ်, တုၤလၢဟဲက့ၤတုၤန့ၣ် ကိးကၠိဝဲဖု ဝဲဖု ဟဲက့ၤလံ, န့ၢ်တၢ်ဟိမိၢ်ဘီတဒုနၤဧၢ, အဖုလံ ထံဆးထံဆး ဝဲအီၣ်ဘၣ်ကသူဘဲလံမၢ်, ပှၤတဘျီန့ၣ် အဝဲက့ၤထီၣ်န့ၣ်, တၢ်က့ၤပာ်လီၤဝဲတၢ်ဟိညၣ်ဃ့န့ၣ် တၢ်တခါတခါဟဲက့ၤလၢကျဲဂၤဒုး ထိၣ်ဂံၢ်ဆီမံၤလံာ်လိၤနိဃဲခးန့ၢ်ဝဲက့ၤမး ဘၣ်ဆၣ်သနာ်က့ဒီး ပတတဲညီဒီးကဆူးကတ့ၢ်ကဘူၣ်ကဘီဒီးဃံဒီးကွဲဒီးဖံးဒီးညၣ်ဒီးကဆူးကတ့ၢ်ဘၣ်, နပကတဲလၢအရ့ဒိၣ်လီၤ. တဘျီန့ၣ် အဝဲဟဲက့ၤကၠီၣ်ဝဲတၢ်ဖံးတၢ်ညၣ်ဒီး ဒီးဖုသးပှၢ်ကွၢ်တၢ်တဲအီၤဖဲလဲၣ် ယလံၤဖိ, နတဲနခးန့ၣ် တၢ်ဟိမိၢ်ဘီဒီး တၢ်ဟိတဒုဒီးမိၢ်နတၢ်အိၣ်လၢအနၢၤမၢ်ဒီး, တၢ်တဲဖုကနၣ်ခီပညီတပၢၢ်က့ၤဘၣ်, ဒ်သိးယတဲပျးန့ၣ် တၢ်ဟိမိၢ်တဒုအဝဲအိၣ်ဒၣ်နၢၤခါ, ဖုသးပှၢ်ကွၢ်တၢ်ဖုသးပှၢ်န့ၣ်ဒီး ဝါထံဆးယလံၤဖိ, တၢ်နၤဒ်န့ၣ်, တၢ်သူလူနၤတၢ်ပူၤလူနၤဝဲသ့, ဒီးဖုနတဲတၢ်ခါခီမ့ၢ်လီၤ, တၢ်တဲအီၤယလံၤဖိ, တၢ်လၢတၢ်ဟိမိၢ်လၢအိၣ်ဒၣ်နၢၤန့ၣ် တၢ်နွံကၠိနွံလါနွံနံၣ်နွံလါန့ၣ် ပှၤတပီထံၣ်ကြီ, မ့မ့ၢ်ပှၤကညီလၢဘူးတီၢ်မး ပှၤထံၣ်ဝဲက့ၤလီၤ. ယဲဒၣ်ဒီးဖုကမၤန့ၢ်နၤထံ, တဘျီန့ၣ် တၢ်တဲဝဲဖုသးပှၢ်န့ၣ် တမ့ၢ်ဒ်သိးပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်. ပှၤကညီလၢအိၣ်ဒီးစူၤဒီးကၢ်ဒီးကၠိဒီးကမီၤဒီး ကျၢဒီးတၢ်ကသွံဒီးတၢ်ကဖးဒီးတၢ်လုၢ်တၢ်ထါလီၤ. ဖုသးပှၢ်န့ၣ် တၢ်တဲဝဲတမၤယံာ်မၤနီၢ်သးဘၣ်. အဝဲန့ၣ်ထးအုးထီၣ်ဝဲတၢ်လၢအထၢၣ်ပူၤန့ၣ်, ထးအုးဒီးဘၣ်ဃးလၢထးနၤ, ထးန့ၣ်န့ၣ် တၢ်တဲဝဲတၢ်ထးဖိတရၢန့ၣ် ပှၤပှၤကိးလၢထးလူသ့ၣ်ညါဘၣ် အဝဲလဲၤကိၢ်ဝဲဒီးမ့ၣ်အူန့ၣ် အဝဲတုၤလၢလဲၤဝဲဂီၤဂီၤတဘျီန့ၣ်, ဖးပျဲၢ်ကျီဝဲဒၣ်တၢ်ဟိမိၢ်န့ၣ် အဝဲမၤန့ၢ်လၢအနၢၤခံခါန့ၣ်မး. အဝဲကျီန့ၢ်လၢအနၢၤဝံၤန့ၣ် ဖးပျဲၢ်ဆါလီၤအ့ၣ်ကွဲလံ, ရိဒီးတၢ်အူတၢ်ပီဒီးတၢ်ကသွံကဖးန့ၣ်သီၣ်ညါမး, လၢန့ၣ်ဖးတီအူနၢ်ပၢၢ်နီတဖျၢၣ်လိၣ်, နဖးပျဲၢ်တပျ့ၤ, တပျ့ၤတပျ့ၤဝဲန့ၣ်အါအါ, တုၤလၢဖးဖီမုၢ်တကွၢ်မုၢ်နၤတၢ်ဝံၤ, ဖုသးပှၢ်န့ၣ် ကအဲၣ်န့ၢ်အီၤဒီးအပျံၤဖဲန့ၣ်, ပှၤ, နကွၢ်ဒီးဂ့ၤတၢ်ဟိမိၢ်နၢၤဖဲန့ၣ်ခံကျိး, ဖုသးပှၢ်ကဲန့ၢ်အီၤဝံၤ ဖုသးပှၢ်မၤန့ၢ်အီၤဒီးတၢ်ပျံၤအဖီမုၢ်, ဖုသးပှၢ်တဲအီၤလံၤဖိဧၢ, နအံၤန့ၣ်, တၢ်တမံၤဒ်န့ၣ် ဖုဆးလီၤန့ၢ်နၤသးသမူဝံၤလံ, ဖုပာ်လီၤနၤကၠိကမီၤဝံၤလံ, တၢ်တမံၤန့ၣ်ကဲဝဲတၢ်လၢအကၠိဆူၣ်ကမီၤဆူၣ်, နမ့ၢ်လံၣ်အီၤလၢနကိာ်ဘိလိၤန့ၣ်, နလံၣ်အီၤမ့ၢ်ဂ့ၤ, နဝံအီၤလၢနထၢၣ်ပူၤမ့ၢ်ဂ့ၤန့ၣ် နတၢ်တဲအီၤယလံၤဖိဧၢ, မ့ၢ်ဘၣ်ဃးလၢတၢ်ဒူတၢ်ကိၢ်တၢ်အၢတၢ်သီန့ၣ်န့ၣ်, ဘၣ်သ့ၣ်သ့ၣ်မၤတၢ်တန့ၢ်ဖုဘၣ်, ဒီးကကၠီနၤက့ၤ, တၢ်ဒိပှၤမ့ၢ်ခးနၤလၢချံၣ်လၢပျၢ်မ့ၢ်ဂ့ၤ, ပှၤမ့ၢ်ကူၣ်ထီၣ်ဖးလီၤလၢ ပှၤကမၤသံမၤလိၣ်မၤအၢမၤသီနၤမ့ၢ်ဂ့ၤန့ၣ်, တၢ်တခါအံၤန့ၣ် အမၤပူၤဖျဲးနသးသမူန့ၣ် ကန့ၢ်ညီဧါ. အဃိန့ၣ် ပၢၤဃာ်ဟံးဃာ်မ့ၢ်ဂ့ၤတၢ်တဲအီၤယလံၤဖိ, အန့ၣ်, မ့တမ့ၢ်ဘၣ်န့ၣ် ဝံအီၤလၢနထၢၣ်ပူၤ, တဘျီနၤဝဲန့ၣ်ဒီးဆွံလီၤဝဲလၢအထၢၣ်ပူၤန့ၣ် ဖုသးပှၢ်တဲဆှါဝဲအီၤဃဲး, ဃဲးန့ၣ်, ဒီးဖုသးပှၢ်န့ၣ်အိၣ်ဒီးဖဲန့ၣ်, တုၤလၢမုၢ်ဝါဒီး တုၤလၢမုၢ်ဝါဒီးနံၤန့ၣ် ပှၤမၤနီတမံၤဘၣ် ဒီပုၢ်လံၤခံဂၤန့ၣ်, ဖုသးပှၢ်န့ၣ်ဒီး ပှၤတတဲဖျါဝဲအမံၤအသၣ်ဒံးဘၣ်. တဘျီန့ၣ် ဖုသးပှၢ်တဲအီၤယလံၤဖိ, ပှၤဖုတဲဖုကွၢ်န့ၣ်ဒုး, နနၤဒုး, ပှၤနထံဆါနၤ နလီၢ်ကီတၢ်ကသွံကဖးဘၣ်ဃးလၢ တၢ်အူတၢ်ပီတကပၤက့ၤဧါ. တၢ်တဲအီၤဖု, တၢ်အူတၢ်ပီကဲမလဲၣ်. တၢ်တဲအီၤယလံၤဖိဧၢ, ဖုန့ၣ် ဖုကွၢ်လၢနၤနသူၣ်ဂ့ၤသးဝါ, ဖုန့ၣ်ဖုဘၣ်သးမၤလိန့ၢ်နၤဘၣ်ဃးလၢတၢ်အူတၢ်ပီ, တၢ်လၢတၢ်အူတၢ်ပီန့ၣ် တၢ်တဲအီၤယလံၤဖိဧၢ အိၣ်ဝဲခံကလုာ်, အသူတကလုာ် ဒီးအဝါတကလုာ်. နကဘၣ်နၢ်ပၢၢ်လီၤ တၢ်တဲအီၤဖု, တၢ်တဲအီၤလံၤဖိဧၢ, တၢ်အူတၢ်ပီလၢအဝါတကလုာ်န့ၣ် အခီပညီလၢတၢ်အူတၢ်ပီလၢအဂ့ၤအဝါလီၤ. ဒီးမ့မ့ၢ်တၢ်အူတၢ်ပီလၢအသူတကလုာ်န့ၣ် ကဲဝဲဒၣ်တၢ်အူတၢ်ပီလၢအသူလၢအအၢအသီ, နဘၣ်သးမၤလိယၤ. တၢ်တဲအီၤဒီးဖု, ပှၤမ့ၢ်ကဲတၢ်န့ၣ် မ့ၢ်မၤဒ်ဘၣ်မၤလၢအဝါလၢအဂ့ၤအဝါလၢအသု ကဲဒီးပှၤကညီအိၣ်မူဒူလၢခိၣ်ချၢဃံတစိၤတလီၢ်, မၤတၢ်အၢတၢ်သီမုာ်ဘၣ်လဲၣ် တၢ်တဲအီၤဖု. တၢ်တဲအီၤဖုလံ, တၢ်လၢဃဲးန့ၣ်တုၤလၢပှၤကျ့ဝဲန့ၣ် ပှၤကဘၣ်ကျ့ဝဲခံကပၤဒဲးလီၤ တၢ်တဲအီၤဖုဒဲး, နဆိကမိၣ်ကွၢ်မ့ၢ်ထံ, တၢ်လၢတၢ်အၢတၢ်သီန့ၣ် တၢ်အူတၢ်ပီလၢအအၢအသီန့ၣ် နသူအီၤလၢတၢ်ဂ့ၤသ့လီၤ. နသူအီၤလၢတၢ်ကဲဘျုးကဲဖှိၣ်သ့လီၤ. ဒီးမ့မ့ၢ်လၢ တၢ်အူတၢ်ပီလၢအဝါတကလုာ်န့ၣ် တလိၣ်နဆိကမိၣ်ဘၣ်. ပှၤသူဝဲလၢအအၢအသီန့ၣ်သ့လီၤ. ပှၤသးပှၢ်တဲတရ့လီၤထံအၢန့ၣ်တမး, နီၢ်တၢ်ဂ့ၤပှၤသူဝဲန့ၣ်အၢန့ၣ်တၢ်အၢသၢကသုၣ်ဒံး. အဃိန့ၣ် တၢ်တဲအီၤယလံၤဖိလိၣ်ဒၣ်လၢပှၤကညီလီၤ. နမ့ၢ်ဘၣ်သးမၤလိန့ၣ် ဖုဒုးကဘၣ်မၤလိနၤအသူဒီးအဝါခံမံၤဒဲးလီၤ. လိၣ်လၢပှၤကညီလီၤ တၢ်တဲအီၤယလံၤဖိ. အဃိန့ၣ် တၢ်အအၢအသီန့ၣ် တလိၣ်နဘၣ်ထံၣ်ဆံးကွၢ်တလီၤဘၣ်. တၢ်ဂ့ၤအဝါနာ်က့န့ၣ် တလိၣ်နဘၣ်ပာ်ဒိၣ်ဘၣ်. တၢ်ဂ့ၤကဲတၢ်အၢသ့, တၢ်အၢန့ၣ်ကဲတၢ်ဂ့ၤသ့လီၤ. အဃိန့ၣ်လိၣ်လၢပှၤကညီလီၤ. နဘၣ်သးမၤလိဧါ, ဖုကမၤလိနၤ. တဘျီန့ၣ် အဝဲန့ၣ်အၢၣ်လီၤဝဲဖုသးပှၢ်လၢကမၤလိဝဲဒၣ်. ဒီးအၢၣ်လီၤဝဲဖုသးပှၢ်လၢကမၤလိဝဲန့ၣ် ပှၤဖုသးပှၢ်န့ၣ်စးထီၣ်မၤလိအီၤလံ. နဖုသးပှၢ်န့ၣ်စးထီၣ်မၤလိအီၤန့ၣ် တၢ်တနံၤတသီခံသီ ထီၣ်ဘးခံသီလီၤ. ထီၣ်ဘးခံသီန့ၣ် ပှၤဖးပျဲၢ်ဒုးဘၣ်ဃးလၢတၢ်အူတၢ်ပီဒုးကျၢဝဲဖးဒိၣ်ညါ ဘၣ်ဆၣ်သနာ်က့တသူဘၣ်နီတဘျီဘၣ်. တဘျီန့ၣ်ဘၣ်တနံၤန့ၣ် ပှၤဖးတီအူန့ၣ်ပာ်လီၤဝဲသးဒုး ကဘၣ်က့ၤဟံးအါထီၣ်ဘုဘ့ၣ်ဟုသး. တဘျီန့ၣ်ဖးတီအူန့ၣ်မၢလီၤဝဲဖုသးပှၢ်လၢအိၣ်တ့ၢ်လၢဟံၣ်လၢဃီန့ၣ် တဘျီန့ၣ်ဖးတီအူန့ၣ်ဝံထီၣ်ဝဲဒၣ်ထၢၣ်တဖျၢၣ်န့ၣ် ဒီးချံၣ်တပီၤဆၣ်တဆိန့ၣ် နတၢ်တဲအီၤဖုဧၢ ယကက့ၤလီၤနီၤ, ယက့ၤတဂီၤန့ၣ် မုၢ်ဟါလီၤယဟဲတုၤလီၤ. တဘျီန့ၣ် နကနၣ်ဖးတီအူန့ၣ် ထၢၣ်ပူၤဝံၤဒီးတၢ်ဟိမိၢ်နၢၤ ဖးပျဲၢ်ယံာ်လီၤန့ၣ် ယီၢ်ဃီသးသီၣ်ပြဲးန့ၣ် ခံကဒၢ ဖုသးပှၢ်ကွၢ်ထွဲခံဖုသးပှၢ်န့ၣ်ဒီး ကဘၣ်မ့ၢ်ဝဲကဲသု, ပှၤကညီအံၤပှၤဂ့ၤပှၤဝါဒုး တၢ်ဂ့ၤတၢ်ဝါကဘၣ်လူၤကဘၣ်ဃိၤဝဲသု, ပှၤအံၤန့ၣ် နထံဆး ယကသံလီၤမး မၤစၢၤယၤဒုး ပှၤအံၤပှၤဂ့ၤလီၤ. လၢန့ၣ်ခီဖးတီအူန့ၣ်က့ၤန့ၣ် အကစၢ်က့ၤန့ၣ် ပှၤတူၢ်ဘၣ်တၢ်လီၤတိၢ်လီၤဆီက့ၤနၤဧၢ, ဘၣ်မနုၤဃိလဲၣ်လ့ၣ်လိၤဒၢးဒီးခုးကျဲန့ၣ် ဒ်သိးလၢသ့ၣ်ဖိဝၣ်ဖိသ့ၣ်ဂ့ၤ တၢ်တဲဝဲန့ၣ်လ့ၣ်လိၤသီအါဘျီအါလီၤဒုး နကွၢ်နီၣ်ဘၣ်ယံၤလီၤ. ဒီးအဝဲခးဝဲအခီၣ်ဖဲန့ၣ်တခါခံခါန့ၣ် နကစၢ်ကွၢ်လီၤလီၤခံ ဒီးတၢ်တဂီၤအံၤယဟဲက့ၤဒ်လဲၣ်, ယထွဲဒီးယခီၣ်ဖဲခံခါသၢခါဒီး ယဖျိဖးယံာ်လံမုၢ်, လၢညါဟဲက့ၤ ထီၣ်ဘးလၢအမနံၣ် ဖးယံာ်ဖိညါဒီး ယလီၤဂာ်ခါထီၣ်ခီၣ်ခံခါသၢခါဒီး ဒီးဖးပျဲၢ်ကွၢ်လီၤသးတမ့ၢ်လၢယစံးနီၤ, အဝဲန့ၣ်တၢ်ကဲထီၣ်သးန့ၣ် ဖဲန့ၣ်ဖျါဆံမဲာ်ဆၢကတီၢ်န့ၣ် အဝဲဖျါဆံးမဲာ်န့ၣ် တၢ်ဆီတလဲသး, ဝဲန့ၣ်အဝဲက့ၤဒီးက့ၤ က့ၤတက့ၤက့ၤက့ၤ, တၢ်တဲဝဲဒၣ်တဘျီဖိဒီး ဖးပျဲၢ်က့ၤတုၤမးလၢဒၢးခီၣ်ထံးန့ၣ် ဝ့ၢ်လီၤကမၢကမၣ်နၤဧၢ, နကစၢ်န့ၣ်ဆိကမိၣ်လိာ်သး တၢ်ဝဲဒုး မတၤဒုးမ့ၢ်လဲၣ် ယက့ၤမ့ၢ်တုၤလၢခုးဒဲမး ယကစးဖုသးပှၢ်န့ၣ်ဒံး, မ့ၢ်ဒီးဖုသးပှၢ်ဂ့ၤမၤယၤမံၤမံၤဟီနၤ, အဝဲလၢခိၣ်ပၢၢ်န့ၣ် မိၢ်ယၤကွၢ်လီၤ ဝဲ ဖးတီအူ, နဟဲက့ၤပၢၢ်လံမး, ကံမ့ၢ်သးနလဲၤလၢနလီၢ်ခံ နလဲၤဃုနဒုၣ် နလဲၤဃုနဒါဘီၣ်သိၣ်အ့ၣ် တၢ်သူဖုနၤဘီၣ်သိၣ်အီၣ် တၢ်သူအီၣ်နၤလၢာ်လံဒီး နဟဲက့ၤပၢၢ်ဒီး, နဟဲက့ၤအီၣ်လၢဂီၤအီၣ်မ့ၤလၢခီထံးတဂ့ၤ, ထွံၣ်ဖိ, တၢ်မိၢ်ဆိၣ်န့ၣ် တၢ်မိၢ်ယၤဆိၣ်ဒီး အကစၢ်ဒုးတၢ်တခဲဘၣ်, နတဆွံလၢနၢ်ပူၤဘၣ်နၤဧၢ, အဝဲန့ၣ်က့ၤတဲထီၣ်ဝဲဘုဘ့ၣ်ဟုသးဖဲန့ၣ် တထါနၤ လၢဝံဝဲန့ၣ်န့ၣ်, ဝဲ အကၠီဖဲန့ၣ်ခံဂၤကွၢ်နၤ ဟဲတၢ်ဒီး ဟဲနံၤလၢ ဟဲပုၢ်ဒ့, နဝံထီၣ်ပသံဟုသးဖဲန့ၣ် နကလဲၤဖျဲၣ် ဖးတီအူန့ၣ် ပှၤတၢ်ဘၣ်အီၤတမုာ်ဘၣ်, တတဲအါတၢ်ဘၣ်, အဝံထီၣ်ဝဲဟုသးဖဲန့ၣ်တထါ ကၠီဒီးဝဲကူကၤဖဲန့ၣ် တစဲးဖိတမှဲဖိန့ၣ် ဖးပဲာ်စံၣ်လီၤလဲၤဝဲနၤ, နလၢစံၣ်လီၤယီၢ်ဃီသီသီပြဲၣ်န့ၣ်, အမိၢ်ယၤဒီး အကၠီယၤန့ၣ် ကွၢ်ထွဲခံတဖျါ, အသုသ့ၣ်န့ၣ်လီၤကမၢကမၣ်ယၤနၤ ဒီးဖဲလဲၣ်, ရ့ဆါတဒု စံၣ်လီၤဃီသီသီပြဲၣ် ကွၢ်ထွဲခံတဖျါလၢာ်လီၤ, အသုသ့ၣ်န့ၣ်တသဲဘၣ်, တပာ်သူၣ်ပာ်သးဘၣ်, တဘျီန့ၣ်ဖးတီအူန့ၣ်က့ၤ က့ၤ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 တဘျီဖိဒီးက့ၤတုၤ မုၢ်တထူၣ်ဒီး, မုၢ်တထူၣ်ဒီးက့ၤတုၤသဝီနၤ, က့ၤတုၤန့ၣ် ဝ့ၢ်ပာ်ဒီးဘုဘ့ၣ်ဟုသးဝံၤန့ၣ် ဖးပျဲၢ်ကၠါအ့ တၢ်တဲအီၤဖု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 , အ့ ဒီးမ့ၢ်နမၤတၢ်တခါတၢ်မနုၤမ့ၢ်လဲၣ်, တၢ်တဲအီၤဖုဒဲး, တၢ်တဲအီၤဖု, ဒီးကဒၢဒီးဖဲဒီးကဘၣ်လဲၤတဒီနံၤမုၢ်ကျဲညါဒီးလဲၤဒီးဟဲက့ၤတၢ်အံၤ ဘံၣ်လီၤမဲာ်က့ၤတုၤ, ကၠီဒီးမဲာ်ဟဲက့ၤတုၤ တၢ်တဲအီၤဖု မုၢ်မးတထူၣ်ဒီးဟဲက့ၤတုၤဟါ ယတယၤဘၣ်ကီလဲၣ် တၢ်တဲအီၤဖု, ယမၤဘၣ်ဘၣ်လဲၣ်ကဲ, နစ့ပယၤထံၣ် ဖုသးပှၢ်ကွၢ်တၢ်ဒီး ယလံၤဖိ, နဝံမတၤဒုလၢနထၢၣ်ပူၤတခါန့ၣ်လီၤ, နအိၣ်ဒီးတၢ်ဂ့ၤတၢ်ဝါဖဲန့ၣ်ဒီးဟါညါန့ၣ်, ဖးပျဲၢ်ကွၢ်ဝဲအီၤ, ဒီးဖု, ဒီးတၢ်ဟိမုၢ်နၢၤန့ၣ် အမၤသးဒ်န့ၣ်, တၢ်တဲအီၤဖုလံဧၢ နဝံတၢ်သူတၢ်ပှီၤတၢ်ဟိမုၢ်နၢၤ, တၢ်ဂ့ၤတၢ်ဝါမ့ၢ်ထဲန့ၣ်အိၣ်ထဲန့ၣ် နလဲၤချ့က့ၤချ့တခါဘၣ် တၢ်လၢအဂၤန့ၣ်အိၣ်ဒီး, ဒိးလၢကဒီတဒၢကွၢ်ဆၢၣ်မဲာ်တၢ်လၢနဂီၢ်န့ၣ်, လိၣ်လၢနကစၢ်နကဘၣ်ပၢၤဃီ ပှၤဖးပျဲၢ်သူၣ်ခုသးခုဝဲတန့ၣ်တဲတသ့လၢၤဘၣ်, နဘၣ်ဃးလၢတၢ်ဆိကမိၣ်ဆိကမးလၢတၢ်သူၣ်အုးသးအုးန့ၣ်, လီၤမၢ်လၢာ်ကၠီဒီး, ပှၤတဘျီန့ၣ်ဖးတီအူန့ၣ် တၢ်တဲဝဲစးထီၣ်မၤလိဝဲတၢ်အူတၢ်ပီတၢ်ကသွံကဖးဒီးဖုဖးဒိၣ်တဂၤန့ၣ် မၤလိ မၤလိတနံၤနံၤဖဲန့ၣ်တသီသီဖဲန့ၣ် ပှၤထီၣ်ဘးဖဲန့ၣ် တၢ်သၢသီလွံၢ်သီတဘျီန့ၣ် နဘၣ်တနံၤန့ၣ်, ဘၣ်လၢသုသ့ၣ်ဒီဖုလုၢ်ခံန့ၣ်တဲသကိးန့ၣ်, ပှၤဟဲသီၣ်ဖဲန့ၣ်ခံဂၤနၤဧၢ, ဟဲသီၣ်ဖြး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 ဟဲတဲတၢ်တုၤန့ၣ်, အကွၢ်လီၤလီၤဒုးဘၣ်ဒၣ်ကၠီယၤဖဲန့ၣ်ခံဂၤနၤ, ပှၤပျဲၢ်ကွၢ်လီၤ ဝဲဒၣ်ဒီဖုဒ့, ဖျီ နလဲၤထံၣ်န့ၢ်ဖုသးပှၢ်ဂၤဖဲလဲၣ်, အလီၤဒုးဝဲတဲ ဖုသးပှၢ်တၢ်ဧၢ ယလံၤဖိဖုအိၣ်လၢတဝီလီၤ ယတၢ်ဒီးနဟဲအီၣ်လၢာ်ဂီၤမ့ၤတဂ့ၤ တၢ်ဒီးဖုသးပှၢ် နသးပှၢ်နကသံလီၤနအီၣ်လၢာ်ဂီၤမ့ၤခီ, အဘၣ်ဖဲအီၣ်ခုဖဲအီၣ်သံနနါကျ့ကျ့န့ၣ်, ပှၤဖုသးပှၢ်န့ၣ်ဆီၣ်လီၤသးအံၤလီၤနၤဧၢ, ဒီးတဘျီန့ၣ်, အသုသ့ၣ်ဖဲန့ၣ်ခံဂၤန့ၣ် တဲဝဲဖုသးပှၢ်န့ၣ် ဝ့ၢ်ဒီးမ့ၢ်ဆိၣ်မ့ၢ်ထုသ့ၣ်ညါဘၣ်တၢ်တဲဝဲဆူမဲာ်က့ၤဝါဖျီၣ်လၢပီၤပီၤလီၤတဲာ်ဝံက့ၤကလီဒီးလီၤ. အဝဲတဲဝဲဒၣ်တဲဆါဝဲဖးတီအူန့ၣ် အသုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် လဲၤန့ၢ်ဝဲခုၣ်ခိၣ်နွဲၣ်ခိၣ်ဝံၤန့ၣ်, တဲဝဲဖးတီအူန့ၣ် စးထီၣ်မုၢ်တနံၤဒီးဆူညါန့ၣ်, မ့ၢ်ဘၣ်ဃးလၢခုၣ်ပူၤလၢနပာ်ဖဲးတ့ၢ်ဝဲတခါန့ၣ် ယတဟဲယီၢ်လီၤနီတဘျီဘၣ်. ယသးဆါနၤတဲာ် နကျီနကျး, ယသးဆါနၤတဲာ်လီၤ. ယတဟဲယီၢ်လီၤနခုၣ်ပူၤကဒုနီတဘျီဘၣ်. က့ၤလၢဟံၣ်သ့နီၤ. နက့ၤလၢဟံၣ် ယမ့ၢ်ထံၣ်န့ၣ် ယကျီနၤလၢဃဲၤ. နတဘျီန့ၣ်, အသုသ့ၣ်ခံဂၤန့ၣ် ဟဲဝံဘုဘ့ၣ်ဟုသးန့ၣ်, ဒွးလၢကဟဲမီဃ့ၢ်မီလဲၤအပုၢ်ယါန့ၣ်အသိး, ပာ်တ့ၢ်န့ၢ်ဝဲဘုဘ့ၣ်ဟုသးဖဲန့ၣ် ပူၤပူၤ, အအံၤ, ယူၢ်ထံပျဲလီၤဝဲသံသးဒီလီၤက့ၤတၢ်တြၢနီၤ, မ့ၢ်လၢာ်န့ၣ်က့ၤဟံးဒံးနီၤ, နက့ၤဟံးနပၢ်ဒီးခိၣ် ယကျီနၤလၢဃဲၤတပှၢ်တၢၢ်လဲၣ်. နကျီသံနကျးသံနီၤ လၢဟံၣ်လၢဃီ ဖးကွၢ်ဘီဘီနဲဘီဘီ ဖးကွၢ်လ့ၤလ့ၤနဲလ့ၤ နကၢၣ်သံအုးပှၤနထံထီၣ်, တမၤနီတမံၤဘၣ်. တဲဒၣ်ဝံၤန့ၣ် န့ၢ်ဟဲခုၣ်ခိၣ်နွဲၣ်ခိၣ်န့ၣ်, က့ၤဝဲနၤ. တဘျီန့ၣ် ဖုသးပှၢ်န့ၣ် မဲာ်ထီၣ်ဂီၤ, မၤသးမးလၢဖုသးပှၢ်န့ၣ် သးပှ့ၤထီၣ်တၢ်ယံၤနၤ, နာ်က့ဖုသးပှၢ်န့ၣ်ပၢသး, ဖးတီအူဒုးတဲနီတမံၤဘၣ်. လၢပှၤက့ၤပူၤန့ၣ် ဖုသးပှၢ်တကလးဒီးညါမၤထါထံ လၢ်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  အ့ဟ့ တၢ်တဲအီၤဖုလံ. ပှၤခံဂၤအံၤဖုကွၢ်လၢပိာ်တၢ်တဲအံၤ အဘၣ်လီၤစၢၤလၢပှၤကညီသွံၣ်ထံးလဲၣ်. တၢ်လၢပှၤကညီန့ၣ် အဲၣ်တၢ်တီတၢ်လိၤတၢ်မုာ်တၢ်ခုၣ်ဧါ. တၢ်တဲအီၤဖုတဲ, နဝၤခံဂၤလီၤစၢၤလၢမတၤဒူၣ်မ့ၢ်လဲၣ်. တၢ်တဲအီၤဖု, ယမိၢ်ယၢ်န့ၣ် မ့ၢ်ဝဲဒၣ်တလၢပယီၤ. တလၢပယီၤဧါ. တၢ်တဲအီၤဖုလံ, နပၢ်ဒၣ်လဲာ်အဲၣ်လၢတလၢပယီၤမၤမတၤလဲၣ်. တၢ်တဲအီၤဖုတဲ, တၢ်တဲအီၤသ့ၣ်ညါယံၤဘၣ်. ဘျီန့ၣ် ဖုသးပှၢ်တဲအီၤပှၤတၢ်တဲအီၤဖုလံဧၢ, နၤလၢဖုဖိသၣ်ခါန့ၣ် ဖုမိၢ်ပၢ်န့ၣ်သံလၢတလၢၤပယီၤအဃိလီၤ, သံလၢဖုမဲာ်သးချံဆွံနၤ, ဝဲဖုမ့ၢ်ထံၣ်ဒီးကအံၤ, ဝဲဖုပၢၤသူၣ်ပၢၤသးဘၣ်န့ၣ်လဲၣ်, ဝဲနတဲ ပှၤခံဂၤန့ၣ်ဒုးတလၢၤပယီၤဖိခွါနီၤ. နတလၢၤပယီၤဖိခွါသု, ဒီးဖုစံးစံးလီၤ. ဖုသးပှၢ်န့ၣ် ဘၣ်ဒီးတၢ်တဲဝဲကချုးန့ၢ်ဝဲတၢ်မၤသံမိၢ်ပၢ်သု, အဃိန့ၣ် ဘၣ်ဒီးကသူၣ်ဟ့သးဟ့ဝဲဒၣ်တလၢၤပယီၤလီၤ. ကဲဒၣ်ဒီးဖုလံဧၢ, ဖုကတဲနၤတၢ်တမံၤ, ဘၣ်ဃးတၢ်လၢတလၢၤပယီၤန့ၣ် တၢ်အရၢအစၢၤအိၣ်လၢပျၢၤ, အသုသ့ၣ်န့ၣ် တၢ်သူၣ်ဟ့သးဟ့ဝဲပှၤကညီဖိ အမျးကယၤပှဲၤပှဲၤလီၤ. တၢ်လၢတလၢၤပယီၤန့ၣ် အသးမ့ၢ်ဂ့ၤဒၣ်လဲာ်ထဲထဲလဲၣ်န့ၣ်, လၢအသးပူၤန့ၣ် တခွဲကနၣ်န့ၣ် အသးန့ၣ်က့ၤဒ်သိးတခွဲကနၣ်တဘ့ၣ်, မ့မ့ၢ်လၢအသူၣ်အၢသးသၢန့ၣ် တခွဲကနၣ်နွံဘ့ၣ်, မ့မ့ၢ်လၢအသးဂ့ၤန့ၣ် တခွဲကနၣ်က့ၤဒံးတဘ့ၣ်ဒံး. အဃိန့ၣ်န့ၣ် ဖုဒုးအိၣ်လီၤဖုတဲပလီၢ်နၤလီၤ. လၢခံလၢလာ်ဒီးပလီၢ်ပဒီနသးက့ၤ, ကနၣ်လၢပှၤတၢ်ပိာ်တၢ်တဲဖီခိၣ်ဒုး မၤနၤစုမ့ၢ်တုၤလီၤသ့သ့လီၤ, တမ့ၢ်သွံၣ်ထံဘၣ်န့ၣ်. ဝဲတၢ်တဲဖု, ယဲဒီး ယတဆိကမိၣ်လၢတၢ်မၤအၢမၤသီတၢ်ဘၣ်, မ့ၢ်ဘၣ်သးမၤမၤဒၣ်ဝဲသ့ၣ်ညါ ပှၤကညီဘၣ်သံတဂၤတဘျီဒီး အဃိန့ၣ် ဖုသးပှၢ်န့ၣ်သ့ၣ်ညါဝဲနၤဧၢ, ဘၣ်ဃးလၢ history တကပၤန့ၣ် လၢတၢ်စံၣ်စိၤတဲစိၤနၤ ဝဲတမ့ၢ်လၢပတဲဆါနီၤ, တၢ်ဟီၣ်ခိၣ်ချၢခံခဲလီၤဒုး အိၣ်ဒီးပှၤဂ့ၤအိၣ်ဒီးပှၤအၢအိၣ်လီၤ, ပှၤကညီတၢ်မူခိၣ်တပူၤဒီးတၢ်အၢ ဟီၣ်ခိၣ်တပူၤဒီးတၢ်ဒဲးဘး ပှၤကညီတပူၤဒီးတၢ်ကမၣ်ဘၣ်နၤဧၢ. ဘၣ်ဆၣ်နာ်က့ဒီးတၢ်တဲတဖျၢၣ်အံၤအိၣ်ကဲဒီး ပဘၣ်တဲယဲလီၤ. အဘျီန့ၣ် အဝဲအိၣ်ဝဲဒီးဖုသးပှၢ်န့ၣ် ဖုသးပှၢ်န့ၣ် မၤလိတၢ်အူတၢ်ပီလံ. နတနွံဝံၤတနွံ တလါဝံၤတလါနၤ ပှၢ်တုၤလၢဘုဘၣ်ဟုဘၣ်န့ၣ် ဝဲဖါပျဲၢ်န့ၣ် ကိးဘုန့ၣ် နကွၢ်ဒီးဂ့ၤ, ကိးဝဲဘုတဲဒီးဘုဖီန့ၣ် ဖါပျဲၢ်မၤတဂၤနၤ. တဘျီန့ၣ် အဝဲအိၣ်လီၤဝဲလၢအခုၣ်ပူၤန့ၣ် အိၣ်ဝဲဒီးဖုသးပှၢ်န့ၣ် တၢ်တဲဝဲပှၤထီၣ်ဘးဖဲန့ၣ် တနံၣ်တုၤလၢကစၢ်န့ၣ် သးနံၣ်အိၣ်ဝဲဒၣ် 23 နံၣ်နၤ. ပှၢ်တုၤလၢ 23 နံၣ်တဘျီန့ၣ်န့ၣ် ဖုသးပှၢ်န့ၣ် တၢ်တနံၣ်ခံနံၣ်အတီၢ်ပူၤန့ၣ် တၢ်ဟ့ၣ်လီၤတၢ်အူတၢ်ပီဘၣ်ဃးလၢ တၢ်သ့တၢ်ဘၣ်တကပၤန့ၣ် နလၢာ်ကျါနၤ. ဖုသးပှၢ်န့ၣ်တဲပျးလၢာ်ကၠီ ဘၣ်ဃးလၢဘ့မုၢ်ဘ့ဒီမတၤလဲၣ်သ့ၣ်ညါဘၣ် ဖုသးပှၢ်တဲပျးလၢာ်ကျါန့ၣ်. တဘျီန့ၣ်ဘၣ်တနံၤန့ၣ် ဖါပျဲၢ်န့ၣ်ပာ်လီၤဝဲသးလၢ ကလဲၤအီၣ်ပှၢ်နၤ, ဝံထီၣ်ဝဲတၢ်ဟိမိၢ်နၢၤန့ၣ်, ကဲတၢ်ဒီးဖုဧၢ, နကကလဲၤလီၤနီၤ. တဘျီန့ၣ် ဖါပျဲၢ်ထွဲဒီးခီၣ်န့ၢ်ဒီးချံန့ၢ်ဒီးပျၢ်ဝဲန့ၣ် ပှၢ်မိၤဆိန့ၣ် တဘျီညါပှၤကိးလၢမိၤဆိအံၤလီၤနၤဧၢ, ဖါတီအူန့ၣ်သု, ဖါတီအူန့ၣ်လဲၤဝဲလၢပှၢ်ပူၤန့ၣ် ဖါပျဲၢ်လဲၤ လဲၤလဲၤလဲၤဝဲန့ၣ် ပှၢ်ထီၣ်ဘးတနံၤမုၢ်ကျဲဖဲန့ၣ် လဲၤဝဲဖျိတၢ်ဘူၣ်ဘၣ်တိဝဲလၢပှၢ်ဖါသးအူတဘ့ၣ်နၤ, ပှၢ်တဘ့ၣ်န့ၣ် ဒိၣ်အတဒိၣ်န့ၣ် တၢ်တဲဝဲပၢ် နကွၢ်ဒီးလၢမူကပိာ်လိမးတဖျါဘၣ်, သ့ၣ်ဒိၣ်ကျိၤသွါဝဲလဲလဲန့ၣ်. ဘျီန့ၣ် အကစၢ်န့ၣ် ဟးဆှၣ်တၢ်ယၤခီ ယၤခီနၤ, အဟးဆှၣ်တၢ်ဟးဆှၣ်ဝဲတၢ်လီၢ်တၢ်ကျဲဘၣ်ဃးလၢပှၢ်ဖးဒိၣ်တကဘ့ၣ်အပူၤန့ၣ်နီၤ, ဒ်သိးလၢ ဆၣ်ဖိကီၢ်ဖိတၢ်ဟိတၢ်ဃီထီၣ်တံၢ်ထီၣ်မံၤခီၣ်လီၤဒုးဒီဒူၣ်နၤ, ဒီးအဝဲဟဲန့ၣ်ပာ်လီၤဝဲသးလၢကဟဲဒၣ် ထီၣ်ဘးလၢအသီညါက့ ဒီးတဘျီန့ၣ် အဝဲလဲၤဒၣ်န့ၣ် တၢ်တဲလၢပှၢ်တဘ့ၣ်န့ၣ် ပူၤအိၣ်ကဒီးဒီးမိၤဆိဖဲန့ၣ်သၢဂၤက့, မိၤဆိသၢဂၤန့ၣ် ဘၣ်လၢဟဲခီၣ်ပှၢ်နၤ, လီၤဒုးပှၢ်ဘၣ်လၢမိၤဆိသၢဂၤန့ၣ် ဟဲခီၣ်ပှၢ်လီၤဒုး ဖါတီအူန့ၣ် တီၢ်နီၢ်ကီၢ်လီၤဝဲသးဒီးမိၤဆိသၢဂၤန့ၣ်, နမိၤဆိသၢဂၤနာ်က့န့ၣ် တၢ်တဲဝဲဘၣ်ဃးလၢလိၤဒုးကွံလ့ဒီဂၤ, ခီၣ်ဒ့န့ၣ်အိၣ်ညါမးတကဝီၤ, တကဝီၤတကဝီၤနၤဧၢ, ပှၢ်သၢဂၤန့ၣ် တမ့ၢ်ဒ်သိးပှၤကလီကလးဘၣ်, ကဲဝဲဒၣ်ပှၤကညီလၢ အပံကျၢၤနၤဧၢ, တၢ်အူတၢ်ပီဒုးတကျၢၤဘၣ်, ဘၣ်ဆၣ်သနာ်က့န့ၣ် ကဲဝဲပှၤကညီလၢ ပှၤပံပှၤကျၢၤ ပှၤကျီလၢဃဲၤလၢကွၢ် ပှၤခးလၢကျိလၢဝါ ပှၤခးလၢချံလၢပျၢ်ဒုး နဘၣ်နီတမံၤလိာ် တဘျီန့ၣ်န့ၣ်, ပှၢ်တဘျီန့ၣ် အဝဲတုၤလၢထံၣ်ဒီးဖါတီအူန့ၣ် ကွၢ်ဝဲလီၤကမၢကမၣ်နၤ, အ့ဟ့ၣ် ပှၤတဂၤဖိသၣ်လီၤဒီး ဟးလၢပှၢ်မုၢ်သီထိပူၤဖးဘူၣ် ဖါပျဲၢ်ကိးကၠိ, အ့ တၢ်ဒီး လဲၤဝဲပုၢ်ဒ့ ဒီပုၢ်ဒ့နကဲပှၤကညီလၢအနၤန့ၣ်, တၢ်တဲအီၤယကဲပှၤကညီလၢမး ဒီးသုမၤမတၤလီၤ, တၢ်တဲအီၤပဟဲခီၣ်ပှၤဧၢ, ဒီးနဟဲခီၣ်ပှၤ ယၤနာ်က့ဟဲခီၣ်ပှၤဒီး, ကးဝဲဒူကးဝဲတဝီ ကးဝဲထူကးဝဲထံး ကးဝဲအိၣ်တၢ်လီၢ်တၢ်ကျဲန့ၣ် န ဖါတီအူတဲအီၤ, မ့ၢ်ကဲန့ၣ်ဒုး ပှၤနအိၣ်တၢ်လီၢ်ဒုး ဘၣ်တသီခံသီကျဲညါမုၢ် တၢ်တဲအီၤကၠီသ့ၣ်, မ့ၢ်မုၢ်, ဘၣ်ဖါတီအူကိးသုသ့ၣ်လၢကၠီလီၤ, ဘၣ်မနုၤဃိလဲၣ်, လၢအကျါဒုးအိၣ်ဒၣ်ညါပှၢ်တဂၤမး ကဘၣ်လၢ 40 လံ, အဝဲကျါဒုးကဘၣ်ဖဲန့ၣ် 30 လီၤ, 29, 30 ဖဲန့ၣ်လီၤ, လဲၤလၢပုၢ်တဂၤဝဲၢ်တဂၤက့လီၤ. နတဘျီန့ၣ်, တၢ်တဲအီၤဒီးတမံၤဘၣ်နၤပုၢ်ဒ့ ဖိဒိၣ်, ဒီးဖါတီအူ, နၤတဂၤနဟးထုးပသံလၢပှၢ်ပူၤတဂၤ နတပျံၤတၢ်အီၤ, ယဲဒၣ်ယပျံၤတၢ်ဝဲလဲၣ်, တၢ်တဲအီၤကဲ မ့ၢ်ကဲန့ၣ်တမံၤဂ့ၤတမံၤဂ့ၤ, ဟဲဃုအီၣ်ဃာ်တၢ်ဘၣ်ဖဲဒုး ပခီၣ်တၢ်တပူၤဃီ, တဘျီန့ၣ် ဖါတီအူန့ၣ်ခီဒီးနမိၤဆိသၢဂၤန့ၣ်, ခီတၢ်ဒီးမိၤဆိသၢဂၤဝံၤန့ၣ် ပှၤနကနၣ်တၢ်ခီခီခီဝဲန့ၣ် ဘၣ်ဃးလၢတၢ်ဟိတၢ်ဃီဒုးန့ၢ်ဝဲက့ၤ တုၤလၢမုၢ်ဝါထီၣ်န့ၣ် တချုးလၢတီၢ်ပြါသးဘၣ်န့ၣ် နပှၤပှၤစဲးဖးတီအူနၤ ဖးတီအူန့ၣ် ကဲပှၤကညီတဂၤလၢခးချံဘျၢ ခးပျၢ်ဘျၢနၤ ပှၤသၢဂၤန့ၣ်တဲအီၤ တၢ်ဒီဖျဲၣ် ပုၢ်ဒ့ ဝဲနမ့ၢ်ချုးလဲၤဟးလၢကၠီတဝီနီတဘျီ ကၠီကတဲမ့ၢ်နၤလၢကၠီတဝီန့ၣ် အိၣ်ဒီးတၢ်ဂ့ၤတမံၤ တၢ်ဂ့ၤတမံၤန့ၣ် ပှၤလူၤတန့ၢ်တြီဘၣ်. ကၠီဒုကၠီလူၤဘၣ်တဘျီခံဘျီလံ ပလူၤတန့ၢ်ဘၣ်. ဘၣ်ဒီးလၢနၤတဂၤနခးချံဘျၢခးပျၢ်ဘျၢနစုချ့ယၤန့ၣ်ဒုး ဘၣ်သ့ၣ်သ့ၣ်တၢ်ဂ့ၤတမံၤန့ၣ် ကတဲလၢနၤယၤ တၢ်ဂ့ၤမနုၤလီၤ. ထီၣ်ဝဲ ထီၣ်တဒုန့ၣ် တနံၣ်တဘျီတနံၣ်တဘျီန့ၣ် ဟဲလီၤအီၣ်ပှၤဘု မ့ၢ်အီၣ်ပှၤဘုန့ၣ် ပှၤဖှီၣ်လၢအဃိလီၤ. နထီၣ်တဒုန့ၣ် ပှၤခးလၢချံပှၤခးတချုးဘၣ်ဒီး ပှၤခးမ့ၢ်ချုးပှၤခးတဘၣ်ဘၣ် ပှၤခးမ့ၢ်ဘၣ်ပှၤခးတနုာ်ဘၣ်ဒီး တဘၢဘၢန့ၣ်ညါ တဘၢဘၢန့ၣ်ဝဲသု တဲပျးဝဲအိၣ်တၢ်လီၢ်တၢ်ကျဲဖဲန့ၣ်ဖဲန့ၣ်ဝံၤန့ၣ် နကနၣ်တဂီၤန့ၣ် ဖးတီအူန့ၣ် တိၢ်နီၣ်ဃာ်ဝံၤဒီးဖးတီအူန့ၣ်ဟဲက့ၤနၤ ဖးတီအူဟဲက့ၤလီၤဒီး မိၤဆိသၢဂၤနာ်က့န့ၣ် က့ၤဝဲလၢအဒူတဝီယံၤလီၤ. ပှၤပှၤပံပှၤကျၢၤပှၤသၢဂၤန့ၣ် ဘျီဒ်န့ၣ် ဖးတီအူန့ၣ်ဟဲက့ၤ ဟဲက့ၤဟဲက့ၤဒီးဟဲက့ၤတုၤ တၢ်ဂ့ၢ်လၢဟဲက့ၤတုၤန့ၣ် တဲပျးဝဲဖုသးပှၢ်တၢ်ဂ့ၢ်တၢ်ကျိၤန့ၣ် ဖုသးပှၢ်တဲအီၤ ယသ့ၣ်ညါယလံၤဖိ မ့မ့ၢ်မးလၢ နသူၣ်လိာ်သးမဲထီၣ်ဒီး နမ့ၢ်ဘၣ်သးလဲၤဒုဒီးလဲၤသု တၢ်တဲအီၤဒီးဖုတဲ နမ့ၢ်လဲၤဒုဘၣ်ဒီး နတၢ်ကတ့ၢ်တၢ်ယံာ်အမီၢ် ဖုဘၣ်သးပျၢ်နခံယဲၢ် တၢ်တဲအီၤဖု နမ့ၢ်ဘၣ်သးပျၢ်ယခံဒီးပျၢ်သု တဘျီန့ၣ် အသုသ့ၣ်န့ၣ်တဲသကိးတၢ်ယၤခီယၤခီနၤ ဒီးဖးတီအူတဲအီၤတမ့ၢ်ဘၣ်နၤဖု ဒီးယလဲၤတၢ်ချ့မးတဘၢဘၢန့ၣ် မ့ၢ်နပျၢ်ယခံန့ၣ် တမ့ၢ်လၢယဆိကမိၣ်ဆံးနၤဘၣ် တၢ်တဲအီၤဖု နကဲလၢယသရၣ်ညါ ယတဆိကမိၣ်ဆံးနၤဘၣ် မ့ၢ်တၢ်မ့ၢ်သးနလူၤယၤကချုးယၤ တၢ်တဲအီၤဖု ဖုသးပှၢ်န့ၣ်ဒီး တၢ်တဲအီၤဖု ဝဲဒၣ်တၢ်တဲအီၤယလံၤဖိ ဝဲဒၣ်အံၤတုၤလၢပမ့ၢ်သးဟးတၢ်ချ့န့ၣ် ဖုတဟးလၢခီၣ်ခံခီ ဖုဝဲ ဖုဟးလီၤလၢတၢ်ခိၣ်လီၤ နဟးလၢမနုၤဒုခိၣ်လီၤ တၢ်တဲအီၤဖုဝဲ ဖုကတဲပျးနၤ နလဲၤစဲးဒၣ်ယသးဒီး ပှၤသံကွၢ်တၢ်ဂ့ၤတၢ်တီ ဖုကတဲပျးနၤ အခီပညီအဆၢကတီၢ်မ့ၢ်တုၤမး တဘျီန့ၣ် ဖးတီအူန့ၣ်အိၣ်ဒီးဖုသးပှၢ်ဖဲန့ၣ်ခံသီသၢသီ ပှၤတုၤလၢအီၣ်ဝဲတၢ်ဟိတၢ်ဃီညၣ် တၢ်အီၣ်ဝဲတၢ်ဖံးတၢ်ညၣ်လၢာ်န့ၣ် ကၠီထီၣ်ဝဲဘုဘ့ၣ်ဟုသး ကၠီထီၣ်ဝဲအလီၢ်အကျဲန့ၣ် တၢ်တဲဝဲဘုဘ့ၣ်ဟုသးတရၢန့ၣ် ဒွးဝဲလၢခံဒုပှၤတဝီဖိ ဟဲမ့ၢ်ထံၣ်ပှၤတဝီဖိကၠီသ့ၣ်တခဲဘၣ် တတဲဂၢၢ်မး ဒွးဝဲဒ်လဲၣ်ဒ်ကလီၤမၢ်တနွံယၤတလါဒီး ဟဲက့ၤမ့ၢ်တုၤမးဒီးကအီၣ်ဝဲ ပာ်ဝဲအသုသ့ၣ်ဘုဘ့ၣ်ဟုသးန့ၣ် နီၢ်ပာ်ဝဲကၠါကနၤနၤလီၤ. ဒ်သိးလၢယုၢ် နီၢ်လၢယုၢ်လၢဘါလၢသူၣ်လၢဝံၤလဲၤအီၣ်တၢ်သုတသ့န့ၣ် ဒ်သိးလၢခုၣ်ခိၣ်နွဲၣ်ခိၣ်န့ၣ် ခူၣ်လီၤတၢ်ပူၤဖဲန့ၣ်တပူၤ, ခူၣ်လီၤတၢ်ပူၤတပူၤန့ၣ် ပာ်ဝဲခုၣ်ခိၣ်နွဲၣ်ခိၣ် တၢ်ကၢန့ၣ်ဝဲလၢဖိသၣ်ခါန့ၣ် ပထံၣ်ဘၣ်က့ၤ ပမၤအီၣ်ဘၣ်က့ၤ. ပှၤတဘျီန့ၣ် ဖုသးပှၢ် ထွဲဒီးခီၣ်ဒီးလဲၤပျၢ်ထီၣ်ဝဲဖးတီအူခံနၤ လဲၤဝဲတုၤလၢခုၣ်ခိၣ်တၢ်လူၤပျိခိၣ်န့ၣ် ဖုသးပှၢ်တဲအီၤကဲဖုလံ ခီတကၠိနီၤ. ပှၤတဘျီန့ၣ် ဖုသးပှၢ်န့ၣ် ယါဝဲတဘျုးဖဲန့ၣ်ခံယါ ဖးပျဲၢ်ယါဒီးဒ်လီၤထံဖဲန့ၣ်ခံခွါ ဆှီလီၤပနဲဖဲန့ၣ်တဘိ ပနဲဃီလီၤ ပနဲန့ၣ်ကစၢ်တ့ဝဲလီၤ တၢ်တဲဝဲ မၤဝဲလၢလုၢ် ဒီးမၤဝဲဒီးပနဲန့ၣ် တဘျီန့ၣ် ပှၤဖုသးပှၢ်န့ၣ် ရူးထီၣ်ဝဲတၢ်အူတၢ်ပီ သၢထံလီၤ ကလံၤန့ၣ်ဟဲအူန့ၣ်ညါ လၢကလံၤဟဲအူဒီးတဘျီဖိနၤ လၢမဲာ်ညါန့ၣ် တၢ်သီဃီဃာ်ဒီး ပာ်အၢၣ်နီၤမးလၢဘီၣ်သိၣ်တဒုနၤ နဖးတီအူန့ၣ် အဂုၤမးလီၤခံနၤ ဝဲဖု ဘီၣ်သိၣ်မုၢ် ဖုသးပှၢ်ဧၢ ဘၣ်ကိၢ်တဂ့ၤယလံၤဖိ ဘီၣ်သိၣ်တဒုန့ၣ်ဖုကိးလီၤ တဘျီဖိဒီးဘီၣ်သိၣ်ဒုန့ၣ် အတၢ်လိၣ်ထီၣ်သးလၢ ပှၤကညီတဂၤနၤ ဝ့ၢ်ပှၤကညီန့ၣ် ကွ့လ့နၤ ပှၤလိၣ်ထီၣ်သးလၢဖါတံၢ်သးပှၢ်န့ၣ် ဖါတံၢ်န့ၣ်ကဘၣ်လၢ 50 လံ. ဖုသးပှၢ်တဲအီၤ ကဲဖုလံ ဖးဘီၣ်သိၣ် အဒုးဖုဒုး အိၣ်ဒီးတၢ်လဲၤတၢ်က့ၤဖုကမၢနီၤနီၤ နန့ၣ်ဖုဒုးအီၤနဆူးနဆါမူဒုး ဖုကဘၣ်ဒီနပျိလီၤ. ပှၤတဘျီန့ၣ် အဝဲတုၤလၢအီၣ်ဝဲအဆၣ်ဝံၤန့ၣ် ဖုသးပှၢ်န့ၣ်တချုးလၢဒီးဘၣ်န့ၣ် ဖုသးပှၢ်တၢ်လီၤလၢလဲၤမတုၤဝံၤန့ၣ် အတၢ်ကဒုးအီၤထီမံၤတဒုနၤဧၢ. တဘျီန့ၣ်န့ၣ် ဖုသးပှၢ်ဒုးအီထီၣ်ဝဲဘီၣ်သိၣ်တဒုန့ၣ် ပှၤဖးတီအူန့ၣ်လီၤကမၢကမၣ်ယနၤ နဖုဂၤဒုး နမ့ၢ်ဝဲလဲၣ် တၢ်ဂုၤမးလၢ ဒီးလၢဘီၣ်သိၣ်ဒုးအါ ဘၣ်ဒီးပှၤဒုးတၢ်သ့တၢ်ဘၣ်လၢအဂုၤအဂၤအိၣ်ဒံး ဘၣ်ဒီးတတဲပျဲယၤခဲလၢာ်ဘၣ် အဝဲတကးဝဲဒံးဘၣ်. တဘျီဝဲန့ၣ် ဖုသးပှၢ်လဲၤကညါကျိမူ ကျိမူန့ၣ် ပှၤဖးတီအူန့ၣ် ခါခီၣ်ဖဲန့ၣ်တခါတခါန့ၣ် ဖျိတဘူးဘၣ် လွဲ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 ဖဲန့ၣ် ပှၤတသီကျဲနၤ လွဲဝဲတုၤသီတၢ်ခံသီသၢသီကျဲန့ၣ် တုၤလၢကွၢ်ကၠိပှၤတဝီဖျါန့ၣ် ဖုသးပှၢ်န့ၣ်စံၣ်လီၤနၤ တဘၣ်သးလဲၤဒိးဝဲတုၤလၢတဝီဘၣ်. တုၤလၢစံၣ်လီၤန့ၣ် ကွၢ်ဃီတၢ်ကပၤထံးဒီးအိၣ်ဒီးထီမံၤတဒုန့ၣ် ဘီၣ်သိၣ်ဒုန့ၣ် ဝးဃီအဲအံၤသံဖဲန့ၣ် ဘီၣ်သိၣ်အီၣ်ဝဲဘျဲအီၤတဘျီန့ၣ် ဖုသးပှၢ်ရူးအတၢ်အူတၢ်ပီဝံၤန့ၣ် တၢ်မီက့ၤဒီးဘီၣ်သိၣ်ဒုန့ၣ်က့ၤ နဘျီန့ၣ် ဖးတီအူလီၤကမၢကမၣ်တၢ်ကၠီဖျဲးဖု ဒီးနတဲပယၤတၢ်အူတၢ်ပီခါအံၤ, တၢ်တခါအံၤတပာ်မုာ်, တၢ်ဂ့ၤတၢ်အၢနမၤလိပယၤလၢာ်ဒီး, ဘှဲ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 တၢ်တဲအီၤဖုလံ, တၢ်ခါန့ၣ်ညီညီဖိလီၤ သၢတိာ်လီၤ ဆၢကတီၢ်မ့ၢ်ဘၣ်မးန့ၣ် ဖုကတဲပျးနၤ, တၢ်တဲအီၤယလံၤဖိဧၢ, ဘၣ်ဃးလၢတၢ်ဒီဘီၣ်သိၣ်ဒီတၢ်ကဝဲၤန့ၣ် နတမ့ၢ်ဒ်သိးလၢနဒီဘီၣ်သိၣ်လၢမုၢ်ဆ့ၣ်မုၢ်ဂီၤခူပူၤပှၢ်ပူၤတၢ်တရၢန့ၣ်တမ့ၢ်ဘၣ်. တၢ်တရၢန့ၣ် ကဲဒၣ်ပှၤကညီလၢပှၤဂဲၤဝဲဘီၣ်သိၣ်တၢ်အူတၢ်ပီဒီး, သံဒီးကဲဒၣ်က့ၤလၢဘီၣ်သိၣ်, ဝံကလၤနါတၢ်ကဲဒၣ်လၢဘီၣ်သိၣ်ဒီးက့ၤဝဲကျဲတဘၣ်ဘၣ်. တၢ်တကလုာ်န့ၣ် နတကိးန့ၣ် ဟဲချ့မး, နအိၣ်လၢထံယံၤကီၢ်ယံၤတၢ်လီၢ်ယံၤတၢ်ယံၤထဲလဲၣ်ထဲလဲၣ်န့ၣ်, နကိးန့ၣ် တဂီၤမုၢ်ထူၣ်ဒိၣ်ဘၣ်န့ၣ် ဟဲတုၤလီၤ. ဘၣ်ဆၣ်သနာ်က့န့ၣ် နကဘၣ်မီက့ၤအီၤမ့ၢ်ဘၣ်, နပျၢ်က့ၤအီၤမ့ၢ်တဘၣ်ဘၣ်ဒီး အသုသ့ၣ်န့ၣ်အီၣ်က့ၤတၢ်လီၤနီၤ. တၢ်တဲအီၤဖုမ့ၢ်ယဲန့ၣ်ဒုး နကဘၣ်မၤလိယၤ အါမၤလိဝဲသ့. တဘျီန့ၣ်အသုသ့ၣ်န့ၣ် လဲၤလီၤလၢတဝီပူၤနီၤ, ပှၤလဲၤလၢတဝီပူၤန့ၣ် တဲသကိးန့ၣ် တၢ်တဲအီၤပှၤယလံၤဖိ ဝဲဒၣ်ဖးချ့နီၤ, ဒ်သိးလၢညါခါဒုးတကါအံၤဘၣ် တၢ်တဲအီၤဖုလံ တကါဘၣ်သု, တၢ်တဲအီၤဖုလံဧၢ, ဖုဒုးကဒိတၢ်လၢထါတဖျၢၣ်ဒီးကနၣ်တိၢ်နီၢ်ဃာ်နီၤ. ဖုသးပှၢ်တဲအီၤကဲဖုလံဧၢ, ပာ်သူၣ်က့ပာ်သးပှၢ်လၢပျၢၤလၢညါန့ၣ်, ပှၤလဲၤတၢ်က့ၤတၢ်န့ၣ် တၢ်ယံၤန့ၣ် ပှၤလဲၤမံလၢကျဲလီၤ, ခဲခဲန့ၣ် နကွၢ်လၢနၤအံၤန့ၣ် နလဲၤတၢ်တဂီၤမုၢ်ထူၣ်န့ၣ် နဟဲက့ၤတုၤန့ၣ်, ပာ်သးပှၢ်ဒိဝဲလၢထါတၢ်, တၢ်ပ့ကဒံယၤထံယံၤ, တၢ်ပြဲးကဒဲယၤထံယံၤန့ၣ်, ပှၤမံလၢပျၢၤလဲၤအီၤမံ, ပှၤပှၢ်လၢပျၢၤလဲၤအီၤမံ, ပှၤဖိသၣ်ခဲကနံၣ်အံၤ လဲၤသုးဟဲက့ၤမုၢ်တခံဘၣ်, တိၢ်နီၢ်ဃာ်နီၤ. တၢ်တဲအီၤတိၢ်နီၢ်ဖု, တဘျီန့ၣ်တုၤလၢလီၤဝဲလီၤတုၤလၢတဝီပူၤန့ၣ် ပှ့ၢ်ကးဝဲပှၤဒူဖိတဝီဖိဒီးပှၤနဲၣ်န့ၣ်လၢမိၤဆိသၢဂၤန့ၣ်အဒၢးန့ၣ်, နတုၤလၢပှၤနဲၣ်လီၤဒုးမိၤဆိသၢဂၤန့ၣ်က့န့ၣ်, တၢ်တဲဝဲန့ၣ် အိၣ်ဝဲဒီးသရူးသရၣ်ဖဲန့ၣ်ကန့ၣ်လီၤ. ဘၣ်ဒီးတၢ်တဲဝဲနီၤ, တၢ်လၢတၢ်ဂ့ၤတၢ်ဝါကတထီၣ်ပှၤကညီကိးဂၤဘၣ်, လၢပှၤဘူၣ်ပှၤတီၢ်လီၤ. ဒီးတဘျီန့ၣ်တုၤလၢလဲၤတုၤထံၣ်လိာ်သးတဲသကိးလိာ်သးယၤခီယၤခီန့ၣ် ဒီးတၢ်တဲအီၤသ့ၣ်ညါနၤဒိၣ်ဖု, နမ့ၢ်ဘၣ်သးမၢလၢနလံၤခွါပၢ်တီအူလဲၤခးဝဲဒုးလဲၤသု, ထီဖးတံၢ်တဒုန့ၣ်အိၣ်လၢလ့န့ၣ်, နအိၣ်လၢလ့ပူၤန့ၣ်, တၢ်အိၣ်လၢလ့န့ၣ်န့ၣ် လ့တလ့န့ၣ် တၢ်လီၤကဆီဝဲန့ၣ်နွံဒုန့ၣ်, မၤတဂ့ၤ, လ့တလ့န့ၣ် ပှၤလဲၤအါဘၣ်တဟဲက့ၤဘၣ်လၢၤဘၣ်. လၢလ့ဝဲဘၣ်ခီန့ၣ်, အိၣ်ဒီးအပူၤဖဲန့ၣ်တပူၤနကဘၣ်လဲၤခီ, တၢ်လ့ပူၤတပူၤန့ၣ် အိၣ်ဒီးဂုၢ်သ့ၣ်ဒီးဒၢဘီလီၤ. အိၣ်ဒီးဆၣ်ဖိကီၢ်ဖိလၢအဒူကိးန့ၣ်, တၢ်တဲအီၤယလံၤခွါဖးတီအူကလဲၤတထံၣ်, အဝဲတဲဝဲတၢ်တဲအီၤဖုလံဧၢ, နထီၣ်တဒုန့ၣ်, ဖုကတဲပျးနၤ ကနၣ်လၢအပိာ်ဒုး, နမ့ၢ်လဲၤန့ၣ် နမၤမ့ၢ်န့ၢ်န့ၣ် န့ၢ်လၢအမဲာ်ခံဘ့ၣ်န့ၣ်, အမဲာ်ခံဘ့ၣ်န့ၣ်ဒုး ဖုဆိကမိၣ်ကဘၣ်မ့ၢ်တၢ်ဂ့ၤ. ပှၤတဲလီၤဝဲသးန့ၣ် ပှၤပှၤကညီလၢပျၢၤလၢညါန့ၣ် ပှၤမၤယိၣ်အီၤတီယံၤနီၤ တနီၤနီၤန့ၣ်မး, လၢခဲနာ်က့န့ၣ်အိၣ်လီၤ. တဘျီန့ၣ်ဖးတီအူန့ၣ် တၢ်တဲဝဲဒၣ်, န့ၢ်ဒီးချံဘိဝၣ်ဘိဒီးလွဲၤဝဲဒၣ် ဝဲလွဲၤလွဲၤတုၤလၢလ့တလ့န့ၣ်, နတုၤလၢလွဲၤတုၤန့ၣ် လွဲၤဝဲတဂၤလီၤ ပှၤတလဲၤပိာ်အခံနီတဂၤဘၣ်. အပှၤဂၤပှၤလဲၤပှၤမၤဝဲတန့ၢ်ဘၣ်မး. ဘၣ်ဒီးဖးတီအူန့ၣ် တၢ်ကဒုး, တၢ်ကဟ့ၣ်အီၤကန့ၣ်ဒံးဧါ, အဝဲဖ့ၣ်ထီၣ်ဝဲချံန့ၣ်လွဲၤဝဲဃဲ, လွဲၤလွဲၤတုၤလၢလွဲၤဝဲခီဝဲလ့တလ့န့ၣ်ပာ်န့ၣ် ဝဲတၢ်တကဲထီၣ်သးဒီးနီတမံၤဘၣ်. ဖးပျဲၢ်လဲၤတုၤကွၢ်ဃီၤလၢဘၣ်ခီပၤဒီး နၢ်ထၢၣ်ပထံၣ်ကၠိဝဲန့ၣ်, ထီၣ်တဒုန့ၣ် တၢ်တဲဝဲတ့ဝဲအသွံအံၣ်ဝဲအသွံန့ၣ်, ပှၤနကွၢ်ဒီးဂ့ၤလီၤ. တၢ်ဘၣ်ဃးလၢလၢၢ်န့ၣ် ပှၤဝဲတ့တပှၢ်တၢၢ်ဝဲလၢၢ်ကမူၣ်ကဲထီၣ်မးလၢတလိၣ်ဖိတလိၣ်ဖိန့ၣ်, နပှၤထီၣ်တဒုန့ၣ်ဒုးဘၣ်ဒီး ကသူကပိၤဖးန့ၢ်ဧါ. တကးဘၣ်န့ၣ် အဝဲန့ၢ်ဝဲဒၣ်တၢ်ကသူကယဲၢ်ကယူၢ်ကယဲၢ် တၢ်မၤဝဲအသွံကၢ်နၤ ဖးတီအူလဲၤကွၢ်တၢ်ထီၣ်ဒုးဘၣ်လၢအမံၤနၤဧၢ ဘၣ်လၢအမံၤန့ၣ် ဖးတီအူန့ၣ်န့ၢ်ဒီးဝဲချံန့ၣ်, လဲၤကစီၤဝဲယၤခီ, ယၤခီနၤ လွဲၤလွဲၤတၢ်ကးဝဲတုၤလၢလ့ခိၣ်န့ၣ်, ဖးပျဲၢ်ကးဝဲတုၤလၢလ့ခိၣ်န့ၣ် ပညိၣ်လီၤဝဲချံန့ၣ်, ဒီးဝဲအါ, ပှၤအံၤဒုးထီၣ်တဒုအံၤ ယမ့ၢ်ခးလၢသးနၢပှၤ မ့ၢ်ကတိၢ်သးကချုးအသ့ၣ်ညါဘၣ်, ယမ့ၢ်ခးလၢခီဒီး ကတိၢ်သးကချုးအသ့ၣ်ညါဘၣ်. အဝဲကွၢ် ယကမၤညီတီတီခဲန့ၣ်အတ့ၢ်လၢပူၤဒံး, နဖးပျဲၢ်ပညိၣ်လီၤချံန့ၣ်, လိၤလိၤလၢအတ့ၢ်လၢပူၤန့ၣ်, ဖးပျဲၢ်ပညိၣ်လီၤချံန့ၣ် လိၤလံအလိၤန့ၣ် ဖးပျဲၢ်ပျၢ်လီၤ ချံန့ၣ်လဲၤညါမး လၢဘၣ်တထံၣ်ဃီန့ၣ် ထီၣ်တဒုန့ၣ် ဝ့ၢ်ပဖုသံနီၢ်တနဲၣ်ပှဲၤပတခီဝဲတထံၣ်န့ၣ်, နမ့ၢ်အသွံဖီမ့ၢ်လၢၢ်မ့ၢ်လ့မ့ၢ်ထူၣ်မ့ၢ်ထးမ့ၢ်သ့ၣ်မ့ၢ်ဝၣ်သ့ၣ်ညါဘၣ်နၤ, ဝ့ၢ်ဖျီဆ့ဆိ, ဖးတီအူန့ၣ် တမၤစံၣ်မၤနီၢ်သးဘၣ်နၤ ဖးပျဲၢ်တခီဒီးလၢသ့ၣ်ဖဲန့ၣ်တခိၣ်နၤ ခံညါတၢ်အၢၣ်လၢဘၣ်ခီဘၣ်န့ၣ် ပှ့ၤ အိၣ်လၢသ့ၣ်ခံပ့လ့က့ၤ နကွၢ်ဝဲထီၣ်ဒုန့ၣ် ဝ့ၢ်ငွဲၣ်လူၢ်သူၣ်ဂဲၤန့ၣ်, ပှၤလ့မ့ၢ်လၢၢ်သ့ၣ်ညါဘၣ် ဝ့ၢ်သီၣ်ညါမးကျူကျူ, ထီၣ်ဒုန့ၣ်တခွဲး, တခွဲးတဘၣ်ဒီးပှၤခးအီၤဘၣ်လၢကွဲးတံၢ်နၤတၢ်ဟ့ၣ်အီၤမး, ထီၣ်ဒုန့ၣ်သံ, တုၤလၢသံလီၤဒုဖးတီအူန့ၣ်က့ၤလီၤန့ၣ်, နတၢ်ကွၢ်ဝဲနၤ ခးချံန့ၣ်ဆူၣ်ဝဲတဆူၣ်န့ၣ်, ဆံးဝဲလိၤလိၤ အစုကံၢ်လၢ်ပူၤဒီးကံၢ်လၢ်ပူၤန့ၣ် တၢ်ဖျိဖရၣ်နၤ, ထီၣ် တမီၢ်န့ၣ်ညါ, ဖးတီအူန့ၣ် တမ့ၢ်ကီၢ်သးဝးဘၣ်နီၤ ဖးတီအူန့ၣ်, ပှၢ်တုၤလၢခးဝဲသံန့ၣ်, ဖးပျဲၢ်န့ၢ်ဝဲအမဲဖဲန့ၣ်ခံဘ့ၣ်, ဘီးန့ၢ်ဝဲအမဲဖဲန့ၣ်ခံဘ့ၣ်န့ၣ် ဆွံလီၤဝဲလၢအထၢၣ်ပူၤန့ၣ်, နမိၢ်ပှၢ်တဒုန့ၣ်ဟဲက့ၤနၤ, ဖးပျဲၢ်ဟဲက့ၤ, ဟဲက့ၤဟဲက့ၤ တၢ်ဂ့ၤဆူၣ်အတဆူၣ်န့ၣ် ထီဒီဒီတဒုန့ၣ် ဝဲတဘျီညါဝဲဝံဝဲန့ၣ်သဝါနၤ, ဘၣ်ဒီးကစၢ်န့ၣ်သ့ၣ်ညါလီၤသးက့ၤ တကဲပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤလၢၤဘၣ်န့ၣ်, တၢ်ဂ့ၤလူၤအီၤတၢ်ဝါလူၤအီၤန့ၣ် ကစၢ်သ့ၣ်ညါလီၤသးက့ၤ နဝဲတုၤလၢဟဲက့ၤဝဲတုၤန့ၣ်, ဝ့ၢ်ပှၤဒူဖိတဝီဖိထံၣ်ထီၣ်န့ၣ် ဝ့ၢ်ပှၤလီၤကမၢကမၣ်, ဖုသးပှၢ်လၢတဝီဖးဒိၣ်သရၣ်ဖးဒိၣ်ဝဲတဂၤန့ၣ်, ပှၤထံၣ်ထီၣ်ဟု, ဒီးယလံၤဖိ, ဒီးနလဲၤခးထီၣ်ဒီးအမဲဖဲန့ၣ်ခံဘ့ၣ်လဲၤအိၣ်ဖျီၣ်တၢ်တဲအီၤဖုတဲ, ထီၣ်မဲတအိၣ်, တၢ်တဲအီၤဖုထီၣ်တဒုဒု, ပကခးဘၣ်ခံခိၣ်ခါ, အမဲကၢ်တိၣ်ယဃုတဘၣ်ဒီး, လၢယလဲၤဃုတထံၣ်, ဖုသးပှၢ်ဒီးအပျဲၢ်အဘီၣ်ဒီးပှၤဒူဖိတဝီဖိလၢသ့ၣ်ညါဝဲတၢ်ဂ့ၤတၢ်ဝါတနီၤနီၤန့ၣ်, လဲၤဝဲလၢလ့တလ့န့ၣ်, တုၤလၢလွဲဝဲခံကတၢၢ်န့ၣ် သုသ့ၣ်ဖဲန့ၣ်ခံဂၤနာ်က့န့ၣ် ဟဲက့ၤနီၤ, တမၤယံာ်မၤနီၢ်သးထီၣ်တဒုန့ၣ်, အမိၢ်ပှၢ်ဒီးပှၤဒူဖိတဝီဖိမၤအီၣ်မၤအီက့ၤန့ၣ် အဝဲတဘၣ်သးလၢတၢ်အၢတၢ်သီကဲထီၣ်ဘၣ်, ဒီးအဝဲဒုး, ခဲကီးဒီးပှၤမ့ၢ်ဂုာ်န့ၣ်ဃာ်န့ၣ်လီၤသးဒီး ကကဲထီၣ်ဖုတၢ်ဒုးတၢ်ယၤတၢ်အၢတၢ်သီတသးလီၤဘၣ်သုသ့ၣ်ဒီဖုလုၢ်ခံဂၤန့ၣ် ဟဲက့ၤတဝီချၢဒီး, ဟဲက့ၤဝဲလၢအဟံၣ်အဃီန့ၣ် ဟဲက့ၤလၢအတီၢ်အဒဲန့ၣ်, ဟဲက့ၤ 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 မ့ၢ်တဲလၢဖုၣ်န့ၣ် ပှၤဟဲက့ၤတပၤနာ်က့န့ၣ် ဟဲက့ၤဒီးဘီၣ်သိၣ်ယံၤလီၤ. ဒီးတုၤလၢဟဲက့ၤဝဲတုၤန့ၣ်န့ၣ် ဖုသးပှၢ်န့ၣ်တၢ်, တုၤလၢထံၣ်ဝဲလံၤခွါမၤန့ၢ်ဝဲထီၣ်မဲတီၣ်န့ၣ်ဧါ, တၢ်တဲအီၤယလံၤဖိဧၢ နဲဒၣ်အံၤနအိၣ်ဒီးထီၣ်မဲတီၣ်တၢ်ဟိမုၢ်နၤန့ၣ်, တစိၤညါတဃၣ်ညါနၤန့ၣ်, နဖီၣ်လီၤယၤဒီးတသ့လၢၤဘၣ် နကဒိၣ်ထီၣ်ထီထီၣ်ရု နာ်က့ဒုဒီး, ယလံၤဖိအိၣ်ပလီၢ်ပဒီနသး, ဒီးကွၢ်ထွဲနတၢ်ဂ့ၤတၢ်ဝါမ့ၢ်မုာ်နီၤက့ၤ, နဒၣ်ဝဲအိၣ်ဒီးဖုသးပှၢ်န့ၣ် ဖံးတၢ်မၤတၢ်ဆူၣ်မးတဘျီညါ, ပှၤဝံတၢ်ယီၤတၢ်ဂံၢ်ဆူၣ်ဘါဆူၣ်နၤဧၢ ဒီးဖုသးပှၢ်န့ၣ် အဝဲအိၣ်ဝဲဒီးဖုသးပှၢ်ဖဲန့ၣ်တတီၤဖိန့ၣ် ဖုသးပှၢ်ဒီးကစၢ်သးပှၢ်ထီၣ်ပှၢ်န့ၣ်န့ၣ်, ပှၤဒွးလီၤသးဒုး, နခိၣ်ကလီၤဘၢကွဲၢ်, အတၢ်ဂ့ၤတၢ်ဝါလၢခူသူၣ်လၢအိၣ်ဒီးတရၢန့ၣ်, အဝဲဟ့ၣ်လီၤဝဲဖးတီအူလၢကၠီ, ဟ့ၣ်လီၤဝဲဖးတီအူဒီးကသွံၣ်ဒီးကဘူၣ်ဒီးကဘီဒီးစုမဲာ်ကဆူးခီၣ်မဲာ်ကဆူးဒီးသ့ၣ်ညါဘၣ်နၤ ကယဲၢ်မ့ၢ်တၢ်လၢအသ့ၣ်ညါဝဲန့ၣ်တကွဲးမးတအိၣ်လၢၤဘၣ်န့ၣ် ကစၢ်န့ၣ်ဟ့ၣ်လီၤဝဲဖးတီအူလၢကၠီ တဘျီန့ၣ်, ဖးတီအူဒုးတဘျီညါကဲဝဲသရၣ်ဖးဒိၣ်တဂၤညါနီၤ, ကစၢ်န့ၣ် 21 နံၣ် 22 နံၣ်ဖဲန့ၣ်, ကဲဝဲပှၤဖးန့ၢ်တဂၤညါ, ဘၣ်ဃးလၢတၢ်ဂ့ၤတၢ်ဝါတၢ်ပၢအီၤန့ၣ်, ဖုတီအူ, ဖုဖးဒိၣ်န့ၣ် တၢ်တဲအီၤဒီးယလံၤဖိဧၢ, ဆူမဲာ်ညါန့ၣ်, နမ့ၢ်မိၣ်သးမၤနပျဲၢ်နဘီၣ်န့ၣ် နမ့ၢ်ဘၣ်သးဆဲးန့ၢ်အီၤကသံၣ်ပံကသံၣ်ကျၢၤ နကဘၣ်ဆဲးဆါအံၤဆါန့ၣ်န့ၣ် ပှၤဖုသးပှၢ်န့ၣ် တဲပျးအီၤလၢကၠီ ဘၣ်ဃးလၢဘ့ဒီမတၤလဲၣ်သ့ၣ်ညါဘၣ်နၤ ဖုသးပှၢ်တဲန့ၢ်အီၤလၢန့ၣ်, ဖုသးပှၢ်န့ၣ်ဆဲးန့ၢ်အီၤကသံၣ်တခိၣ်, ကသံၣ်တခိၣ်န့ၣ် ဘၣ်ဃးလၢဘီၣ်သိၣ်တကပၤနၤဧၢ, ပှၤဖုသးပှၢ်န့ၣ် ဆဲးန့ၢ်အီၤဘီၣ်သိၣ်ကသံၣ်တခိၣ်န့ၣ် မ့ၢ်ပှံၢ်တရၢဒ်တၢ်တဲဝဲဒုး နဒ်သိးလၢ ကဲထီၣ်ဒ်သိးဒီးဘီၣ်သိၣ်လီၤ မ့ၢ်ပှံၢ်တရၢ, ဒ်သိးလၢမ့ၢ်ဃးပှၤကူပှၤကညီဒုးအါ, ပှၤဖိဒံဖိသၣ်ဒုးလိၣ်ဃးဘၣ် မ့ၢ်ဃးဒုးကလၤဟးလီၤ, ဆိးက့တဘျီဃီလီၤ. ဘၣ်ဆၣ်န့ၣ်ဖးတီအူန့ၣ် ဟဲပှၤကညီတဂၤလၢတမ့ၢ်ပှၤကညီလၢပာ်ဒိၣ်ပာ်ထီလိာ်သးဘၣ် ဒီးတဘျီန့ၣ်, အိၣ်ဝဲဒီးဖုသးပှၢ်န့ၣ် တုၤလၢသးနံၣ်န့ၣ်ပှဲၤဒၣ်ဝဲ 23 နံၣ်, တုၤလၢ 23 နံၣ် လၢ 24 နံၣ်တဘျီန့ၣ်, ဖုသးပှၢ်န့ၣ်သးပှၢ်ဒီးခိၣ်လီၤဘၢနၤ ဖုသးပှၢ်န့ၣ်သံ, နတုၤလၢဖုသးပှၢ်န့ၣ်သံလီၤဒီး ဖးတီအူန့ၣ် တၢ်ကစၢ် 23, 24 လံ. အိၣ်ဝဲတဂၤဒီးအိၣ်ဝဲတမံၤက့ၤဘၣ်နၤ, ဒီးအဝဲန့ၣ်ဟဲက့ၤနၤ, ဟဲက့ၤလၢကစၢ်တဝီန့ၣ် ဟဲက့ၤဝဲန့ၣ် ပှၤကစၢ်ခိၣ်ဘိၣ်ဒီးခိၣ်ဘိၣ်တဘိ, ဖးတီအူဝဲက့ၤတုၤန့ၣ် ပှၤလၢအမိၢ်ယါန့ၣ်, အါ တၢ်မံပှၢ်သးပှၢ်လံတဘျီညါ ဝ့ၢ်ထံၣ်ဒီးဖးတီအူန့ၣ် ဝ့ၢ်ဆိၣ်ထုတဘျီဃီလီၤနၤဧၢ, ပှၤခိၣ်ပၢၢ်ဒီးဝ့ၢ်ဒီးဆိၣ်ဒီးထုန့ၣ်, နလၢဖိခွါဖဲန့ၣ်ခံဂၤဒုးအိၣ်ဒီးဖိဒီးမါလံ. အဝ့ၢ်ဖိခွါဖဲန့ၣ်ခံဂၤဒီးထံၣ်န့ၣ် လူၤကျီဖးတီအူလၢဃဲၤနၤဧၢ, ဝဲတၢ်တဲဝဲသးဟ့ဖးတီအူနၤ, ဝဲဝဲဒူဖိတဝီဖိတနီၤနီၤ ပှၤတူၢ်န့ၢ်ခးတကဲဒီး တၢ်တဲအီၤဒီးပျဲၢ်ဒိၣ်မံပှၢ်ဖိဒိၣ်ခွါ, အခီၣ်ထံးခီၣ်ဘိသုမၤတသ့အီၣ်တသ့, သုန့ၢ်ဒီးပှၤပၢ်န့ၣ် သုဘၣ်မၤနၢၤအီၤမး ပှၤကညီတဘၢဘၢန့ၣ်ညါဘၣ်နီၤ, ပှၤန့ၣ်မၤဘၣ်ဒိဆါသုမတၤလီၤ. ပှၤတဲအီၤနၤဧၢ, နပှၤတဲနာ်က့တၢ်ဝးလီၤနၤဘၣ်, လူၤမၤဒၢၣ်ဖးတီအူန့ၣ်, အဖးတီအူဒုး တုၤလၢအဝဲၢ်ယၤဖဲန့ၣ်ခံဂၤမၤဒၢၣ်အီၤတၢ်တၢ်ကျီလူၤကျီလၢဃဲၤလီၤ ကစၢ်သးတမုာ်နၤ အ့ၣ် ဆိကမိၣ်တၢ်လၢအသးပူၤ, နပှၤခံဂၤအံၤ ကသူၣ်အၢသးသၢဘၣ် ယကဒိးန့ၢ်အီၤထံ, ဖးပျဲၢ်အိၣ်ပတုာ်ဒီးဖးပျဲၢ်တဲ, ပှၤတၢ်ပှၤတဲအီၤဖိဒိၣ်ဧၢ တၢ်သၢ ပှၤလူၤကျီနၤလၢဃဲၤဒီး, ဖးပျဲၢ်တဲဘၣ်, ဒီးဘ့ၣ်အဖိန့ၣ် အဝဲၢ်ခွါဖဲန့ၣ် ဟဲလူၤအီၤတၢ်န့ၣ်, အယၤဒီးဃဲၤပှၤကျီသံအီၤန့ၣ် ပှၤယါလီၤညါဖံဘၣ်ခိၣ်ဆူၣ်ဆူၣ် ပှၤကျီလၢဃဲၤတနုာ်န့ၣ်, ပှၤကျီလၢဃဲၤတနံၤမးန့ၣ် ဖးတီအူနာ်က့န့ၣ် တၢ်တဲဝဲနီၤ တၢ်လၢပကဲထီၣ်ပှၤကညီ နကဲထီၣ်ပှၤကညီန့ၣ်နီၤ တၢ်ဆီၣ်လီၤသူၣ်ဆီၣ်လီၤသးန့ၣ် တၢ်တဲဝဲအပျံၤတအိၣ်နွံဘိဃိးဘိဘၣ်, အပျံၤန့ၣ်အိၣ်တဘိလီၤ. တၢ်ဆီၣ်လီၤသးတုၤလၢအပျံၤတဘိန့ၣ် မ့ၢ်သီၣ်တဲာ်တုၤလၢတူၢ်တၢ်တကဲလၢာ်လီၤဒ်န့ၣ် နမွၤတၢ်က့လီၤ. ဖးတီအူကွၢ်ထီၣ်ဝဲကၠီမဲာ်န့ၣ် တၢ်တဲအီၤကၠီဧၢ, သုတမ့ၢ်ယသူၣ်ယထံဘၣ်ဆၣ်သနာ်က့ ယပာ်သုဒ်သိးဒီးကၠီ, အတတုၤလၢသုကျီမးယဲလၢဃဲၤဒ်သုခံဂၤတီလီၤယဲလၢတၢ်သံတၢ်ပှၢ်လီၤ. လၢန့ၣ်ခံဂၤန့ၣ် ပျံၤထီၣ်ဝဲဖးတီအူနီၤ, တဘျီန့ၣ် ဖးတီအူသးပှံၢ်ထီၣ်တၢ်တစဲးဖိနီၤ, ဝ့ၢ်သုသ့ၣ်ခံန့ၣ်ခံဂၤန့ၣ် ကွၢ်ဝဲကစၢ်ကျီမံၤ, ကွၢ်ဝဲမဲာ်သးလီၤဂာ်လၢ ဘီၣ်သိၣ်နၤအံၤ နပျံၤဖးတီအူ, ဖးတီအူတဲအီၤကဲ, စးထီၣ်မုၢ်တနံၤဒီးဆူညါန့ၣ် မ့ၢ်ဘၣ်ဃးလၢသဝီတဖျၢၣ်ပူၤန့ၣ် ယတအိၣ်လၢၤဘၣ်, ယကထွဲဒီး ယကလဲၤလၢတၢ်လီၢ်အယံၤလီၤ. ယတအိၣ်ကးဘူးကးတံၢ်ဒီးသုဘၣ်. ဘၣ်ဆၣ်နာ်က့န့ၣ် တၢ်လၢပှၤဒ်သိးယၤအံၤန့ၣ် ပိာ်ယခံယီၢ်ယလီၢ်လၢၤတဂ့ၤနီၤ. ဒီးသုမ့ၢ်ပိာ်ယခံယီၢ်ယလီၢ်န့ၣ်န့ၣ် သုကထံၣ်န့ၢ်တၢ်အၢတၢ်သီတၢ်ကိၢ်တၢ်ဂီၤ တၢ်ဆူၣ်တၢ်မဲတပှၢ်တၢၢ်, တဘျီညါယကခွဲးလိာ်သု, ယတကိးသုလၢပုၢ်လၢဝဲၢ် ယတသ့ၣ်ညါသ့ၣ်ခီသုလၢၤဘၣ်. တူၢ်တန့ၢ်ခါတကဲလၢၤဘၣ်. ဖးတီအူန့ၣ်က့ၤထီၣ်လၢဒၢးပူၤန့ၣ်, က့ၤန့ၢ်က့ၤဝဲအပၢ်ကူကၤတဘ့ၣ် မိၢ်ကူကၤတဘ့ၣ်, က့ၤန့ၢ်က့ၤဝဲမိၢ်နံၣ်ပၢ်ဆ့, မိၢ်ကယၢပၢ်ကယၢလၢကပာ်လၢတၢ်သ့ၣ်နီၣ်အဂီၢ်န့ၣ်, တၢ်တဲဝဲပှၤလၢပျၢၤလၢညါန့ၣ် အဲၣ်မိၢ်အဲၣ်ပၢ်လီၤ. န့ၢ်ဝဲမိၢ်ဆ့ကလံၤလဲပၢ်ဆ့ကလံၤကလဲန့ၣ်, ကစၢ်ကၠီၣ်ဒီးဝဲတၢ်ဖိတၢ်လံၤဒီးဘံၣ်ဘ့ၣ်ဟုသးတစဲးဖိတမှဲးဖိန့ၣ်, ဝဲဖးပျဲၢ်လဲၤလၢတဝီသးပှၢ်ဒၢးတဘျီဃီနၤ တဝီသးပှၢ်ဒီး ပှၤမၤတဘၣ်နၤ ပှၤဆၢဂ့ၤဆၢဝါန့ၣ် ဖိဒိၣ်, နမ့ၢ်လဲၤဆူညါန့ၣ် နကထံၣ်န့ၢ်တၢ်မုာ်တၢ်ခုၣ်, နကထံၣ်န့ၢ်တၢ်ကဲဒိၣ်ကဲပှၤဒီး, နမ့မ့ၢ်လၢဘူးအတီၢ်ဒီး မုၢ်တနံၤဒီးပကတိၤနၤလီၤ. တဘျီန့ၣ် တၢ်တဲဝဲဖးတီအူန့ၣ် တၢ်ထွဲဒီးခီန့ၣ် ဖးတီအူလဲၤလံနၤဧၢ, ဖးတီအူန့ၣ်လဲၤ လဲၤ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 လၢ နတၢ်ဘၣ်သၢသီကျဲန့ၣ် တိဝဲလၢပှၤခုၣ်တလီၢ်နၤ, တိဝဲလၢခုၣ်တလီၢ်န့ၣ် ခုၣ်ဖးလဲၢ်ညါနၤဧၢ, ပှၤဖဲဝဲကစၢၢ်ဒီဒီတလူၢ်န့ၣ် ခုၣ်ဒီဒီတလူၢ်န့ၣ် ပှၤဘုန့ၣ်မဲထီၣ်မးဘီခွဲး ကလးကွၢ်ဝဲပှၤကညီန့ၣ်, နပှၤကူးဘုလၢခုၣ်ပူၤန့ၣ်, ဒီးပှၤမုၣ်ကနီၤဖိသးခွါကူးဘုအုၣ်လုၢ်အုၣ်ထါသးဝံၤတၢ်န့ၣ်, ဖးတီအူလဲၤကွၢ်တၢ်လၢ နခုၣ်ခိၣ်န့ၣ် ပှၤဖးပျဲၢ်ကွၢ်ဒီး တၢ်သယုၢ်လီၤဒီးက့ၤ, ဒီးကစၢ်န့ၣ်သ့ၣ်နီၣ်ဘၣ်လၢအမိၢ်အပၢ်တၢ်, သ့ၣ်နီၣ်ဘၣ်လၢအမိၢ်အပၢ်တၢ်သယုၢ်လီၤဒီးန့ၣ် နကနၣ်တၢ်တယုၢ်အမိၢ်ပှၢ်န့ၣ်အိၣ်လၢ ဝးဘီခံန့ၣ်, တၢ်တယုၢ်မိၢ်ပှၢ်ဟဲလီၤန့ၣ် နၤနၤလ့လ့ နသံ နသံ နသံန့ၣ် တၢ်တယုၢ်မိၢ်ပှၢ်န့ၣ် အတၢ်ဟဲပှ့ၤန့ၢ်အီၤန့ၣ်, နဖးပျဲၢ်ကနၣ်ဒီးအါ တၢ်တယုၢ်မိၢ်ပှၢ်မ့ၢ်, နတၢ်အတၢ်ဟဲပှ့ၤန့ၢ်အီၤန့ၣ် နလ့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  နသံ နသံ နသံန့ၣ်, ပှၤလီၤကဟုကညီၢ်ဝဲန့ၣ်, မ့ၢ်တၢ်သယုၢ်မိၢ်ပှၢ်ပှ့ၤယါန့ၣ် အသ့ၣ်ညါဘၣ်နၤ, ဝဲတဘျီန့ၣ်န့ၣ်, နကစၢ်ကွၢ်ကွၢ်ဒီး ပာ်သးသ့ဒီးပာ်ဆူၣ်ဒီးက့ၤအသး တုၤလၢမုၢ်ဟါလီၤတုၤန့ၣ်, ပှၤက့ၤ တုၤလၢပှၤက့ၤလၢာ်န့ၣ် ဒဲန့ၣ် အဝဲကွၢ်ကၠိလီၤ အဝဲဒဲန့ၣ်ခုဒီး ယဖးတီအူဆိကမိၣ်ဝဲကလဲၤလီၤဟးလိာ်ကွဲတထံၣ်, လဲၤကွၢ်တဘျီ, ဖးတီအူလဲၤနၤ, ဖးတီအူလဲၤ, လဲၤလဲၤတုၤန့ၣ်ကိးဒီး, အိတၢ်တၢ်ဒဲကစၢ်, ဒဲကစၢ်, အထံၣ်လၢ ပိာ်မုၣ်ဖဲန့ၣ်ဂၤနၤ, ပိာ်မုၣ်ဖဲန့ၣ်ဂၤတၢ်ကဘၣ်ပှၤဒဲကစၢ်ဟံၣ်ကစၢ်လၢမး, ဘၣ်လၢနံၣ် 10 ဘျဲၣ်ထီၣ်ဘၣ်လၢ 20 လံ တၢ်တဲဝဲကဘၣ်နံၣ် 20 ဖဲန့ၣ် ထံၣ်လၢပှၤကညီနၤ တၢ်တၢ်ဒဲကၠီ, နပၢ်အၢဒီးလၢမုၢ်ခံမုၢ်ဟါနကလဲၤဖဲလဲၣ် နဝံဒီးနတၢ်ဘိၣ်တၢ်ဆၢဒီးဆ့ပူၤညါဆှၢဒီးနချံၣ်နပျၢ်န့ၣ်, တၢ်တဲအီၤဒ့မုၣ်, ကၠီဝဲန့ၣ် လဲၤတုၤဖဲန့ၣ်အိၣ်ဖဲန့ၣ် လဲၤတုၤဖဲန့ၣ် မံမ့ၢ်နဒီးကၠီထံၣ်ဘၣ်တၢ်တဲအီၤဒီးဒ့မုၣ်ကၠီဒ် မ့ၢ်ကဟဲမံတကိးညီလၢနသီဖဲတနၤမံၤန့ၣ်ကဲယၤ, အဲၣ်ဝဲသု တၢ်တဲအီၤ နဝၣ်ထီၣ်လၢဒၢးပူၤန့ၣ်, နပာ်လီၤဝဲတၢ်အတၢ်ဖိတၢ်လံၤဃဲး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 န့ၣ် တၢ်တဲအီၤဒီးခွါမုၣ်, ဒ့မုၣ်, နခုၣ်တလီၢ်အံၤခုၣ်ဖးလဲၢ်ညါမးနီၤ, ခုၣ်လဲၣ် တၢ်တဲအီၤတနံၤညါ တၢ်ယပာ်မၤဘုအါဒီး ဘၣ်ကွၢ်ဒီးပှၤဒူဖိပှၤတဝီဖိန့ၣ် တဘျီန့ၣ်တဲတဲတၢ်ဝဲမၤအီၤန့ၣ်, တၢ်မၤအီၤဒီးတၢ်တိာ်ဒီးတၢ်ဂံၢ်န့ၣ် မၤအီၤဝဲယုၢ်ကးညၣ်ဃ့ဒီး တၢ်ပီးတၢ်အီလၢပှၤကစၢၢ်ခိၣ်စတဲန့ၣ်သု, လၢညါလၢပျၢၤအီၣ်ဝဲ, မၤအီၤတၢ်နၢမူတၢ်မၤနၤဧၢ ပိာ်မုၣ်တပၤန့ၣ်, ဒီးတဘျီလီၤန့ၣ်, တုၤလၢမၤအီၣ်မၤအီတၢ်ဝံၤန့ၣ် ဖးတီအူန့ၣ် တၢ်မုၢ်ခံလီၤဒံးမး, ဖးတီအူတဲအီၤ မ့ၢ်ဘၣ်တၢ်ဒ့မုၣ် ပှၤကၠီကွၢ်နဘုကလါထူၣ်ဂ့ၤကၠီဘၣ်သးလဲၤခူၣ်လဲၤ ခးအညီတစဲးဖိနၤမံၤနကဲကၠး, တၢ်တဲအီၤကၠီ ဂဲၤဒ်န့ၣ်တဂ့ၤ နကဲပှၤခိၣ်ပှၤတမှံၤဒီး, မ့ၢ်ဘၣ်သးကုၢ်တတူၢ်ဒီးကုၢ်လၢဂီၤလၢတမူကျါတကီၢ်ကျါဒီး နကပာ်အုးလၢမုၢ်ဟါလီၤဂီၤ, နကၠီဘၣ်သးကူးတဘျီ, တစဲးဖိလီၤတၢ်တဲ, ကၠီကကူးဒီးပှၤ တစဲးဖိလီၤ. တမ့ၢ်ဘၣ်သးကူးဒီးကူးမး, အဝဲပန့ၢ်ဒီးဝဲပှၤထါဂဲၤတဘ့ၣ်န့ၣ်, ဖးတီအူပာ်ဝးလီၤကူးညါမး ဆွး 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 တၢ်ဝံဝဲဒီးတၢ်ဟိမိၢ်နၢၤဒီးထီၣ်မဲာ်တီၤန့ၣ်, ဖးပျဲၢ်ကူးဒီးကူး ကူး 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 တပှၢ်တၢၢ်ဒံး တဘ့ၣ်အဖိဒီးပှၤဘုန့ၣ်ကလါ, တၢ်မ့ၢ်သးပှၢ်မုၢ်ဂၤန့ၣ် ကဲဝဲမုၢ်ခံနီၤ တၢ်န့ၣ်ကဘၣ်လၢ လါထီၣ်ယါန့ၣ်မး နဃိန့ၣ်လါကပီၤတဂ့ၤဘၣ်တထံၣ်ဘၣ် ကွၢ်ဝဲဒၣ်တၢ်ဖျါဖဲအဒဲဃၢၤတကွဲးဖိန့ၣ်, ဖးတီအူကအူန့ၣ်လၢကျါန့ၣ် အဝဲဟဲက့ၤဃဲ လီၤတၢ်ဒၣ်ဒီးဖျီၣ်ခွါမုၣ်ဖီမ့ၤဖီထံမံန့ၣ် အီၣ်သကိးမ့ၤ, အီၣ်ဘၣ်ဆၢ, ဖးတီအူအီၣ်မ့ၤအီထံဝံၤန့ၣ် တၢ်မၤလီၤကဲလၢဒီးဒ့မုၣ်ဧၢ, နလၢဂီၤအံၤန့ၣ်, ဖီၣ်န့ၢ်ကၠီတၢ်မ့ၢ်ဂီၤ ကၠီကဘၣ်လွဲတၢ်အီၤ, တဘျီန့ၣ်နကနၣ်လၢ မုၢ်ဘၣ်မံဘၣ်ဂဲၤနၤ မံမံဝဲဖးကွၢ်ဂၤပၤပၤန့ၣ် ပှၤကညီလၢပျၢၤတၢ်ယိၤတၢ်တီအဲ နီၢ်တမ့ၢ်လၢမံအိၣ်သကိးလီၤဒုး ကဲထီၣ်လၢတလံၣ်ဂီၤယါန့ၣ်တမ့ၢ်ဘၣ်, မၤဖးကွၢ်တဂၤတပၤ, အတုၤလၢမံဝဲပှၢ်မုၢ်တချုးဝါန့ၣ် ပိာ်မုၣ်တဂၤန့ၣ်ဂၢၢ်ထီၣ်လံ, ဂၢၢ်ထီၣ်မၤအီၣ်မၤအီတၢ်ဝံၤန့ၣ်, ဖးတီအူန့ၣ်မံပၢၢ်ထီၣ်ကနၣ်ဃဲ ပိာ်မုၣ်လူထံသီၣ်ဆွဲ ဆွဲဒ့ၣ်လီၤဘုဘ့ၣ်ဟုသးသီၣ်ဖျါ ဖျါနၤပှၤ, သ့ကံၢ်မ့ၢ်တၢ်နးသီၣ်ခွဲ နတုၤလၢမၤအီၣ်မၤအီတၢ်ဝံၤန့ၣ် ဖးတီအူပၢၢ်ထီၣ်အီၣ်အံၤလီၤ. ဖးတီအူပၢၢ်ထီၣ်အီၣ်စံးဘျုးစံးဖှိၣ်ဝံၤန့ၣ် ဖးတီအူဒ့လီၤနၤ, လွဲ လွဲခံကဒၢလီၤမး, တၢ်ပိာ်မုၣ်န့ၣ်မုၢ်ဝါထီၣ်, အဝဲဆိကမိၣ်ကလဲၤဝးလီၤကူးဘုကူးဟုဒီး ဝဲဒီးကွၢ်ဝဲဖှံတလးဒီးဘုအိၣ်ညါမးလၢအဒဲလီၢ်ခံဖဲန့ၣ် တကရးတကရးတကရးန့ၣ် ဝ့ၢ်ဒီးပှၤပိာ်ခွါတဂၤလၢ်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  လွဲက့ၤလၢဖျဲၣ် ပှၤပိာ်ခွါဂၤမ့ၢ်မနုၤမနုၤလီၤ. ပှၤကူးဘုတၢ်ပှၤတၢ်ဖိသၣ်ခွါ 30 မုၣ်ကနီၤ 30 ပှၤကူးဒဲကပၤတရံးမးတဝါထီၣ်ဘးကစၢၢ်လူၤပျိကိးကးအုၣ်ဝဲတဂၤတၢ်တဘ့ၣ်အဖိဒီး, ပှၤပိာ်ခွါတဂၤအံၤ မ့ၢ်အသူၣ်ဂဲၤမီၤန့ၢ်တၢ်လဲၣ်. ပှၤတဘျီဒ်န့ၣ် နတၢ်လီၢ်ကီထွဲမၤတဘၣ်ဘၣ်ဒီး မ့ၢ်လၢဖးတီအူန့ၣ်လွဲ, ဖးတီအူန့ၣ်လွဲန့ၣ် တၢ်တဲဝဲပှၤမ့ၢ်တဲလၢအဖုၣ်န့ၣ်သု လွဲတိဝဲပှၤခုၣ်န့ၣ် တလီၢ်ဝံၤတလီၢ် တလီၢ်ဝံၤတလီၢ် လဲၤတိဝဲပှၤဒၢးန့ၣ် တဒၢးဝံၤတဒၢး တဒၢးဝံၤတဒၢးနၤ ပှၤလဲၤတိဝဲဖဲန့ၣ် ဃုဒၢးနၤ ဃုဟံၣ်န့ၣ်မး မၤဝဲဒ်န့ၣ်ကိးဟံၣ်ဒၢးန့ၣ် ပိာ်မုၣ်န့ၣ်တၢ်လူၤတချုးနီတဂၤဘၣ်နၤ. ဒီးလၢကတၢၢ်တဟံၣ်န့ၣ်, လၢကတၢၢ်တဟံၣ်န့ၣ် ဖးတီအူန့ၣ်လဲၤထီၣ်ကွၢ်ဝဲန့ၣ်, ကွၢ်ကၠိဝဲတၢ်လူၢ်ဖျါဖဲန့ၣ်တကၠိန့ၣ်, တၢ်လူၢ်တကၠိန့ၣ် ဖးတီအူကွၢ်ဝဲလၢ်လၢ်လၢ် တၢ်လူၢ်ဖးဒိၣ်ဝဲ, ဖးပျဲၢ်လွဲၢ် တၢ်လူၢ်တလူၢ်န့ၣ်, နတုၤလၢလွဲၢ်ဝဲတုၤန့ၣ် ကွၢ်ဝဲတၢ်လူၢ်တလူၢ်န့ၣ် ပှ့ၤသ့ၣ်ညါဝဲနၤဧၢ, တၢ်သူအလီၢ်တၢ်ပူၤအလီၢ် တၢ်တဲဝဲဖးတီအူကွၢ်ဝဲန့ၣ် ဝ့ၢ်တၢ်ဟိန့ၣ် အိၣ်ထံန့ၣ် တၢ်ဟိဝါလဲၤလဲၤနၤ, အဘီဒုးအိၣ်မးပူၤဒုပူၤဒု နာ်က့န့ၣ် အါလၢတၢ်ဟိဝါနၤ ဖးတီအူကွၢ်, ဘၣ်ဒီးတၢ်လီၢ်တၢ်ကျဲဝဲဒုး အိၣ်လၢတၢ်ဟိဝါယၤဒုး ဘၣ်ဒီးကအိၣ်ဒၣ်ကစူၣ်ဒၣ်ကဆါ ယတမၤယတခးအီၤညါဘၣ်, ဖးတီအူန့ၣ်တမၤဘၣ်, ဒီးလွဲၢ်လၢကစၢၢ်တဖျၢၣ်န့ၣ် ကဒၢန့ၣ် ခီခီလၢဝၤဘၣ်ခီမးန့ၣ် တိဝဲပှၤခုၣ်ဖဲန့ၣ်တလီၢ်န့ၣ်, နတိဝဲပှၤခုၣ်ဖဲန့ၣ်တလီၢ်န့ၣ်, အဝဲလဲၤကွၢ်ကဒီးတၢ်န့ၣ် လဲၤကွၢ်လီၤကဒီးတၢ်န့ၣ် တၢ်သယုၢ်လီၤဒီး တၢ်ကစၢ်သ့ၣ်နီၣ်ဘၣ်မိၢ်ပၢ်က့ၤ, တၢ်ကွၢ်လီၤဝဲပှၤကူးဘုကူးဟုခါယလီၤ. ကွၢ်လီၤဝဲပှၤကူးဘုကူးဟုခါန့ၣ်န့ၣ်, နကစၢ်န့ၣ်န့ၣ် တၢ်တဲဝဲပှၤတၢ်သယုၢ်အိၣ်လၢ တၢ်သယုၢ်မိၢ်ပှၢ်အိၣ်လၢ ဝးဘီခံန့ၣ်, နတၢ်တၢ်သယုၢ်မိၢ်ပှၢ်ယါနသ့ၣ်ညါတၢ်လီၤ. တၢ်သးဝံၣ်တၢ်မုာ်တဲဝဲအုၣ်လုၢ်ထါသ့, အတၢ်ဟဲလီၤတၢ်ပလဲၤလီၤဂီၤကိးလီၤခိၣ်န့ၣ်, နနလါလ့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 , နသံ, နသံ, နသံသံ, နလ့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 , နသံ, နသံ, ပှၤ အကစၢ်န့ၣ်ကွၢ်ဒီးတၢ်သယုၢ်လီၤဒီးတတီၤ ပှၤတၢ်လီၤမၢ်နီၤ, နကနၣ်မုၢ်ဟါလီၤဒီးပှၤက့ၤ, ပှၤက့ၤနၤဝဲလီၤဝဲဒၣ်န့ၣ် ဘၣ်လၢလါထီၣ်လံ တၢ်တဲဝဲလါထီၣ်လီၤလါကပီၤလီၤလံ, ပှၤကညီလၢအိၣ်ဒီးဘူးဒီးတီၤ, ဖးတီအူလဲၤလီၤတုၤန့ၣ် လဲၤဃ့အိၣ်သကိးဝဲဒီးပှၤဒဲကစၢ်န့ၣ် တၢ်အိၣ်ကဒီးပိာ်မုၣ်ဖဲန့ၣ်တဂၤက့ၤ နပိာ်မုၣ်တဂၤန့ၣ် ဖးတီအူကွၢ်ဒီး ဂ့ၤဝဲလၢအကွဲးလၢာ်က့ၤလီၤ. တဲဝဲဒၣ်န့ၣ် အတၢ်ခိၣ်ဘိၣ်ဒိၣ်ခိၣ်နွံထီ စုနၢတစူၢ်အခီၣ်နၢတစဲး အမဲာ်အံၤအပျ့ၤသွဲ အထူထံဘၣ်လၢာ်ခိၣ်ကီနါထံဟဲတရဲၣ်တဲာ်ကုဖှဲးတရီတီကျီဘီၣ် တဲဝဲအခိၣ်ဘၣ်တၢ်ဟိပ့ၤဘၣ်တၢ်ဃီ, နီၢ်တတဲပတြၢၤတုၤလၢကတၢၢ်ဘၣ်. မ့ၢ်ပတြၢၤတုၤလၢကတၢၢ်တုၤလၢအ့ၣ်နၢမူလၢဃၢၤဆံၣ်နၢမူလၢသံးန့ၣ် ပှၤတနီၤကနၣ်ဝဲတမ့ၢ်ဘၣ်ကဆိၣ်ဖုယါ ပှၤတၢ်ဆိၣ်တၢ်န့ၣ်တဂ့ၤဘၣ် တဲဝဲပှၤဆိၣ်ပှၤဘၣ်အံၤကစၢ်, အဃိန့ၣ်ဒီးဝံသးစူၤ, ဘၣ်ဘျီန့ၣ် ဖးတီအူဒုး နဒ်သိးမၤညီနုၢ်ဝဲအသိးန့ၣ်, အတၢ်လဲၤဃ့ကူးဝဲဘုန့ၣ်, လဲၤဃ့ကူးဝဲဘုန့ၣ် ဝဲဖးတီအူန့ၣ်န့ၣ် နတၢ်ပာ်ကူးဝဲဘုန့ၣ်အါ, တၢ်တဲဝဲကူးဝဲဘုတလီၢ်န့ၣ်န့ၣ်, တဘံၣ်အဖိန့ၣ်တကျါနၤ, တၢ်ပိာ်မုၣ်တဂၤန့ၣ် ဟီဒုးကဲပှၤကညီတဂၤလၢ နအိၣ်ဒီးတၢ် နီၢ်တၢ်ဖျဲးတၢ်ဆှါယါန့ၣ်မး ကဲပှၤကညီတဂၤလၢအိၣ်ဒီးတၢ်ဆိကမိၣ်လၢအထီ, ကဲပှၤကညီတဂၤလၢခိၣ်ဖးနၤလဲၣ်, တုၤလၢမုၢ်ဟါလီၤတုၤန့ၣ် ဘၣ်လၢကပီၤန့ၣ် အဝဲလဲၤတၢ်လဲၤခိးကွၢ်တၢ်လၢ တၢ်ချၢန့ၣ် လဲၤကွၢ်တၢ်တၢ်ချၢန့ၣ် ကွၢ်အဘုန့ၣ် အတၢ်လ့ၤမးလၢကၠီတၢ်, သ့ၣ်ညါဝဲအမ့ၢ်ပိာ်ခွါတဂၤဒီး တမ့ၢ်ဝၤကလီကလးဘၣ်, ကၠီကူၣ်တထံၣ် ကူၣ်တကူၣ်ဘၣ်တသ့ဘၣ်. တဘျီန့ၣ် နကနၣ်လၢမုၢ်ဂီၤခီန့ၣ် တၢ်ပိာ်မုၣ်တဂၤန့ၣ် တၢ်မၤအီၣ်မၤအီန့ၢ်အီၤတၢ်န့ၣ်ဘဲဘဲဒီး အတၢ်မၤအီၣ်မၤအီန့ၢ်အီၤတၢ်န့ၣ် ပှၤဖးတီအူဃီဒ်န့ၣ် နပိာ်မုၣ်ဖီအီၣ်တၢ်တမံၤမံၤ အဝဲတယုၢ်လီၤမးနီၤ, ဒီးတုၤလၢပိာ်မုၣ်ဖီအီၣ်ဖီအီတၢ်မံၤန့ၣ် မုၢ်ဝါန့ၣ် ပှၤဟဲတုၤ ဒီးပှၤဟဲတုၤဒီးပှၤမိၢ်ပှၤပၢ်သ့ၣ်ဟဲတုၤဒီး ဒီးဖိမုၣ်ဝဲ, ဒီးမ့ၢ်နဘုတလီၢ်နမၤဒ်လဲၣ်, တၢ်ဘုမၤဟးပှၤကူၣ်တၢ်ပှၤမုၣ် 30 ခွါ 30 ပှၤကူၣ်တလီၢ်ဖးဖီဒီး နမတၤဂၤကူၣ်ဘုတဂၤလဲၣ် ပၢ်အၢဝဲဒ်န့ၣ်, ပှၤတဲအီၤခွါဂၤအံၤမး, ပှၤဒူဖိတဝီဖိလီၤကမၢကမၣ်နၤအံၤ တၢ်တဲအီၤဒီးဖိဒိၣ်ဝဲ, နၤတဂၤမ့ၢ်နသူၣ်ဂဲၤမီၤန့ၢ်ဒၣ်လဲၣ်, ဖးတီဒုးကွၢ်လီၤ, ဘၣ်ဒီးယဲဒုး, ဘၣ်ဒီးဘူၣ်လီၤတဲာ်ဖဲအံၤလီၤ, တၢ်ဝံတုၤဝဲလီၤ. ကတဲအီၤဖးတံၢ်ဧၢ, နတၢ်တဲအီၤယဲဒၣ်အံၤန့ၣ် ပှၤကိးယၤလၢဖးတီအူ, အအံၤန့ၣ် ယဲဒၣ်အံၤန့ၣ် မၤတသ့မၤတဘၣ် တၢ်တဲအီၤဖးတံၢ်ဧၢ, ကွၢ်လီၤကလၤဖျါလၢထံ, ဘၣ်ဒီးဘူၣ်လီၤတူာ်ဖဲအံၤ လီၤဘီဒီးပနဲထီၣ်စုမူ, ကွၢ်ဖဲဘူၣ်လီၤတူာ်တဆူလီၤ, ဖီဖးထီၣ်လၢမိၢ်လီၤမံ, နကွၢ်မိၢ်ကၠီအိၣ်ဖဲအံၤလီၤ တၢ်တဲအီၤ ဒီးဖိဒိၣ်မၤသ့မၤဘၣ်တၢ်တဲအီၤ နသူၣ်ဂဲၤမီၤန့ၢ်မးဘၢဘၢန့ၣ်, နသူၣ်ဂဲၤဝဲသ့, ယဲဒၣ်ယတိတၢ်အီၣ်ယမၤတၢ်အီၣ်, တိတၢ်မၤမၤတၢ်မၤ တိတၢ်အီၣ်ခါအီၣ်တၢ်အီၣ်လီၤ ယဲဒၣ်အံၤ. တဘျီန့ၣ်တၢ်တဲဝဲပှၤ တၢ်ပိာ်မုၣ်တဂၤန့ၣ် ကွၢ်ဒီးဝဲဒၣ်ပၢ်မဲာ်န့ၣ် ပၢ်ဧၢ, ဘၣ်ဒီးကဘူၣ်ဟဲတုၤယတီၢ်ဟဲတုၤလံ နကမုၣ်ကနီၤတုၤန့ၣ်, တၢ်ယမံမီၢ်ဒၣ်, ယမံမီၢ်လၢတၢ်, နတၢ်ဟူးလၢခ့ကဟဲက့ၤ, တၢ်ဟူးလၢပှၢ်ကဟဲက့ၤ, အိၣ်ခိးအိၣ်ခိးတုၤဟဲက့ၤ, ပၢၢ်ထီၣ်လီၤဒုးဘၣ်ဝဲလၢယခွါကၠီဂ့ၤလီၤ. နခွါကၠီဂ့ၤဒီးခွါကၠီဂ့ၤဒၣ်ဝဲ, တဘျီန့ၣ် တၢ်ပှၤမၤဘုမၤဟု ပှၤဝံက့ၤဘု ပှၤပၢလီၤဝဲလၢအလီၢ်အကျဲဝံၤန့ၣ် တၢ်သုသ့ၣ်ခံန့ၣ်ခံဂၤန့ၣ် ပှၤက့ၤကိးဝဲလၢတဝီပူၤန့ၣ် နပှၤက့ၤကိးလၢတဝီပူၤန့ၣ် ပှၤက့ၤက့ၤစုဖျီန့ၣ်, ပှၤက့ၤက့ၤစုဖျီတၢ်နွံသီနွံနံၤနွံနၤန့ၣ် တၢ်အီၣ်န့ၢ်အမူၤန့ၣ်, ဖးတီအူန့ၣ်တၢ်, ပှၤမုၢ်ပှၢ်ဧၢ တၢ်မိၢ်ဒိၣ်ပၢ်ဒိၣ်ဧၢ, အအံၤန့ၣ် ဘၣ်လဲၤကွဲဝံကၠီကလၤက့ၤလၢခုပူၤသံၣ်ပူၤ, တၢ်မၤဘုမၤဟုဝံၤလံဧါ, အဒိထီၣ်ဝဲသံၣ်ဖဲန့ၣ်နွံကတံၤ, ဖီထီၣ်ဝဲမ့ၤ ဒိသံလီၤဝဲထီၣ် ဒိသံလီၤဝဲဆီ, ပှၤမၤအီၣ်မၤအီဝဲဒၣ်န့ၣ် လၢအဂ့ၤန့ၣ် ဒီးဟံၣ်ဒူၣ်ဃီဒူၣ်တဒူၣ်န့ၣ်, တုၤလၢမၤအီၣ်မၤအီတၢ်ဝံၤန့ၣ် လဲၤဝဲလၢခုန့ၣ် ပှၤဒီဒီတဝီန့ၣ်, လဲၤဝဲတုၤထံၣ်န့ၣ် ဖးတီအူန့ၣ် တၢ်ပာ်ပာ်လီၤနံၤဝဲမ့ၤခိၣ်မ့ၤနၤဝံၤန့ၣ်, ယၢၤဒီးဝဲထီၣ်မဲတီၣ်တၢ်ဟိမိၢ်နၢၤ, သုတိတၢ်အီၣ်သုအီၣ် သုတိတၢ်မၤမၤအံၤန့ၣ် တၢ်ဘၣ်အီၣ်အီၣ်တၢ်ဘၣ်မၤမၤ ခဲဒုးတၢ်ဘၣ်အီၣ်အီၣ်တခီ မ့ၢ်လီခီဝါကဲ မ့ၢ်သံမ့ၢ်မ့ၢ်သ့ၣ်ညါမးနၤ သရီၣ်ညါမး ကျိကျိကျါကျါကျိကျိကျါန့ၣ်, နသုသ့ၣ်ကစၢ်န့ၣ် အီၣ်ဝဲတဝး လၢန့ၣ်ခီဒီးဒုးအီၣ်ဝဲတၢ်သူတၢ်ဘိတဝးဒီး, တုၤလၢတၢ်အီၣ်ဝဲဝံၤန့ၣ်, ဖးတီအူန့ၣ်တဲဝဲကဲ, အအံၤန့ၣ် က့ၤကွဲဝံကၠီကလၤက့ၤ, ဒီးပကဘၣ်မၢက့ၤတၢ် ပမၤဘုမၤဟုဝံၤလံမး ထိၣ်ဘံဃာ်ဆီဘံဃာ်က့ၤအိၣ်က့ၤလၢဟံၣ်အဃီန့ၣ်, ပှၤမံၤပှၤပှၢ်ဘၣ်ဃးလၢဖးတီအူမံၤပှၢ်ခံန့ၣ် ပလၢပှၤသူၣ်က့ပှၤသးပှၢ်န့ၣ် နတၢ်ဟဲဒီးကၠီဒီးဖီဂီၤဖီဘီယဲၢ်, က့ၤထံၣ်န့ၣ် တၢ်ပြုၢ်န့ၢ်က့ၤကလၤ ပြုၢ်န့ၢ်က့ၤဒံးကလၤ ပြုၢ်န့ၢ်က့ၤဖိကလၤ, တၢ်အိၣ်ယံၤတဂ့ၤ အိၣ်ယီၤတဂ့ၤ အိၣ်လၢထံနၢၣ်တဂ့ၤ အိၣ်လၢထံခံတဂ့ၤ အိၣ်လၢသ့ၣ်ဖူခိၣ်တဂ့ၤ အိၣ်လၢသ့ၣ်ဖူလၢ်တဂ့ၤ အိၣ်တ့ၢ်လၢခုပူၤတဂ့ၤ အိၣ်တ့ၢ်လၢသံၣ်ပူၤတဂ့ၤ, အအံၤန့ၣ် ပမၤဘုဝံၤလံ ပမၤဟုဝံၤလံ, နက့ၤအိၣ်က့ၤဒီးမိၢ် က့ၤအိၣ်က့ၤဒီးပၢ် က့ၤအိၣ်က့ၤလၢဟံၣ် က့ၤအိၣ်က့ၤလၢဃီ က့ၤမၤမုာ် က့ၤအိၣ်ဝံၤက့ၤ က့ၤအိၣ်ဘှံး က့ၤအိၣ်သါက့ၤ တၢ်ကိၢ်ကျါတၢ်ယီၤကျါအံၤန့ၣ် ပမၤတၢ်ဝံၤလံ. ဒီးထိၣ်ဘံဃာ်က့ၤအိၣ်က့ၤလၢဟံၣ် ဆီဘံဃာ်က့ၤအိၣ်က့ၤလၢဟံၣ်, တရဲၣ်က့ၤအိၣ်က့ၤလၢဟံၣ် နါထံက့ၤအိၣ်လၢဟံၣ်, သ့ၣ်ကစၢ်က့ၤအိၣ်က့ၤလၢဟံၣ် ဃီကစၢ်က့ၤအိၣ်က့ၤလၢဟံၣ်, တၢ်ထိၣ်မိၢ်ဟုက့ၤအိၣ်က့ၤလၢဟံၣ် ဆီမိၢ်ဟုက့ၤအိၣ်က့ၤလၢဟံၣ်, က့ၤအီၤတနံၤန့ၣ် က့ၤအီၤဒံးအတုၤ မံတ့ၢ်အီၤလၢကျဲဆဲၣ်တဂ့ၤ မံတ့ၢ်အီၤလၢပူၤတီၤတဂ့ၤ, ပှၤခးသံဘၣ်သု ပှၤခးဆါဘၣ်သု က့ၤက့ၤတနံၤန့ၣ် က့ၤဒံးအီၤလၢအတုၤ, ပြုၢ်န့ၢ်က့ၤဒံးကလၤ ပြုၢ်န့ၢ်က့ၤဖိကလၤ, တၢ်ဟဲက့ၤအိၣ်မုာ် ဟဲက့ၤမၤမုာ်က့ၤ, တၢ်တပျ့ၤ တပျ့ၤတပျ့ၤ ပြုၢ်က့ၤပြုၢ်က့ၤပြုၢ်န့ၣ် က့ၤတုၤလၢဟံၣ်လၢဃီနၤ တဘျီန့ၣ်ပှၤ နတဝီတဖျၢၣ်န့ၣ် လဲၤထီၣ်လဲၤထီကီးဝဲန့ၣ်, ဖးတီအူန့ၣ် တၢ်တဲဝဲဒၣ် ပှၤဝဲအိၣ်ဝဲဒၣ်မံၤပှၢ်ခံနဲန့ၣ်, ကးဝဲဘၣ်ဃးလၢ အမံၤပှၢ်ခံနဲလၢ ဟဲဝဲလၢကျဲန့ၣ် ထံၣ်ဝဲဘၣ်ဃးလၢကစၢၢ်တဖျၢၣ်န့ၣ်, အမံၤပှၢ်ခံနဲတဲအီၤအါ, ဘၣ်ဃးလၢတၢ်လီၢ်တၢ်ကျဲဝဲန့ၣ် ပှၤကိးဝဲလၢတၢ်ဟိဝါလူၤ, တၢ်ဟိဝါလူၤဝဲဒၣ်တဲဖိခွါ နတၢ်ဟိဝါလူၤအီၤ, တၢ်ဟိဝါလူၤဝဲ, တၢ်ဟိဝါလူၤန့ၣ် တၢ်တဲအီၤ ဖိခွါမ့ၢ်ဒၣ်တၢ်သူၣ်လီၢ်တၢ်ပှဲၤလီၤ, ပှၤမုၢ်ဆ့ၣ်မုၢ်ဂီၤ ပှၤကူပှၤကညီ ပှၤကလီကလး ပှၤလဲၤပှၤတထံၣ်တၢ်ဟိဝါ, ပှၤနၢ်ဟူက့ၤလၢအမံၤလီၤ. ဒီးတၢ်တဲဝဲဒီးဒီပုၢ်ဒီဝဲၢ်သ့ၣ်, တၢ်လၢတၢ်ဟိဝါလူၤန့ၣ် အိၣ်ဝဲလၢဖးဂီၤတကပၤန့ၣ်, လၢသီသံၣ်ပှီၤဂီၤခိၣ်လၢန့ၣ်တကပၤန့ၣ် ဘူးဝဲလၢတခွ့တခွီလၢန့ၣ်, ဒီးအိၣ်ဝဲတုၤလၢမုၢ်မဆါတနံၤလီၤ. ကီၢ်ဖးဂီၤ, ကီၢ်ဖးဂီၤန့ၣ် တၢ်တဲဝဲလၢပျၢၤလၢညါန့ၣ် ဖးတီအူန့ၣ်န့ၣ် အဂ့ၢ်အကျိၤန့ၣ်, ပှၤလၢအိၣ်လၢကီၢ်ဖးဂီၤသ့ၣ်တဖၣ်န့ၣ် ကသ့ၣ်ညါဝဲတနီၤယၤသ့ၣ်ညါဘၣ်. ပှၤကိးဝဲလၢဖးတီအူ, ဖးတီအူ, အဃိန့ၣ်ဒီး တၢ်တဲဝဲဖးတီအူန့ၣ် တုၤလၢသ့ၣ်ညါဝဲတၢ်သူၣ်လီၢ်တၢ်ပှီၤလီၤန့ၣ် အဝဲတလဲၤဃုအီၣ်ဃးအီၣ်တၢ်ကြီက့ၤဘၣ်. အဃိန့ၣ် ပာ်ဒံးပာ်ထၢဝဲဒ်သိးလၢမိၢ်မၤလီၤပၢ်မၤလီၤန့ၣ် အီၣ်ဒံးကတီၤလ့အီၣ်ညၣ်ကတီၤကွံ အီၣ်ခူအီၣ်ပှၢ်အီၣ်တၢ်သးသမူန့ၣ် ကတီၤသ့ၣ်ဖိဝၣ်ဖိတၢ်သးသမူဒ်သိးလၢအစၢၤသုတလီၤတူာ်န့ၣ်, ဒီးတဘျီန့ၣ်န့ၣ် ဖးတီအူန့ၣ် နအိၣ်ဝဲလၢအဟံၣ်အဃီတဘျီန့ၣ် တနီၣ်က့ၤဒၣ်လၢအလီၢ်ခံလၢၤဘၣ်. န့ၢ်ဝဲဒၣ်အမါလၢပှၤကနးတဂၤန့ၣ်, တၢ်တဲဝဲဒၣ်မါတဂၤန့ၣ် ကဲဝဲတၢ် ပှၤမုၣ်ပှၤနီၢ်ပှၤတုၤလီၤနီၢ်ထီၣ်ဘးန့ၣ်, တဘျီန့ၣ် ဖးတီအူန့ၣ်အိၣ်မုာ်အိၣ်ခုၣ်ဒီး ထီၣ်ဖိန့ၢ်လံကဲထီၣ်က့ၤဝဲဒၣ်တၢ်သူကဲထီၣ်က့ၤဝဲတၢ်ပှီၤဒီး အိၣ်ဝဲဒၣ်အတုၤလၢအဖျိကၠိဘၣ်ဃးဒီး ကတၢၢ်ဝဲဒၣ်န့ၣ်လီၤ. ဖးတီအူဘၣ်ဃးလၢထီၣ်မဲတီၣ်တၢ်ဟိမိၢ်န့ၣ် ကတၢၢ်ဝဲဒၣ်လံ, တၢ်တဲဝဲဒၣ်ကဲက့ၤဝဲတၢ်လၢတၢ်သူတၢ်ပှီၤကဲထီၣ်က့ၤသးမး, ဒီးပှၤသးပှၢ်လၢချုးန့ၢ်ဝဲတနီၤဒီး တဲက့ၤဝဲဒၣ်တုၤလၢယတဲန့ၢ်က့ၤသုန့ၣ်, ယတဲဒၣ်ကလီၤတိၢ်ကလီၤတဲာ်ကမူၤကမၣ်အိၣ်လီၤ. မ့ၢ်ကမူၤကမၣ်လီၤတိၢ်လီၤတဲာ်လၢကၠီပှၢ်မိၢ်ဒီးဝံသးစူၤ, စံးဘျုးဘၣ်ဒံးဖိဖိလံၤပှၤကနၣ်တၢ်ကိးဂၤဒဲး, မ်နသုကမၤန့ၢ်အီၤကဲ, ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံ မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တမၤဘၣ်ဒီးအီၣ်ဘၣ်ဒိၣ်, အဃိန့ၣ် တကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ယဆိကမိၣ်ယကပျၢ်န့ၢ်သုလၢဖးဘံၣ်ခိၣ်ဒုး, 12 ကိးန့ၣ် ဘၣ်အိၣ်ခိးနၤတစဲးကွဲဖိဒံး, ဘၣ်သ့ၣ်သ့ၣ်ခဲဂီၤခဲတဂီၤ ယသ့ၣ်ညါဘၣ် ယဲဒၣ်တကတီၢ်ညါပှၤ, ယတဲဒၣ်န့ၣ် ယကလုၢ်န့ၣ် မၤသးပှၤဘံၣ်တၢ်ဘံၣ်တၢ် ဘၣ်ဒီးပှၤတၢ်ကလီၤက့ၤလၢတၢ်ချံလီၤလီၤဒီး နတၢ်အိၣ်ဆူၣ်အိၣ်ချ့တပီၢ်ဂ့ၤက့ၤဘၣ် ယဲဒၣ်တဆိက့ဘၣ် ပှၤတဲဝဲမ့ၢ်ဆိက့န့ၣ် အၢန့ၣ်ဒံး တရ့လီၤထံအၢန့ၣ်တမး မ့ၢ်ဆိက့န့ၣ်လီၤဆီဒီးက့ၤလၢဘျုးဘၣ်နၤဧၢ, အဃိန့ၣ်ဒီး ပှၤမၤသးနးတစဲးဖိ, ယမ့ၢ်လီၤမၢ်ဒီး ယတၢ်လ့ပျၢၤမ့ၢ်တလီၤဘၣ်န့ၣ် သုဘၣ်သ့ၣ်ညါလၢယဆိက့မံနီၤ, ယမၤတကဲမၤတကီတကၠိကၠိလီၤ. အဃိန့ၣ် ဒ်သိးဖိသ့ၣ်ဖိသ့ၣ်လံၤသ့ၣ်ဧၢ, တၢ်ဘျုးတၢ်ဖှိၣ်န့ၣ် သုကနၣ်ဘၣ်တၢ်တဲဒီးဟ့ၣ်ဂံၢ်ဟ့ၣ်ဘါ, ဆူညါဒ်တၢ်တဲန့ၣ်ကလီၤဒၣ်ရူၤလီၤ. အဃိန့ၣ်ဒီး ပကတိၢ်လီၤပသးလၢနီၢ်ကဒီးလီၢ်ခံတဘျီ, တၢ်ဘျုးလီၤနီၤ.